ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်အဖါတံၢ် ပှၤကနၣ်ဖိကိးဂၤဒဲးနီၤ, တၢ်တဟါညါအံၤဒုး ပတိၢ်လိာ်ကဒီးသးဒီး FS Karen History လံနီၤနီၤ. အဃိန့ၣ်ဒီး တချုးလၢပလဲၤလၢ ဖါဘုခ့နီၤ, ဖါဘုခ့အကူာ်ခံကူာ်တကူာ်ဘၣ်န့ၣ်နီၤ, အဃိန့ၣ် ယအဲၣ်ဒိးမၢဝဲဒၣ်ပှၤကနၣ်ဖိတဂၤလၢ်လၢ်မးနီၤ, လၢကနၣ် အဲၣ်ဒိးကနၣ်ဘၣ်ဒီးထါသးဝံၣ်မး, ပှၤကညီထါသးဝံၣ်သ့ၣ်မတၤ, ဘၣ်ဃးလၢတၢ်ဟးလိာ်ကွဲသ့ၣ်မတၤနီၤ, သုမ့ၢ်ဘၣ်သးအဲၣ်ဒိးဟ့ၣ်ဂံၢ်ဟ့ၣ်ဘါန့ၣ်နီၤ, လဲၤကွၢ်လီၤတီၢ်ဂီၤတဘ့ၣ်အံၤဒီး လဲၤဟ့ၣ်ဂံၢ်ဟ့ၣ်ဘါစၢၤဘၣ်နီၤနီၤ. အဃိပဒီပုၢ်ဝဲၢ်တဂၤဒုး ပမၤထီၣ်ဝဲ channel တဖျၢၣ်အံၤဒုး ကဲဘၣ်ဃးတၢ်သူၣ်ဝံၣ်သးဆၢနၤနီၤ. အဃိဒီး တၢ်သ့ၣ်တဖၣ်အံၤဒီး နသုကနၣ်မ့ၢ်မုာ်ဒီး နသုကနၣ်မ့ၢ်စဲးဒီး နသုလဲၤဟ့ၣ်ဂံၢ်ဟ့ၣ်ဘါသ့နီၤနီၤ. အဃိန့ၣ်ဝဲဒၣ် ပကဲထီၣ်ပှၤကညီဖိဒ်သိးသိးလီၤနၤနီၤ. အဃိန့ၣ် ပကမၤစၢၤလၢဂုၤအဂၤဒီး ပမၤစၢၤတၢ်တသ့နီတမံၤဘၣ်. ယဲဒၣ်ယမၤစၢၤသ့လၢပှၤမ့ၢ်မၤတၢ် channel ဒီး နသုမ့ၢ်မၢ ယဟ့ၣ်ဂံၢ်ဟ့ၣ်ဘါ ဒီးနသုမ့ၢ်မၢယတဲလီၤန့ၢ်သုဒီး ယမၤန့ၢ်သုသ့ထဲထဲလီၤမးနီၤနီၤ. လၢမ့ၢ်လၢအဂုၤအဂၤဒီး ယမၤတသ့နီတကၠိၢ်ဘၣ်နီၤနီၤ. အဃိန့ၣ်ဝံသးစူၤလီၤ. အဃိန့ၣ် ပှၤကညီလၢမ့ၢ်အဲၣ်ဒိးလဲၤဟ့ၣ်ဂံၢ်ဟ့ၣ်ဘါဘၣ်အီၤဒီး လဲၤဟ့ၣ်ဂံၢ်ဟ့ၣ်ဘါသ့နီၤ. နကွၢ်လီၤဝဲဒၣ် LOYAY အဝဲနကွၢ်တခါအံၤမး ဖးကလီတဘၣ်ဘၣ်နီၤနီၤ ဝံသးစူၤ. အဃိန့ၣ်ဒီး ပတမၤယံာ်မၤနီၢ်သးနီၤ. အဃိန့ၣ် တၢ်လၢဖါဘုခ့န့ၣ်န့ၣ် အဂ့ၢ်အကျိၤန့ၣ် အိၣ်ဒံးဖးထီကံညါနီၤ. အဃိန့ၣ် ဒိကနၣ်ဘၣ်လၢတၢ်သူၣ်စူၤသးစူၤနီၤ ဒီပုၢ်ဒီဝဲၢ်သ့ၣ်နၤနီၤ. အဃိန့ၣ် ဖါဘုခ့အဂ့ၢ်အကျိၤန့ၣ် လၢခံနီၤဒ်န့ၣ် ဖါဘုခ့န့ၣ် ကဘၣ်ထွဲထီၣ်ဝဲသုးလံနီၤ. ထွဲထီၣ်သုးန့ၣ် ကဘၣ်လဲၤမၤတၢ်လီၢ် ကဘၣ်လဲၤမၤအီၣ်ကျိာ်မၤအီၣ်ဃုာ်န့ၣ် တၢ်လီၢ်ယံၤန့ၣ် ကဘၣ်တိၢ်လီၤတၢ်ဝံတၢ်နါအိၣ်ဒံးနၤနီၤ. အဃိန့ၣ်ဒီး ကနၣ်ဘၣ်ဘှီဘှီနၤနီၤ. အဃိန့ၣ်ဒီး ဘၣ်ဃးလၢဖါဘုခ့အဂ့ၢ်အကျိၤနီၤ ဒီပုၢ်ဒီဝဲၢ်သ့ၣ်နၤနီၤ, တမ့ၢ်လၢယတဲပိၢ်ထီၣ်ဘၣ်နီၤ, တမ့ၢ်လၢယတဲအါထီၣ်ဘၣ်. အဃိန့ၣ်ဒ်သိးဒီး ဖုတဂၤဖါတံၢ်တဂၤတဲပျးယၤဒီးသိးဒီး ယတဲဝဲယန့ၣ်လီၤ. တၢ်မၤဝဲမ့ၢ်တဲပိၢ်ဝဲဒီး ယတဲပိၢ်ယံလီၤ. အဝဲမ့ၢ်တတဲပိၢ်ဒီး ယတတဲပိၢ်ယံဘၣ်နၤနီၤ. အဃိန့ၣ် တမံၤတမံၤဂ့ၤဒီး တသ့ဖဲသ့နီၤ ဖဲယတိၢ်နီၣ်ဘၣ်အသိးဒီး ယကတဲပျးလီၤနၤ ဒီပုၢ်ဒီဝဲၢ်သ့ၣ်နၤနီၤ. အဃိန့ၣ် ပတမၤယံာ်မၤနီၢ်ပသးလၢၤဘၣ်နီၤ, ပကလဲၤပျးဝဲဒၣ်သုးခိၣ်ယီၤဒီး ဖါဘုခ့ခံနီၤ, မ့ၢ်ကမၤသးဒ်လဲၣ်နၤနီၤ. အဃိန့ၣ်နီၤ ပှၤပကတဲတ့ၢ်မးနီၤ ဖါဘုခ့တဂၤန့ၣ် ဟဲက့ၤလူၤဝဲပှၤကညီအဝဲအပှၤချုးတဘျီဒုနီၤ, ပှၤပှၤကွၢ်ဒီးဖါဘုခ့တဂၤဒီး လီၤဘှံးလီၤတီၤ ပကတဲတ့ၢ်မးပျံၤတၢ်ယဲနီၤ, သီသီတဘျီယဲန့ၣ်နီၤ. တဘျီန့ၣ် ပှၤကံၣ်န့ၢ်စု ပှၤကွဲန့ၢ်ကလၤဖဲန့ၣ်နီၤ, ပှၤမၤဂ့ၤမၤဝါ ပှၤကံၣ်န့ၢ်စုကွဲန့ၢ်ကလၤဖဲန့ၣ်ဘျီဒု ပကတဲတ့ၢ်မး အဝဲသ့ၣ်သ့ၣ်န့ၣ် ကဘၣ်မံတီၢ်ဖဲန့ၣ် တနၤခံနၤယဲနီၤ. ပကတဲတ့ၢ်မး ဘၣ်မနုၤဃိလဲၣ်, အပှၤသုးဖိနာ်က့သ့ၣ်န့ၣ် အတၢ်ဘၣ်ဒိနီၤ တသံဘၣ်သ့ၣ်န့ၣ် အတၢ်ဘၣ်ဒိညါအိၣ်တဂၤဆံဆံဘျဲၣ်ညါဒီဒူၣ်နီၤယဲနီၤ, အတၢ်ဘၣ်ဒိဘၣ်ထံးဒီဒူၣ်ဒီထၢညါနီၤ. ပှၤအဃိန့ၣ် အဝဲသ့ၣ်သ့ၣ်မ့ၢ်မံနီၤဒ်နီၤ ပှၤသုးဖိန့ၣ်သ့ၣ်ညါတဲလီၤ. မ့ၢ်မံလီၤန့ၣ်န့ၣ် ပှၤဘၣ်အိၣ်ခိးက့တနီၤမးနီၤ, လၢညါ လၢမဲာ်ညါတကုာ်ဒီးလီၢ်ခံတကုာ်ဒီး အဝဲသ့ၣ်အိၣ်ခိးဝဲဒၣ်လီၤနီၤ. ဘၣ်မနုၤဃိလဲၣ်, မ့ၢ်အိၣ်ခိးဖဲကပိာ်ကပၤပ့ၤဘၣ် ဒုၣ်ဒါမ့ၢ်ဟဲဒုၣ်ဒါခးသံကၠီ, ကဘၣ်အိၣ်ခိးဝဲကၠီယိာ်ယံၤကဲဖိနီၤ. အိၣ်ဝဲဖဲန့ၣ်တသီဧါခံသီဧါနီၤ ပကတဲတ့ၢ်မးနီၤ, ပှၤမုၢ်ဆ့ၣ်ဘၣ်လၢမုၢ်ဆ့ၣ်ထီၣ်တဂီၤလံနီၤ. မုၢ်ဆ့ၣ်ထီၣ်တဂီၤလီၤ ပှၤလီၤကွၢ်န့ၣ်နီၤ ထုးထီၣ်ဝဲစဲးလံနီၤ, တီၢ်လီၤဝဲစဲးလံနီၤ. တီၢ်လီၤစဲးတမ့ၢ်လၢအဝဲတီၢ်ဟးဂီၤက့ၤအစဲးတဖျၢၣ်တမ့ၢ်ဘၣ်နီၤ. အဝဲဒၣ်ထုးထီၣ်ဝဲစဲးလီၤဒီး အဝဲစဲးကျိၤဝဲဒၣ်လၢအသုးခိၣ်န့ၣ်နီၤ. ဝါ ဝါ သုးခိၣ် သုးခိၣ် ဝါ တဲဝဲ. သုးခိၣ်တဲအီၤ ဟူ ဟူ အံၤမတၤလီၤ တဲဝဲ. တဲဝဲ သးအံၤလီၤကွၢ် လီၤကွၢ် တဲဝဲဒၣ်. နီၢ်လီၤကွၢ် တဲဝဲ. သးလီၤကွၢ်လီၤ တဲဝဲဒီး နၤတသုးခိၣ်ယွၤခါခါအံၤ နမၤဒါကလဲပပာ်လဲၣ်တၢ်တဲအီၤ. ခါခါအံၤဒီး ပလဲၤပက့ၤတဖျိးနီတကၠိၢ်ဒံးဘၣ် တဲဝဲဒၣ်, ပအိၣ်တၢ်လီၢ်လီၢ်အံၤလီၤ တဲဝဲဒၣ်. အဃိန့ၣ်ဒီး သးလိၣ်ဘၣ်နတၢ်မၤစၢၤ နတၢ်ဂံၢ်တၢ်ဘါစဲးပှဲၤ တဲဝဲဒၣ်. အအံၤဒ်သးပှၤနီၣ်ဂံၢ်ပှၤသုးဖိသ့ၣ်တဖၣ်ဒီး ဘၣ်ဒိဘၣ်ထံးဒီးအါအါဂီၢ်ဂီၢ်လီၤ တဲဝဲဒၣ်. အဃိန့ၣ်ဒီး ပကၠီၤပတီဒီးတလၢာ်ဒိၣ်ဒိၣ်ဘၣ်. အဃိန့ၣ် အဲၣ်ဒိးမၢလၢနဆှၢလီၤန့ၢ်ဝဲဒၣ်နပှၤနီၣ်တနီၤ တဲဝဲဒၣ်. ပှၤတဲဝံၤကၠိဘျီန့ၣ် ပှၤသုးခိၣ်န့ၣ် အၢၣ်လီၤအီလီၤမုၢ်မုၢ်နီၢ်နီၢ်လီၤနီၤ. သုးခိၣ်တဲအီၤ ခဲမုၢ်ဆ့ၣ်န့ၣ် ဘၣ်သ့ၣ်သ့ၣ်ကလဲၤတုၤလၢနအိၣ်လီၤ တၢ်တဲအီၤ. ဘျီန့ၣ် အဝဲသ့ၣ်အိၣ်ဒီးဖဲန့ၣ် မံတ့ၢ်ဒီးဖဲန့ၣ်တနၤနီၤ, ပမ့ၢ်တဲလၢဖုအီၤဒီး မံတ့ၢ်ကဒီးဖဲန့ၣ်တနၤလီၤဒီး မုၢ်ဆ့ၣ်ထီၣ်ကဒီးတဂီၤလံနီၤ. ပှၤမုၢ်ဆ့ၣ်ထီၣ်ကဒီးတဂီၤလီၤဒီး ပှၤပတဲန့ၣ် အသုးခိၣ်န့ၣ် ဟဲပျၢ်လီၤအပျဲၢ်န့ၣ် ဘိထီၣ်ဘိထီၣ်ဘးညါလၢအကယၤကယၤဘျဲၣ်ညါယဲနၤနီၤ. တၢ်မၤပှၤကညီဒီး အါအါထဲလဲၣ်သ့ၣ်ညါဒီး ပှၤတဲဝဲအသိးနီၤ ပတဲယဲန့ၣ်လီၤ. ပှၤဟဲညါဒီဒူၣ်ဒီထၢနၤနီၤ, ဟဲညါဒီဒူၣ်ဒီထၢလီၤ ပှၤဝဲထံၣ်ဒီးသမူသကိး အဝဲသးဟဲဆူၣ်ထီၣ်တစဲးဝဲနၤ အပှၤနီၣ်ဂံၢ်အါနီၤ. ပှၤတဘျီန့ၣ် မ့မ့ၢ်လၢပှၤသုးဖိလၢဘၣ်ဒိဘၣ်ထံးသ့ၣ်တဖၣ်န့ၣ် ပှၤဝံထီၣ်ပှၤယီၤထီၣ်မ့ၤပှၤတီထီၣ်နၤနီၤ. တဘျီန့ၣ် ပှၤက့ၤဝဲန့ၣ် က့ၤ ကတုၤလၢစဲးခဲဖးဒိၣ်န့ၣ်နီၤ. ကဘၣ်က့ၤလၢမံတ့ၢ်လၢကျဲန့ၣ် 2 နၤညါတဲဖိန့ၣ် အတၢ်န့ၣ်ဖးယံၤညါနီၤ. က့ၤမံတ့ၢ်လၢကျဲ 2 နၤ ဘၣ်ဆၣ်သနာ်က့ဒီး ပကတဲညီလၢဖုလီၤ. ပတဲလၢဖုလီၤ အဝဲသ့ၣ်သ့ၣ်န့ၣ် က့ၤက့ၤက့ၤတုၤဝဲန့ၣ် ဝ့ၢ်က့ၤတုၤဝဲတၢ်လီၢ်စဲးခါဖးဒိၣ်နီၤ, ဝ့ၢ်တၢ်လူၢ်ဖးဒိၣ်တလူၢ်နီၤ, ဝ့ၢ်ပှၤစဲးခါညါ ပကတဲမး ဒဲန့ၣ်အိၣ်မးနၤဖျၢၣ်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  ဘၣ်ရဲၣ်သ့ၣ်ဖျၢၣ်ဖျၢၣ်ဖးထီကံၣ်နီၤ တဲဖိစၢ်န့ၣ်နီၤ, ပှၤသုးဖိလီၢ်လဲၤလဲၤ ဘၣ်ဒီးအသ့ၣ်သ့ၣ်တဲဖိစၢ်န့ၣ် မ့ၢ်ပာ်ဖှိၣ်လိာ်သးခဲလၢာ်ခဲဆ့န့ၣ်နီၤ, အိၣ်မး 400 ယဲၢ်ညါက့ တဲဖိစၢ်န့ၣ်နီၤ. အါထဲလဲၣ်ဒီးတသ့ၣ်ညါဘၣ်နီၤ, ပှၤတဲပျးယၤယဲန့ၣ်ဒီး ယတဲပျးနသုယဲန့ၣ်က့လီၤ. တၢ်မၤဒုး ဒိးသန့ၤက့ၤသုလီၤနီၤ, သုနာ်သ့ၣ်သ့ တနာ်ဘၣ်သ့ၣ်သ့လီၤ. ပှၤန့ၣ်က့ၤတုၤလီၤန့ၣ် ပှၤမ့ၢ်ပတဲတ့ၢ်မးနီၤ သုးခိၣ်ယီၤန့ၣ်နီၤ, အဝဲဒၣ်လီၤကွၢ်ဖျဲးလီၤလၢကဘၣ်အိၣ်ဝဲဖဲတၢ်လူၢ်ခီၣ်ထံးမ့ၢ်နီၤ, ကဘၣ်ခိးကွၢ်တၢ်ကဲဒီးပှၤသုးဖိလၢတၢ်မဲာ်ညါတပတီၢ်ဒံးဧါ, မ့မ့ၢ်လီၤကွၢ်န့ၣ် က့ၤထီၣ်လၢတၢ်လူၢ်ခိၣ်ဖးခိၣ်ကတီၢ်န့ၣ်နီၤ, အဃိန့ၣ်ဒီး ပှၤမ့ၢ်ဒ်သိးလၢခိၣ်နၢ်လၢဖးခိၣ်တပတီၢ်န့ၣ် မ့ၢ်လိၣ်ဝဲတၢ်မံၤမံၤမ့ၢ်ဖျဲးလီၤတၢ်ဒီး ပှၤကဘၣ်တဲလီၤလီၤကွၢ်, မ့ၢ်တဲပၠးလီၤကွၢ်ဝံၤမးဒီး လီၤကွၢ်န့ၣ် ကဘၣ်တဲပၠးဒီးသုးခိၣ်ယီၤဒီးတဆီဒီးယဲန့ၣ်နီၤ. ပှၤက့ၤတုၤဝဲလီၢ်ကျဲလီၤဒုး ပကတဲတ့ၢ်မးနီၤ ဝဲဒၣ်သုးခိၣ်အပျဲၢ်န့ၣ် ပှၤဟ့ၣ်အါထီၣ်ဝဲဒၣ် ပကတဲတ့ၢ်မး သုးခိၣ်ယီၤအပျဲၢ်န့ၣ် ခဲလၢာ်ခဲဆ့အိၣ်ဒီးဝဲဒၣ် 50 50 ဘျဲၣ်လီၤယဲန့ၣ်နီၤ တဲဖိစၢ်န့ၣ်နီၤ. တဘျီဒ်န့ၣ် ပှၤဘၣ်အိၣ်ဝဲတနံၤနံၤဘၣ်တနံၤနီၤ ပဝဲမ့မ့ၢ်လၢအဝဲသုးခိၣ်ယီၤန့ၣ် တဲဝဲ ဟဲလၢဘုခ့ က့ၤထုးထီၣ်နကျိဒ်တဲဝဲ, ဖါဘုခ့န့ၣ် က့ၤထုးထီၣ်ကျိနီၤ, ဖါဘုခ့က့ၤထုးထီၣ်ကျိလီၤ တၢ်ဃဲလီၤပၠး ဃဲလီၤကျိန့ၣ် ကဘၣ်ထိးယံၤလီၤ နမ့ၢ်တထိးဝဲန့ၣ် တၢ်တပျၢ်ယံၤဘၣ်တဲဝဲ နခးသ့ၣ်တဘျီခီတပိၢ်ဝဲသ့ၣ်ဝံၤလီၤ ဘၣ်သ့ၣ်မ့ၢ်ပိၢ်တၤတၤသ့ၣ်ဝံၤလီၤဒံးဧါ, အဃိန့ၣ် ပှၤကဘၣ်ထိးဝဲယံၤဒ်သိးအပျီသ့ၣ်စုတထီၣ်တအံၣ်ဂ့ၤမ့ၢ်နီၤ, ဃဲလီၤဝဲ ဃဲလီၤဝဲတခါဝံၤတခါ တခါဝံၤတခါနီၤ, ဃဲလီၤဝဲဝံၤလီၤန့ၣ် ပှၤအသရၣ်န့ၣ် ထိးပၠးအီၤနၤ, ထိးထိးထိးဝံၤလီၤန့ၣ် အသရၣ်န့ၣ်ထီပၠးထီၣ်, တၢ်တနဲၣ်ပၠးဃဲလီၤကျိလီၤထီထီၣ်ကျိန့ၣ် အိၣ်တဝီခံဝီညါယံၤနီၤ အိၣ်ဘျုးဝီညါယံၤန့ၣ်နီၤ, တၢ်ယဲန့ၣ်တိၢ်နီၣ်ဘၣ်ယံၤလီၤနၤနီၤ, အဃိန့ၣ် ပှၤပှၤသုးဖိတဂၤလၢဖှဲးလၢဖှဲးတဂၤလၢကရူၢ်ကရူၢ်န့ၣ်မ့ၢ်နီၤ, အဝဲသ့ၣ်သ့ၣ်တနီၤနီၤဒီး ဟးဃုအီၣ်ခးအီၣ်တၢ်ဒီး ဟဲက့ၤကၠီအီၣ်ဖဲကစၢ်ကရူၢ်ကရူၢ်နီၤနီၤ, ပှၤတဘျီန့ၣ် ဘၣ်တနံၤန့ၣ်နီၤ, မ့မ့ၢ်လၢအဝဲဒၣ်သုးခိၣ်ယီၤန့ၣ် တဲဟဲလၢဘုခ့, ပလဲၤခးထီၣ်ခံဂၤတဲဝဲဒၣ်, လဲၤသၢဖဲဘုခ့တဲဝဲဒၣ်, တဘျီန့ၣ် အဝဲသ့ၣ်ခဲန့ၣ် ကၠီထီၣ်ဝဲပဲပျိၢ်တၢ်ခိၣ်န့ၣ်နီၤ, တကၠီလၢကျိလၢ ပှၤလဲၤဒုးတၢ်ကျိဘၣ် ကၠီပဲပျိၢ်တၢ်ခိၣ်လီၤ, ဒ်သိးပှၤဃုအီၣ်ဃးတၢ်လီၤ, မ့ၢ်ဘၣ်တိဘၣ်သဂၢၢ်လၢ အဝဲဒၣ်ပယီၤသ့ၣ်မတၤန့ၣ် ဘၣ်သ့ၣ်တဲပျဲၤသးကသ့ဘၣ်ဖုးဧါနီၤနီၤ, ပှၤတဘျီန့ၣ် အဝဲသ့ၣ်ခဲန့ၣ် ဘိၣ်ထီၣ်လၢမ့ၢ်ဘိၣ်ထံဘိယံၤ တဲဘိၣ်န့ၣ် ကဘၣ်လဲၤဃုဃးထီၣ်ယံၤဝဲကဲးဝဲနီၤနီၤ, ပှၤတဘျီန့ၣ် အဝဲသ့ၣ်ဘိၣ်မ့ၢ်ဘိၣ်ထံဘိလၢပဲပျိၢ်တၢ်ခိၣ်လီၤန့ၣ် အဝဲသ့ၣ်န့ၣ်လဲၤဝဲဒၣ်န့ၣ်နီၤ, တဘျီန့ၣ် အဝဲသ့ၣ်န့ၣ်လဲၤလဲၤ လဲၤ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  ပှၤမုၢ်ဟဲထီၣ်ဖးထီလံနၤဧၢ, တဲဘိၣ်န့ၣ် လဲၤတိၢ်ဒီးလၢထံဖိကျိတဘိနၤ, ပှၤထံဖိကျိတဘိန့ၣ် ယွၤလီၤချံဂ့ၤမးနၤ တဲဘိၣ်န့ၣ်နီၤ, တဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် တဲလိာ်သးဘၣ်နၢ်ဘၣ်နၢ်လီၤဒီး ပျးသးခံခံဂၤလီၤ, အပျဲၢ်ဘိၣ်ဃၣ်ဃီတကွဲးဘၣ် ကွဲးဒၣ်ဖါဘုခ့တၢ်လီၤနီၤ, အဲၣ်ဝဲဒိၣ်မးနီၤ, ပကတဲတ့ၢ်မးနီၤ ဖါဘုခ့ဒီးအဝဲဒၣ်သုးခိၣ်ယီၤန့ၣ်နီၤ, အလီၤဒုးလိာ်သးလံနီၤ, လီၤဒုးသးဒီး ဒ်သိးဒီပုၢ်ဒီဝဲၢ်ဒီးမုၢ်အဖါတံၢ်လီၤ တဲဘိၣ်န့ၣ်နီၤ အဲၣ်သးဂ့ၤမး ပှၤတဘျီန့ၣ် အဝဲသ့ၣ်ခံဂၤန့ၣ် ထီၣ်ဃီၤဝဲထံကျိဖိတဘိနီၤ, ထီၣ်ဃီၤ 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 ထီၣ်ဃီၤလၢဘၣ်လၢမုၢ်ထူၣ်မးယဲလၢ မုၢ်ထူၣ်လီၤတဲလၢဘုခ့, ကနီၤအိၣ်ဘှံးအိၣ်သါအီၣ်မ့ၤအီခွးတပဲာ်တဲဝဲဒၣ်အီၣ်မ့ၤအီထံ, ပှၤတဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် ဃဲလီၤဝဲမ့ၤဘိၣ်ထံဘိၣ်လီၤ အီၣ်မ့ၤအီထံအိၣ်လၢတၢ်တိၢ်န့ၣ်နီၤ ပှၤဝံၣ်ကိးမီၢ်နၤနီၤ အီၣ်မ့ၤအီထံဝံၤဘျီန့ၣ် ပှၤတၢ်တဲအီၤဒီး ပှၤဒၣ်ဘုခ့, ပှၤသးဘၣ်သးအီၣ်မ့ၤလၢမီၤတမီၤနၤဒီး သးတၢ်ခိၣ်ဆံၣ်ဘီန့ၣ် နကဲထူန့ၢ်သးမီၤနီတထူဝဲတဲဝဲဒၣ်, ဖါဘုခ့ဒီးဃဲလီၤ ညါသိးမနၤသိးမ့ၢ်ကွံာ်လၢန့ၣ် ဝဲထူထီၣ်ဝဲန့ၣ်နီၤ, မ့မ့ၢ်လၢအီၤဒီး တဲဝဲသးကတံၤလိာ်နၤကျိချံမီၤ သးကတံၤလိာ်ဘၣ်နၤဘျါအံၤတဲဝဲဒၣ်, ပှၤတဘျီန့ၣ် သုးခိၣ်ယီၤန့ၣ် တံၤလိာ်ဘၣ်ဘျါအံၤမူးမူးနီၢ်နီၢ်လီၤဒီး ပှၤထိးပၠးကျိမူးမူးနီၢ်နီၢ်လီၤဒီး တဲဖိစၢ်န့ၣ်နီၤ, ဖဲန့ၣ်တခွ့တခွါန့ၣ် တၢ်ခီၣ်လီၢ်ဟဲသီၣ်တခါနၤဧၢ, တၢ်ဟဲသီၣ်ဃီၤဃာ်ဃီၤဃာ်တဘျီဒီး အဝဲသ့ၣ်သ့ၣ်ကွၢ်ဒံးဝ့ၢ်, တၢ်ဟိတၢ်ဃီၤညါ ဟဲပၠးသးခံအိၣ်မးညါ ဒုးဒုးဆံးဆံးဘျဲၣ်နၤ, ပကတဲတ့ၢ်မးတၢ်ဖိတၢ်လံၤနာ်က့သ့ၣ် ပတဲတ့ၢ်မးနီၤ တၢ်ကိၢ်ဘျီဘျီဒီး သးသူအီၤထံယံၤန့ၣ် သူၣ်ကူသးကူဟဲလီၤအီထံယံၤ တဲဖိစၢ်န့ၣ်နီၤ, အဝဲသ့ၣ်ဟဲလီၤလၢထံ အဝဲသ့ၣ်ဟဲလီၤအီထံနီၤဒ်န့ၣ်, အဝဲသ့ၣ်တနီၣ်ထံၣ်ဝဲဒၣ်ပှၤကညီခံဝဲနီၤ, ဝဲဒၣ်ဖါဘုခ့ဒီး sorry ဖါဘုခ့ဒီးသုးခိၣ်ယီၤခံဂၤန့ၣ်မးနီၤနီၤ, ပကတဲတ့ၢ်မးတၢ်လီၢ်တၢ်ကျဲသ့ၣ်တဖၣ်နီၤဒီး ဘၣ်လၢပှၤ ပကတဲမးတၢ်ဒုးတၢ်ယၤဘံဘူစၢၤသၢယီၤန့ၣ် ဘၣ်ဃးတၢ်ဖိတၢ်လံၤန့ၣ် ပှၤတဃုခးဘၣ်ကီကျီယံၤဘၣ်နီၤ, အဃိန့ၣ် တၢ်ပီၢ်လီၤက့ၤ ပှၤ တဘျီ ဘုခ့ ဘုခ့, နကွၢ်လံန့ၣ်တဝဲ, ပှၤဖါဘုခ့ကွၢ်ဒံးတၢ်ဖိတၢ်လံၤဒီဒူၣ်ဒီထၢနၤ, တၢ်တဲခးနၤတၢ်တဒုန့ၣ် သးဝဲသးကခးလၢဒုတဝဲ, တဘျီန့ၣ် အဝဲကိးဝဲတၢခံသၢန့ၣ် ခးဝဲဒၣ်ဘျီဃီန့ၣ်ခံဂၤန့ၣ် ဟးထီၣ်ဝံၤလီၤ ကျိပိၢ်ထီၣ်ခံထံၣ်လီၤဒီး ဝဲရံးလီၤမးခံဒုမးပိၢ်နၤ, တစံၣ်နီတစဲးလီၤနၤ, ဝဲမ့မ့ၢ်လၢသမူသကိးသ့ၣ်တဖၣ်န့ၣ် ဝဲထံၣ်ဝဲကျိပိၢ်လီၤန့ၣ် ဝဲဖုးသံပျီဂီၤ စံၣ်တထံၣ်န့ၣ် ဝဲတခွ့ညိထီရၣ်နၤ တၢ်ဃိသ့ၣ်တဖၣ်န့ၣ်နီၤ, ကစံၣ်ဝဲ ဝဲတၢ်လူၢ်ကပၤန့ၣ် ဝဲကစံၣ်ညါဃီဃာ်ဃီဃာ်ဃီဃာ်န့ၣ် ကွၢ်လီၤသမူသကိးကွၢ်လီၢ်ခံချုးလိာ်နၤ စံၣ်ထံၣ်လီၤမးပဲာ်ဝဲတၢ်လူၢ်ခိၣ်န့ၣ်လီၤမး ပှၢ်တဘျီန့ၣ် အဝဲသ့ၣ်ခံဂၤန့ၣ် ဝံၤဒီးကျိလၢချၢလံနၤ, ဟဲကွၢ်တၢ်ဟိခံဒု ဘၣ်တယီၤနၤဆိကမိၣ်ဝဲ, ပှၢ်တဲဘုခ့, န့ၢ်ခံဒုဘၣ်လံတဝဲက့ၤတခီ, အဝဲယီၤထီၣ်ဝဲ ဖါဘုခ့ဒီးဝ့ၢ်ဃၢတ့ၢ်န့ၣ်တဝဲ, တဘျီန့ၣ် အဝဲသ့ၣ်ခံဂၤန့ၣ် ယီၤထီၣ်ဝဲန့ၣ်, ယီၤန့ၣ် ပကတဲတ့ၢ်မး ယီၤပီၣ်န့ၢ်ပီၣ်န့ၢ်ယံၤလီၤနီၤ က့ၤအိၣ်ဘှံး က့ၤအိၣ်ဘှံး ဘၣ်က့ၤဒီးတၢ်ဒ်စၢၤဒီးယံၤနၤ တဲဖိစၢ်န့ၣ်နီၤ, တဘျီန့ၣ် အဝဲသ့ၣ်ခံဂၤန့ၣ် က့ၤအိၣ်ဘှံး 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 တုၤမဲာ်ညါလၢအစဲးခါယံၤလီၤနၤနီၤ က့ၤတုၤလၢစဲးခါလီၢ်ကျဲလီၤဒီး ပှၢ်မၢဒီးပှၤသုးဖိသ့ၣ်တဖၣ်န့ၣ်နီၤ အပှၤသ့ၣ်တဖၣ်န့ၣ် ဝဲဒီလီၤဝဲ ဃိလီၤဝဲ ဘျါလီၤဝဲ ကါလီၤဝဲလံနၤ တဖှဲးန့ၣ်နီၤ မၤဝဲလီၤဒီးဖီအီၣ်တ့ၤဝဲဒၣ်နီၤ, အပှၤဂၤ 50 ဘျဲၣ်ဒီး ပကတဲတ့ၢ်မးတၢ်ဟိခံဒုဒီးအီၣ်လၢာ်ယံၤဘၣ်နၤနီၤ ကနဲတဒုန့ၣ်မးန့ၣ် နအီၣ် တၢ်လၢပှၤတဲတၢ်ပှၤသးပှၢ်တဲဒၣ် နဖီအီၣ်မ့ၤန့ၣ်နီၤ, နဖီအီၣ်မ့ၤ နပှၤအိၣ်ဃုဂၤနွံဂၤ နဖီအီၣ်မ့ၤတကပၤန့ၣ် နအီၣ်တဘျီဃီန့ၣ် အီၣ်ယၢမး တၢ်မၤနမ့ၢ်အီၣ်တဂၤဝံၤတဂၤ တဂၤဝံၤတဂၤန့ၣ် တၢ်တယၢဘၣ်တဲဝဲဒၣ်. အဃိန့ၣ် အဝဲသ့ၣ်တဖုန့ၣ် အီၣ်ဝဲမ့ၤတဖုတဘျီဃီန့ၣ် တယၤအဃိန့ၣ် အီၣ်ဝဲတူၢ်ယဲၢ်တကဲးနၤနီၤ. အဝဲအီၣ်မ့ၤအီထံဝံၤလီၤဒီး ပှၤမုၢ်ဟါလီၤကယီကယီလံနၤဧၢ. တဘျီလီၤဒီး ပှၤမ့မ့ၢ်လၢသုးခိၣ်ယီၤန့ၣ် ထုးထီၣ်ဝဲစဲးလီၤလံ ကနၣ်ဝဲတၢ်ကစီၣ်နၤဧၢ, တမ့ၢ်ကနၣ်ကလံၤဒၢထါသးဝံၣ်မ့ၢ်ဘၣ်နီၤ. ကနၣ်တၢ်ကစီၣ်ဘၣ်ဃးလၢသုးက့တၢတုၤလၢသုးက့နွံန့ၣ် မ့ၢ်တၢ်ကစီၣ်လၢလီၤတိၢ်လီၤဆီအိၣ်မံၤမံၤယၤ ပကတဲတ့ၢ်မးတဂၤလၢအလဲၤလဲၤလီၤန့ၣ် မၤသး နဝ့ၤသ့ၣ်နကနၣ်န့ၣ်လီၤဒံးဧါ. အဝဲဟးဝ့ၤကနၣ်ယၢ်ဟီ ယၢ်ဟီ ယၢ်ဟီနၤနီၤ. ပှၤတဘျီညီဒီး လီၢ်ကွၢ်န့ၣ်စဲးကျိးဝဲဒၣ်သုးခိၣ်ယီၤဖိလံနီၤ. ဟူဟူ သုးခိၣ်ယီၤ သုးခိၣ်ယီၤ ဟူတၢ်တဲအီၤ, ဟူဟူဟူ တဲဝဲ, ဘၣ်မံၤမံၤအီၤ တဲဝဲ လီၢ်ကွၢ်. ပှၤနၤတဲဝဲဒၣ်အံၤဒီး မ့မ့ၢ်လၢသုးဝဲဒၣ်လၢသုးက့ဃုတကပၤန့ၣ်တဲဝဲဒၣ်, တၢ်ဖိဃၢ်တဖုန့ၣ် ဟဲလီၤဒီဒူၣ်တဲဝဲဒၣ်, အတၢ်ဟဲလီၤဖဲထံကျိပူၤန့ၣ် တၢ်န့ၣ် အကွဲးကမၣ်တစဲးဝဲတဲဝဲဒၣ်. ပှ့ၢ်ပှၤကညီခးဒ်အတၢ်သံမးလၢကၠီနၤတဲဝဲဒၣ်, ပှ့ၢ်တၢ်ဖိဃၢ်န့ၣ် ဟဲလီၤဂၤ 100 ဘျဲၣ်န့ၣ်, ဘၣ်နီၤဟဲလီၤဖဲထံကျိပူၤန့ၣ် ဟဲမၤနၤလၢသ့ၣ်ညါဘၣ် ဟဲဖၠးဘၣ်ကျဲယၤသၢ, ပှၤသုးက့ဃုယါတထံၣ်ကျါတၢ်တဲဝဲဒၣ်. အၢဒီးမၤဝဲက့န့ၣ် ဘျီဘျီက့သ့တဲဝဲဒၣ်. ဝဲထံဆးထံဆးမ့ၢ်ဝဲဒၣ်က့ကိးဘျီဒဲးဒီးကိညါဝဲက့နီၤ, ဝဲသ့ၣ်သးခုယဲၢ်န့ၣ်လီၤ ပကတဲတ့ၢ်မးနီၤ. တဘျီန့ၣ်ဝဲပ့ၤက့ၤဖိနီၤ, ပ့ၤက့ၤဝဲစဲးလီၤဒီး ပှၤမုၢ်ဟါထီၣ်ခံအီခံအီယီယီလံဒီး, ပှၤနီၤ, အဝဲသုးခိၣ်ယီၤန့ၣ် ဟဲလၢဖဲအဘုခ့ကပၤန့ၣ်ကီး ဟဲလၢဘုခ့, မံလံအီၤဒီးတဲအီၤ, ပှၤမံတဝၢ်ဒီး ပီတုၤလီၤလံသီဒီး နကိးသးဒီး ဘၣ်မံမံအီၤ, ဘၣ်နီတမံၤဘၣ်တဲဝဲဒၣ်, မ့မ့ၢ်လၢသုးခိၣ်ယီၤန့ၣ်နီၤ အဲၣ်ဒိးသံကွၢ်ဂဲၤလိာ်ကွဲဝဲဒၣ်ဖးဘုခ့, တဲဖိကၠီန့ၣ် တဲဘုခ့, ပှၤအဲၣ်ဒိးသံကွၢ်နၤတၢ်မံၤညါဒီးတဲအီၤ, ဒီးသံကွၢ်သုတဲဝဲ ဘၣ်မနုၤလီၤ. အတမ့ၢ်တၢ်လၢနၤတဂၤအံၤတဲဝဲဒၣ် နဖိနမါနပုၢ်, နဖိနမါနတၢ်အဲၣ်တီမုၣ်အိၣ်ယၤတၢ်တဲအီၤ, သးကျၢၢ်သးတၢ်အဲၣ်တီမုၣ်ဘၣ်တဲဝဲ ဖိမါဘၣ်တၢ်တဲအီၤ, သးတၢ်တီမုၣ်သးမါတအိၣ်ဘၣ် အိၣ်နီတဘျီဒံးဘၣ်တၢ်တဲအီၤ, ဒီးနတၢ်န့ၣ် ခိၣ်ယီၤတၢ်န့ၣ် နသံကွၢ်သးယဲန့ၣ်မ့ၢ် နလီၢ်ကီမုၣ်ကနီၤတဂၤဂၤဟီတၢ်တဲအီၤ, လီၤသုးခိၣ်ယီၤတဲအီၤ ပှၤကညီဒ်သိးသးဒ် ပှၤမုၣ်ကနီၤအဲၣ်ဘၣ် ဒလးအၢသံညါပှၢ်ဒီးမ့ၢ်ဒ် ပှၤမုၣ်ကနီၤတအဲၣ်ဘၣ် တအိၣ်အဲၣ်ဘၣ်တၢ်တဲအီၤ, မ့ၢ်လၢဖးဘုခ့န့ၣ်ကသ့ၣ်ဖျဲန့ၣ်ယလီၤ, အထံၣ်ဆဲးလီၤသးကဲန့ၣ်သ့နၤတၢ်တဲအီၤ, တၢ်လၢပှၤကညီန့ၣ် ဒ်သိးဒီးမ့ၢ်တပၢၤလီၤဒီး တၢ်မ့ၢ်တပၢၤန့ၣ် အခိၣ်ပ့ၤအိၣ်လီၤဒီးတၢ် အဃိန့ၣ် တပၢၤတပၢၤလီၢ်လီၢ် နီၢ်ဒိနီၢ်ဒိလီၢ်လီၢ်န့ၣ် အခိၣ်ပ့ၤအဆၢကတီၢ်မ့ၢ်ဘၣ်န့ၣ် ဖီအီၣ်မ့ၤမ့ၢ်မံန့ၣ် အီၣ်ဘၣ်တၢ်တၢ်လဲၣ်ဒီး နသူၣ်ဆံးသးဆံးမနုၤလဲၣ် ဒီးပိာ်မုၣ်ပိာ်မၢၤဟီၣ်ခိၣ်ချၢအိၣ်ဂီၢ်, တအဲၣ်နၤတဂၤ အဲၣ်နၤတဂၤလီၤ တၢ်တဲအီၤ, ပှၤအၢမ့ၢ်န့ၣ် ပမံတခီတၢ်တဲအီၤ, တဘျီန့ၣ် အဝဲသ့ၣ်မံကဒီးဝဲနီၤ, မံမံမံမုၢ်ဝါထီၣ်ကဒီးတဂီၤလီၤန့ၣ် ပှၤဂဲၤထၢၣ်ဖီအီၣ်တ့ၢ်လီၤလံ အဝဲသ့ၣ်တဖုန့ၣ်နီၤ, ဂဲၤထၢၣ်ဖီအီၣ်တ့ၢ်ထီၣ်ဃူမးနၤနီၤ တဲဖိစၢ်န့ၣ်နီၤ, ဂဲၤထၢၣ်ဖီအီၣ်တ့ၢ်ဝဲတၢ်ဝံၤတဘျီန့ၣ် အီၣ်မ့ၤအီထံပီၣ်ဝံၤဒီး ပှၤပကတဲတ့ၢ်မးနီၤ လီၢ်ကွၢ်ပျဲၢ်န့ၣ် ဟဲမၤညါယဲၢ်ဃုဂၤယဲၢ်နၤဧၢ, ဟဲယီၤဝဲလၢတၢ်ဘိၣ်န့ၣ်ခံဘိၣ်နီၤ လၢထၢၣ်သ့ပူၤဖးဒိၣ်န့ၣ်ခံဘိၣ်, ဒီးလီၤဆီဆီတၢ်ဘိၣ်လီၤဆီဆီန့ၣ်တဘိၣ်လီၤနီၤ, ဟဲဝဲဘိးဘိးလီၤဒီး ဒီးသုးခိၣ်ယီၤတၢ်တဲအီၤ ဟီလီၤတၢ် ပဒ့ မၤဒုလီၤတၢ်တဲအီၤ, အအံၤဒုးဝဲဒၣ်ပသုးခိၣ်လီၢ်ကွၢ်ဒီး ဟ့ၣ်လီၤတၢ်ကလုၢ်ဒုး ပကဘၣ်ဟဲဆှၢနၤလီၤတဲဝဲဒၣ်, အဃိဒီးနသုကဘၣ်နီၤလီၤက့ၤနသုသးန့ၣ်တဲဝဲဒၣ်, ဘၣ်မနုၤဃိလဲၣ်ဝဲဒၣ်ဒီး ပနီၤလီၤက့ၤပသးဝံၤလံတဲဝဲဒၣ်, အဂ့ၢ်ဒုးပဟဲဆှၢက့ၤနၤလီၤတၢ်တဲအီၤ, အဃိန့ၣ်နသုနီၤသးမ့ၢ်ယဲအိၣ်တီၢ်သ့ၣ်တဖၣ်န့ၣ်ဒီး နမ့ၢ်ဘၣ်သးပာ်ဒီးပာ်ဂ့ၤလၢပရဲၣ်ပူၤသ့ၣ်န့ၣ်လီၤ ပာ်ယူၢ်ဃာ်တၢ်တဲအီၤ ဝဲထုးဒီးကွၢ်ဒ်ဆ့ကၤသုးလဲၤလဲၤနၤ တဲဖိစၢ် ဆ့ကၤကၤဘီဒ်ယါသုး ဆ့ကၤဖိစၢ်န့ၣ်နီၤ ပှၤကံၣ်ဃ့ပြးနၤသီဘှဲကဲနီၤ တဲဖိစၢ်န့ၣ်နီၤ, ပှၤတဘျီန့ၣ် သုးခိၣ်ယီၤန့ၣ် အူတၢ်မီကရံပြ့ပြ့န့ၣ် ပှ့ၤပှၤသုးဖိဟဲဆီရဲၣ်သးမးတဂၤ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 လံနၤ, ကွၢ်တဘျီန့ၣ် အဝဲဟးနီၤလီၤဝဲတဂၤတစိၤ, တဂၤတစိၤ ပကတဲတ့ၢ်မး ဆၢကတီၢ်ဖဲန့ၣ်ခါဒီး ကလီၤဝါန့ၣ် လဲၤမၤစၢၤတၢ်သီသီယလီၤ တဲဖိစၢ်န့ၣ်နီၤ, ဝဲခီၣ်ဖံးသုး USA သ့ၣ်တဖၣ်န့ၣ် ခီၣ်ဖံးဖိဖးဒိၣ်သ့ၣ်တဖၣ်န့ၣ် ဝဲသီဘှဲကဲယလီၤနၤနီၤ တဲဖိစၢ်န့ၣ်နီၤ, တသူဝဲနီတဘျီဘၣ် ကလီၤဝါလဲၤမၤစၢၤလီၤသ့ၣ် ပကတဲတ့ၢ်မးထံပူဧါ ကျိချံပှၤသၣ်ပာ်ယဲနီၤ တဲဖိစၢ်န့ၣ်နီၤ, ဝဲပှၤနီၤလီၤတဂၤတစိၤ တဂၤတစိၤ တဂၤတစိၤ ခီၣ်ဖံးတဂၤတခိၣ် တဂၤတခိၣ် တဂၤခိၣ်ဝံၤယဲလဲၤလီၤဒီး လၢအိၣ်တီၢ်တဆၢန့ၣ်ဒီး သုးခိၣ်ယီၤန့ၣ်ပာ်လၢဘၣ်ရဲၣ်ပူၤန့ၣ်နီၤ, ပှ့ၤမ့မ့ၢ်လၢဖးဘုခဲဒုးန့ၢ်ဝဲဆ့ကူဆ့ကၤသီ ခီၣ်ဖံးသီ ခိၣ်ဖျီၣ်သီနၤဧၢ ဝဲသုးခုသးခုရၣ်နၤတဲဝဲ အ့ၣ်အ့ၣ်တဲဝဲဒၣ် အံၤမး သးအိၣ်လၢသးကစၢ်တဝီန့ၣ် သးဘၣ်ဃးလၢဆ့ကူဆ့ကၤသီ ခီၣ်ဖံးသီန့ၣ် ဒၢးဘၣ်နီတဘျီအသီနီတဘျီဘျီလီၤ န့ၢ်တၢ်တဘျီဒီး ပှၤတၢ်ဘျုးတဆံးဘၣ် တဲဝဲနီၤ ဖဲန့ၣ်ခါဒီးပှၤ ဖးဘုခဲနာ်က့သ့ၣ်ဒီး ကဲသုးမုၢ်နီၢ်ကဲကဲလံနၤဧၢ တဲဖိစၢ်န့ၣ်နီၤ တၢ်ဝဲတနၢ်ထီၣ်လံမး တဲဖိစၢ်န့ၣ် တဘျီန့ၣ် ပှၤမ့မ့ၢ်လၢတၢ်ဘိၣ်လီၤဆီတဘိၣ်နီၤန့ၣ် ကဲဝဲဒၣ် သုးခိၣ်ယီၤတၢ်လီၤဆီဆီလီၤမးနီၤ, တဘျီန့ၣ် သုးခိၣ်ယီၤအုၣ်ထီၣ်လီၤလီၤ ထံၣ်အိၣ်လၢလံာ်တဘ့ၣ်နၤ ကွၢ်လီၤဝဲဒၣ်လီၤဒီး ပကတဲလီၤကွၢ်န့ၣ် ကွဲးလီၤဖးနီၤ ကဲတၢ်သးလီၤမးလီၤကွၢ်ဒီး တဲဝဲဒၣ်သုးခိၣ်ယီၤ သးဝဲဒၣ်လီၤကွၢ်လီၤတဲဝဲဒၣ်, အဃိန့ၣ်ဒီး လၢပဖီခိၣ်သ့ၣ်ဝဲဒၣ်ခိၣ်နၢ်နီၤလီၤဝဲဒၣ်ဒီး ဝံၤကိးဒဲးလံ အိၣ်ထီၣ်က့ၤနၤတဂၤလီၤ တၢ်ခါနဂီၢ် တၢ်တဲအီၤပာ်သူအီၤ, တဘျီန့ၣ် အဝဲထုးထီၣ်ဝဲနီၤ ထုးထီၣ်ဝဲတၢ်အိၣ်ဒီးလၢကျိဖုၣ်တခိၣ်နၤ, ကျိဖုၣ်တခိၣ်န့ၣ် ပာ်ဃုာ်လီၤခါပာ်ယီၢ်ဒ့လိာ်မုၢ်မုၢ်နီၢ်နီၢ်လီၤ, အခွ့မံတခိၣ်န့ၣ်နီၤ, အဃိန့ၣ် အချံဒ်ပာ်တၢ်ကယၤဘျဲၣ်ယံၤနၤနီၤ တဲဘိယွၤ လဲၤသုးက့ကးမူနီၢ်နီၢ်နၤနီၤ. တဘျီန့ၣ် အဝဲသ့ၣ်သ့ၣ်န့ၣ်ဒီး ပကတဲတ့ၢ်မး တီၢ်လီၤတစဲးလံနၤနီၤ ဆ့ကၤအဝဲဒၣ် ကညီဂီၤန့ၣ်နီၤ အဝဲဒၣ်ပှၤကညီနီၣ်တယၢ်ဂီၤန့ၣ်နီၤ မုၢ်အယဲၢ်ခွံဘိန့ၣ်နီၤ တီၢ်လီၤတစဲးဒ်ပှၢ်န့ၣ်ကွၢ်ဒ် ပှၢ် ပကတဲတ့ၢ်မးလီၢ်လၤထီၣ်ဝဲတစဲးဝဲသ့ၣ်နၤနီၤ ဆ့ကၤကံၣ်ဃ့ထီၣ်ပြးဒီစိတဂၤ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 အံၤန့ၣ် ပှၢ်သူၣ်ခုသးခုရၣ် ပှၢ် တဘျီန့ၣ်လီၤဒီး အဝဲသ့ၣ်သ့ၣ်န့ၣ် အီၣ်မ့ၤအီထံလီၤဒီး ဘၣ်မုၢ်ဟါလီၤတဘျီဒီး ပှၢ် ပကတဲတ့ၢ်မးနီၤ သုးခိၣ် အဝဲဒၣ် သုးခိၣ်လီၤကွၢ်န့ၣ် ဆဲးကျိးဒါဖိဒီးလၢ အဝဲဒၣ် သုးခိၣ်ယီၤန့ၣ်နီၤ တၢ်တဲဟူဧါ ဟူဧါ သုးခိၣ်ယီၤဟူဧါ ဟူဟူဟူ တဲဝဲ ဘၣ်မံၤမံၤအီၤ အဝဲတၢ်ဖိတၢ်လံၤခါန့ၣ် ဒိးန့ၢ်ဘၣ်လံဧါ တၢ်တဲ ဒိးန့ၢ်ဘၣ်လံ တဲဝဲဒၣ် ဒိးန့ၢ်ဘၣ်န့ၣ်မ့ၢ်ဂ့ၤလံ တၢ်တဲအဃိန့ၣ် အံၤဒုးတၢ်ကလုၢ်ဒုးဟဲလီၤလၢတၢ်ဖီခိၣ်လီၤ တၢ်တဲ လၢခိၣ်နၢ်ဟဲလီၤတၢ်ကလုၢ်လီၤ. အဃိန့ၣ်ဒုး ဘၣ်ဒီးခဲမုၢ်ဆ့ၣ်န့ၣ် နၤလဲၤသး အဝဲနၤလၢပှၤပတဖှဲးအံၤန့ၣ်တဲဝဲဒၣ် ပကဘၣ်လူၤစၢ်ကဒီးမူဒါလီၤ ပကဘၣ်လီၤက့ၤဒီးလီၤ တၢ်တဲအီၤ ပကဘၣ်လူၤစၢ်ကွၢ်ဒီးလီၤ တဲဝဲဒၣ်. အဃိန့ၣ်တမံၤတမံၤန့ၣ် သးအဲၣ်ဒိးဃ့နၤတၢ်ဟ့ၣ်ကိၣ်ဟ့ၣ်ဖးတမံၤ တဲဝဲဒၣ်. အဃိန့ၣ် နၤလဲၤသး ပခ့ဖိအံၤန့ၣ် ပကပာ်ဖှိၣ်ထီၣ်သး ပကဟးစၢ်တၢ်တပူၤဃီ တဲဝဲဒၣ် မ့ၢ်နဆိကမိၣ်ဆိကမးယလဲၣ်. ဂ့ၤဝဲသ့ၣ် တဲဝဲ နတၢ်ဆိကမိၣ်န့ၣ်ဂ့ၤလီၤ တဲဝဲဒၣ်. အဃိန့ၣ် ပမ့ၢ်ပာ်ခ့ဖိဒီး ပပှၤနၢ်အီၣ်ဂံၢ်ကအါထီၣ်ဒီး ကိညါဝဲတစဲးဖိ တဲဝဲဒၣ်. အဃိန့ၣ်မး အဝဲလီၤကွၢ်န့ၣ်တဲ ပမ့ၢ်မၤယဲန့ၣ်ကဂ့ၤဒိတစဲးဖိ ဘၣ်မနုၤဃိန့ၣ် ပပှၤသုးဖိသ့ၣ်တဖၣ်မ့ၢ်ဘၣ်ဒိဘၣ်ထံးအီၤန့ၣ် နကပဲလၢကသံၣ်တဘျီဃီ ဘျါတဘျီဃီတသ့ယဘၣ်. အဃိန့ၣ် ပှၤကညီမ့ၢ်သံသ့ၣ်မတၤဒီး နကမၤတမူဒီးမၤတမူတသ့ယဘၣ်. အဃိန့ၣ် ပပှၤကညီပှၤနီၣ်ဂံၢ်မ့ၢ်အါဒီး ပကတဲတ့ၢ်မး မၤစၢၤလိာ်သးယါဟီယါဟီသ့ဝဲတစဲးဖိ. အဃိန့ၣ် ခဲမုၢ်ဆ့ၣ်န့ၣ် သးပှၤလဲၤသးကစၢ်န့ၣ် ပကလဲၤလၢနအိၣ်လီၤ တၢ်တဲအီၤ ကတဲာ်ကတီၤဘၣ်နသး. တဲဒၣ်သကိးဒၣ်ဝံၤတဘျီဒီး ပှၤ ပာ်လီၤဝဲဆးလီၤပှၤဖိလီၤဒီး မံဝဲတဂၤလၢလီၢ်လၢကျဲနၤနီၤ. ပှၤ မုၢ်ဆ့ၣ်ထီၣ်တဂီၤလီၤဒီး ပှၤပကတဲတ့ၢ်မးနီၤ ဂဲၤထၢၣ်ဖီအီၣ်ကဒီးဖီအီၣ်မ့ၤဒီးထံ သုးခိၣ်ယီၤန့ၣ်နီၤ ဖီအီၣ်မ့ၤဖီအီၣ်ကဒီးထံလီၤဒီး ပှၤ အီၣ်မ့ၤအီထံဝံၤတဘျီဒီး ပှၤအူဒီးမီကရံပြံပြံန့ၣ် ပှၤသုးဖိသ့ၣ်တဖၣ်န့ၣ် ဘၣ်ရဲၣ်သးတဂၤတဂၤတဂၤလီၤ. ပှၤတကၠိဖိလီၤဒီး လီၤကွၢ်န့ၣ် အပှၤန့ၣ်ဟဲလီၤလံနီၤ 100 ဘျဲၣ်နီၤ လီၤကွၢ်ပှၤကဲသုးခိၣ်ဒိၣ်ကဲးလီၤဒီး အပှၤနီၣ်ဂံၢ်အါထီၣ်ကဲးမး တဲဖိစါန့ၣ်နီၤ. တဘျီန့ၣ် အဝဲသ့ၣ်ခ့ဖိန့ၣ် တိလိာ်သးန့ၣ်နီၤ တိလိာ်သးန့ၣ် အိၣ်မး 200 ဘျဲၣ်နီၤ ကျဲက့နီၤ. တၢ်ဝဲတဂၤ တၢ်အိၣ်ပာ်ဝဲဒၣ် 50 ဘျဲၣ်လိာ်ဝဲဒၣ် 100 ဘျဲၣ်လီၤဒီး ကျဲက့အိၣ်မး 200 ဘျဲၣ်ညါယဲနၤနီၤ. ပှၤတဘျီန့ၣ် တၢ်တၢ်အံၤသုးခိၣ်ယီၤ နကဲဟးကွဲးနီၣ်ဃာ်ဝဲဒၣ်ပှၤသုးဖိသ့ၣ်တဖၣ်နီၣ်ဂံၢ်နီၣ်ဒွးဒ်မ့ၢ်အိၣ်ပှဲၤဂၤပှဲၤဂၤ ကၠီၤသူဝါကၠီၤဝါကွဲးနီၣ်ဃာ်မ့ၢ်သၣ်တဲဝဲဒၣ်. ပှၤဟးကွဲးနီၣ်တဂၤဝံၤဒီး ဝဲမ့ၢ်သုးခိၣ်ယီၤန့ၣ်နီၤ မ့မ့ၢ်လီၤကွၢ်တၢ်တဲအီၤ သုးဖိသ့ၣ်ဧၢ, အအံၤဒုး ပတၢ် ပမူပဒါလီၤဘၣ်ဒီးလံ လၢကဘၣ်ဟးစၢ်တၢ်န့ၣ်တၢ်တဲအီၤ. အဃိန့ၣ် တၢ်တဘျီညါအံၤဒုး ပကမ့ၢ်ဘၣ်ဟးစၢ်ကွၢ်တၢ်န့ၣ် ပကဘၣ်လဲၤတၢ်လီၢ်ယံၤတစဲးဖိ အဃိန့ၣ်ဒီး သုကဘၣ်တူၢ်ဆါဝဲနသးတစဲးဖိ တဲဝဲဒၣ်. ဘၣ်မနုၤဃိ တၢ်လၢဘုၣ်ဒုၣ်ဒါအံၤန့ၣ် အအီၣ်နမ့ၤ အီၣ်နတၢ်အီၣ်တၢ်အီ အီၣ်နတၢ်အီၣ်တၢ်အီသ့ၣ်တဖၣ်န့ၣ်ကသ့ၣ်န့ၣ် အတၢ်တလီၤဘၣ်လၢအသးဘၣ် တဲဝဲဒၣ်. အီၣ်နမ့ၤန့ၣ်တကွၢ်နမ့ၤသးဘၣ်. အဃိန့ၣ် တၢ်လၢဒုၣ်ဒါန့ၣ် ပတဘၣ်လိၣ်အါနၢ်ဘၣ်, ပတဘၣ်လိၣ်သီကညီၤဘၣ် တဲဝဲဒၣ်. ပမ့ၢ်တခးဘၣ်ဒီး အဝဲကခးပှၤလီၤ. အဃိန့ၣ် တဘၣ်လိၣ်ခးဘၣ်, တဘၣ်လိၣ်အါနၢ်တဂ့ၤ. မ့ၢ်ထံၣ်န့ၣ်ခးတ့တ့လီၤ တၢ်တဲအီၤ. ပှၤ တဲလီၤတၢ်ကဒု သုမၤန့ၢ်ကီးဒဲးဧါ တဲဝဲ. မၤန့ၢ်ဝဲ ပျဲၢ်သ့ၣ်တဖၣ်န့ၣ်တဲနီၤ. ပှၤ တဘျီန့ၣ် ကွဲးနီၣ်ကွဲးဃါဝဲတၢ်ဝံၤတဘျီဒီး ပှၤအိၣ်ဝဲဒၣ်ဂၤ 200 ဘျဲၣ်နီၤ တဲအဖိစါန့ၣ်နီၤ. တဘျီန့ၣ် အဝဲသ့ၣ်ပာ်ဖှိၣ်ထီၣ်သးလီၤဒီး လဲၤဝဲဒၣ်န့ၣ်နီၤ. က့ၤလီၤဝဲဒၣ်လူၢ်လီၢ်ခံတကပၤ ဘၣ်မနုၤဃိလဲၣ် ဖဲ လီၢ်ကွၢ်လၢညါလီၢ်ကျဲအိၣ်ဒၣ်လ့ခီၣ်ထံးတီတီနီၤ. ကက့ၤစၢ်ကွၢ်တၢ်လံန့ၣ် ဘၣ်မနုၤဃိလဲၣ် ဖဲအဝဲစိဝဲတဘျီန့ၣ် ပယီၤန့ၣ် ဟဲထီၣ်တုၤလၢန့ၣ်ဧါ. အဃိန့ၣ် အဝဲသ့ၣ်န့ၣ် ကဘၣ်လဲၤ စ့က့ၤဝဲတၢ်လီၢ်န့ၣ် တတီၤဝံၤတတီၤ တတီၤဝံၤတတီၤနီၤနီၤ. ပှ့ၤတဘျီန့ၣ် အဝဲသ့ၣ်သုးကျိၤတကျိၤန့ၣ် ပှ့ၤသူပာ်ကံၣ်ဃ့ပြးနီၤ တဲအဖိစါနီၤ. တဘျီန့ၣ် အဝဲသ့ၣ်လဲၤ က့ၤ က့ၤန့ၣ်နီၤ ပှၤ လဲၤမ့ၢ်တဲလၢကျဲ 2 နၤမးတၢ်တုၤနီၤ တုၤလီၤဖဲတၢ်လီၢ်တၢ်ကျဲဖဲလ့လီၢ်ဖဲတၢ်ပကတဲတ့ၢ်မးဒဲလီၢ်မနုၤလီၢ်တၢ်အိၣ်ပာ်လၢာ်လံ လဲၤတုၤလီၤဒီးပာ်လီၤဝဲဒၣ်တၢ်ဖိတၢ်လံၤဘျီန့ၣ် ပှၤ လီၤကွၢ်န့ၣ်တၢ်တဲအီၤ သုးခိၣ်ယီၤ အအံၤန့ၣ်ခဲမဟါန့ၣ် အီၣ်မ့ၤအီထံမ့ၢ်ဝံၤန့ၣ် တၢ်မ့ၢ်ခံးလီၤကယီကယီန့ၣ် တၢ်တဲအီၤ. အဃိန့ၣ် ကိးထီၣ်လၢပှၤကညီနပှၤနီၣ်ဂၤ 20 တဲဝဲဒၣ်. အဃိန့ၣ် ဟးစၢ်ကွၢ်ဆိဝဲယီၤတၢ်လီၢ်တၢ်ကျဲအံၤမ့ၢ် တၢ်အိၣ်သးမၤသးယဲလဲၣ်တဲဝဲ. အဃိန့ၣ် နမ့ၢ်ထံၣ်တၢ်လီၤတိၢ်လီၤဆီတမံၤတမံၤ နမ့ၢ်ထံၣ်ပယီၤဒုၣ်ဒါသ့ၣ်မတၤန့ၣ် အဃိန့ၣ် တဘၣ်လိၣ်ခးဒံးဘၣ်. ဆဲးကျၢသးဖိ ဒီးဟဲက့ၤလၢသးအိၣ် တၢ်တဲအီၤ. အဝံၤမးပကထီၣ်တပူၤဃီ ပှၢ်တဘျီန့ၣ် အဝဲသ့ၣ်အီၣ်မ့ၤအီထံဝံၤတဘျီန့ၣ် ပှၢ်သုးခိၣ်ယီၤန့ၣ် ကိးထီၣ်အူထီၣ်မီကိရံပြ့ပြ့ဘျီဒီး ဝဲယွဲထီၣ်န့ၢ်ဝဲအပျဲၢ်န့ၣ်အဂၤ 20 နီၤ. ပျဲၢ်ဝဲအဂၤ 20 ကျါန့ၣ် ပၣ်ဃုာ်ဒီးဝဲဒၣ်ဒီး ဖးဘုခ့လၢကလၢကျါနီၤနီၤ. ဖးဘုခ့တီၢ်သးဒီး ပှၢ်စးလဲၤခွါယံလီၤ ပှၤသုးဖိမ့ၢ်တနီၤနီၤသ့ၣ်ညါတလီၤဆ့ကၤ ဝဲဟ့ၣ်လီၤ uniform ကအိၣ်လီၤတနီၤဆ့တနီၤ, မ့ၢ်သီဒီးကအိၣ်လၢတဃ့ၢ်ဒံၣ်ဖိဒီး အမဲရကၤယိၤတၢ်တအိၣ်ယိၤဘၣ်န့ၣ် တနီၤနီၤအိၣ်ပယုၢ်ပယၤဝံၤနီၤ, ပယုၢ်ပယၤနာ်က့သ့ၣ် တၢ်လၢပှၤကညီသုးမ့ၢ်အိၣ်န့ၣ်သ့ၣ်ညါတလီၤနီၤ, တၢ်လၢပှၤကညီသုး ပှၤကိးဝဲဒၣ် Karen Karen နီၤ, ပှၤကညီန့ၣ်နီၤ လၢညါန့ၣ် ကလီၤဝါန့ၣ် နၢ်ဟူဝဲဒၣ် Karen န့ၣ် ဆိကမိၣ်တၢ်လၢ တၢ်ဖိလံၤဖိဃာ်လီၤနီၤနီၤ, ဘၣ်ဆၣ်သနာ်က့ ထံၣ်လၢနီၢ်ကီၢ်လီၤ ဆီမံၤဖးဒိၣ်တဘ့ၣ်ညါယဲနီၤ, တၢ်လၢပှၤကညီသုးန့ၣ်ဒီးဆီမံၤလီၤနီၤ, နကွၢ်စါကလီၤ, ပယီၤန့ၣ် ဘၣ်ဒုးပှၢ်တဃဲလီၤ, ဘၣ်မနုၤ ဖဲခံဖဲန့ၣ်ခါနီၤန့ၣ် ပကတဲတ့ၢ်မးလၢ ပှၤကညီသုးဖဲန့ၣ်ခါနီၤ, တဂၤန့ၣ် သုးခိၣ်တီလီၤဝဲဒၣ်လၢပှၤကညီသုးဖိတဂၤန့ၣ် ကဘၣ်ခးဝဲဒၣ် ပယီၤန့ၣ် အဂၤ 10 မး တီလီၤဝဲယဲန့ၣ်မးနီၤ, အဃိန့ၣ် မ့မ့ၢ်ဒ်သိးလၢ စၢ်ပၣ်အူကၠံခံလၢညါန့ၣ်မးန့ၣ် တဂၤန့ၣ်မးဟ့ၣ်အကျိချံလွံၢ်ဖျၢၣ်လီၤနီၤ, ဝဲမ့ၢ်နွံဖျၢၣ် လွံၢ်ဖျၢၣ်တဲအဖိယဲန့ၣ်မးနီၤ, အဃိန့ၣ် ပယီၤန့ၣ် မ့ၢ်တထံၣ်ဘၣ်န့ၣ် တဘၣ်လိၣ်ခးဘၣ်တဲဝဲဒၣ်, အဃိန့ၣ် မ့ၢ်ထံၣ်မးခး, အဃိန့ၣ် ကျိချံတဖျၢၣ်န့ၣ် တဘၣ်လိၣ်မၤဟးဂီၤမၤစိဂီၤတဂ့ၤ တဲဝဲဒၣ်အလုၢ်ပှ့ၤဒိၣ်မးဖဲန့ၣ် စၢ်ပၣ်အူကၠံခံခါနီၤ, ပှၤစၢ်ပၣ်အူကၠံအပှၤသ့ၣ်တဖၣ်န့ၣ် ပှၤသုးဖိသ့ၣ်တဖၣ်န့ၣ် တၢ်ဒုးဒီးဖဲးမးနီၤ, တထံၣ်တဒုလဲၣ် လၢကျိမ့ၢ်ပိၢ်ထီၣ်န့ၣ် ရ့းလီၤကီဒုဒဲးလီၤ, တဟးခးကြီဒ်သိးပယီၤခးတီတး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 သ့ၣ်တဖၣ်နီၤ, မ့ၢ်ထံၣ်မးခးလီၤဒံး, ထံၣ်ဖျါမ့ၢ်စ့တလိၣ်ခးဘၣ်ဒံး, အဃိန့ၣ် မ့ၢ်ဘၣ်လီၤလၢဝဲဒၣ် လီၢ်ကွၢ်ခံဒီးဝဲဒၣ်သုးခိၣ်ယီၤဃ့းခံန့ၣ် ဖးဃံးညါယဲနီၤ, ပှၤသုးဖိတဂၤန့ၣ် ပယီၤသုးန့ၣ်ဂၤ 10 မး ကဘၣ်ခီလဲၤသးတမူန့ၣ်, ပှၤဖျဲလၢၤဘၣ်မူနီၢ်နီၢ်လီၤလံ ပှၤသုးခိၣ်ယီၤန့ၣ် ကွဲထီၣ်လီၤပှၤဂၤ 20, တဘျီဝဲသ့ၣ်လဲၤလီၤဝဲန့ၣ် ဟးစးကွၢ်ဒၣ်ယၢ်ဟီ ယၢ်ဟီ ယၢ်ဟီနၤနီၤ, ဟးစးကွၢ်လဲၤဒၣ်ဖးယံၤပူၤညါယဲနီၤ, ပှၤမုၢ်ခံးလီၤဒ်တဲဖိယါနီၤ, မုၢ်ခံးန့ၣ်ကသ့ၣ်ဘၣ်လါကပီၤနၤဧၢ, လါကပီၤန့ၣ် ပကတဲတ့ၢ်မးနီၤ, တၢ်လၢလါကပီၤလီၤဒ်န့ၣ် နဟးနထံၣ်လီၤဒ်, အဃိန့ၣ် ပှၤကညီသုးမ့ၢ်ဂ့ၤ ပယီၤသုးမ့ၢ်ဂ့ၤ အဝဲသ့ၣ်သ့ၣ်န့ၣ် ဟးစးသုးကျိၤဆူၣ်မးနီၤ, ဘၣ်မနုၤဃိလဲၣ်, တဘၣ်လိၣ်သူတၢ်မံဘၣ်, မ့ၢ်မၤတၢ်ခံးကွံာ်ကျါန့ၣ် မ့ၢ်သူတၢ်မံအီၤဒီး ပှၤအိၣ်လၢယံၤပှၤကွၢ်ကၠိနီၤဖျါလီၤထံၣ်ဧါ, အဃိန့ၣ် ဘၣ်လါကပီၤကျါယဲန့ၣ်, နပှဲၤယပှဲၤ နကွၢ်ကၠိလၢ တဘၣ်နဟးလၢယံၤန့ၣ် တဘၣ်လိၣ်လ့တၢ်မံဘၣ်ဒ်ဧါ တဲအဖိယါန့ၣ်, ပှၤ တဘျီန့ၣ် အဝဲဟးစးကွၢ်ဒၣ်ယၢ်ဟီ ယၢ်ဟီ ယၢ်ဟီနၤ, ပှ့ၤလဲၤထံၣ်ဝဲလၢတၢ်လူၢ်ဖးဒိၣ်တလူၢ်န့ၣ် ပှ့ၤတပြ့တၢ်လူၢ်ဘၣ်နီၤ, ပှ့ၤ တၢ်လူၢ်တလူၢ်န့ၣ်ဒိၣ်ဒိၣ်နၤ ပိၢ်န့ၣ်စၢ်ဟဲဒ်သိး ဃိၣ်စတဲန့ၣ်ဧါ, တဘျီန့ၣ် သုးခိၣ်ယီၤန့ၣ် ကွၢ်ထီၣ်ဝဲလၢတၢ်လူၢ်ဃိနီၤ, မုၢ်ခံးလံတဲဖိယါနီၤ, မုၢ်ခံးန့ၣ် ပှ့ၤပယီၤသ့ၣ်တဖၣ်န့ၣ် အိၣ်ညါဒီဒူၣ်ဒီထၢ တဲဖိယါန့ၣ် အိၣ်ဘူးလၢ 200 ဘျဲၣ်ဘျဲၣ် 300 ဘူးထီၣ် 400 န့ၣ်နီၤ, တၢ်မၤစံးအါစံးအါထဲလဲၣ် ပတသ့ၣ်ညါဘၣ်, ဒ်သိးဒီးပှၤတဲပျးဝဲတၢ်ဒီး ပတဲပျးနသုတၢ်လီၤနၤနီၤ, ကွၢ်ထီၣ်ဝဲလီၤန့ၣ် ဝ့ၢ် ပဝဲသ့ၣ်သ့ၣ်ဖီအီၣ်တ့ၢ်ဝဲဒၣ်မုၢ်နၤတၢ်ခံး မ့ၣ်အူကဲဝီၤပာ်နၤန့ၣ် ဘိယါန့ၣ်နီၤ, ဝ့ၢ်တဘျီဒီး အဝဲဆဲးကျိးဝဲဒၣ် phone လၢလီၤကွၢ်နီၤ, ဟူဟူ လီၤကွၢ် လီၤကွၢ် ဟူ, လီၤကွၢ်ဖီၣ်ထီၣ်ဆဲးလီၤ ဟူဟူဟူ, ဟဲလဲၣ်ဒီး သုးခိၣ်ယီၤ တၢ်အိၣ်သးမၤသးယဲလဲၣ် တဲဝဲဒၣ်, လီၤဆီမံၤမံၤယၤ, အပှၤတဲဝဲလီၤကွၢ်ဧၢ, လၢလၢအံၤဒီး ပှ့ၤတၢ်ဖိဃၢ်လဲၤလဲၤနၤ တဲဝဲဒၣ်, ဘၣ်ဒီးကွၢ်လၢပိၢ်စၢ်ဒံးဘၣ်နီၤ အဝဲသ့ၣ်သ့ၣ်န့ၣ် စးထီၣ်မ့ၢ်ဒုးဝဲဖဲန့ၣ်န့ၣ်တဘျီန့ၣ်ဘၣ်နီၤ အဝဲသ့ၣ်သ့ၣ်န့ၣ် ကကိးအါထီၣ်ဝဲအပှၤဒီဒူၣ်ဒီထၢမးနီၤ, ပယီၤနာ်က့သ့ၣ်ဘၣ်ဒီး ထီၣ်တၢ်လီၢ်မ့ၢ်န့ၢ်တကုာ်လီၤ ဝဲကိးအါထီၣ်အပှၤအံၤမး, ဒ်သိးလၢကစ့ဝဲတၢ်လီၢ်တၢ်လူၢ်တဝံၤတလူၢ် တလူၢ်ဝံၤတလူၢ်ဘၣ်နီၤ တကွဲးဝံၤတကွဲးအံၤလီၤဘၣ်နီၤ လၢကျီလၢကျါကဖျဲလီၤဝဲယဲန့ၣ်လီၤ ပယီၤသ့ၣ်မးနီၤနီၤ, ပှၤ သုးခိၣ်ယီၤတဲအီၤဒီးအံၤန့ၣ် တၢ်ဖိလံၤဖိဃၢ်သ့ၣ်တဖၣ်န့ၣ်ဘၣ်ဒီး ကအိၣ်မးလၢဂၤ 300 300 ဘျဲၣ်ဘျဲၣ်ဘူးအ 400 ညါ တဲဝဲဒၣ်, အဃိဒီးနကမၤယဲလဲၣ်အံၤဒီး ပကဘၣ်ကွၢ်ကျဲၤဆိလီၤသ့နၤ, ပမ့ၢ်တကွၢ်ကျဲၤဆိဘၣ်ဒီး ပပာ်နအုၣ်နဖဲယဲတပ့ၢ်ဘၣ် တဲဝဲဒၣ် သုးခိၣ်ယီၤဝဲဒၣ်လီၤကွၢ်တဲအီၤ, ဂ့ၤလံဂ့ၤလံ တဲဝဲဒၣ်, အဃိဒီးမံၤတမံၤဂ့ၤန့ၣ် တဘၣ်လိၣ်မၤစိမၤစဲးဒံးဘၣ် ပဘှါယိဝဲယီၤတၢ်တနၤဒီး ဟဲက့ၤလၢ တဲဝဲဒၣ်, ဟဲက့ၤတုၤလၢမး ပကရဲၣ်လီၤက့ၤအဝဲတၢ်ရဲၣ်တၢ်ကျဲၤ, ပှၤတဘျီန့ၣ် သုးခိၣ်ယီၤန့ၣ် ကိးထီၣ်လၢအပှၤတဖျၢၣ်မးန့ၣ် အဝဲသ့ၣ်န့ၣ် ဟဲက့ၤနီၤ, ဟဲက့ၤ ဟဲက့ၤ ဟဲက့ၤတုၤဝဲလ့ခီၣ်ထံးဘျီန့ၣ် ပှၤတဘျီန့ၣ် အဝဲသ့ၣ်ပာ်ဖှိၣ်ထီၣ်သးသုးဖှဲးန့ၣ်နီၤ, လီၤကွၢ်န့ၣ်တဲလီၤလံ, အံၤန့ၣ် ခဲမုၢ်ဆ့ၣ်န့ၣ် ပကမံဂီၤဂီၤလီၤ တဲဝဲဒၣ်, အဃိန့ၣ် တၢ်တနၤညါန့ၣ် မံပာ်မ့ၢ်ဆိ, မံပာ်ထီၣ်ဂုာ် မံပာ်ထီၣ်ဘါ တဲဝဲဒၣ်, ပမ့ၢ်မံဂ့ၤထီၣ်ခဲဂီၤန့ၣ် ပမ့ၢ်လဲၤတုၤလၢအဝဲသ့ၣ်တၢ်လီၢ်တၢ်ကျဲန့ၣ် တဲဝဲဒၣ်, မ့မ့ၢ်လၢမုၢ်ဝါထီၣ်ပံၣ်လ့ပျ့ထံၣ်လီၤခီၣ်ထံးန့ၣ်ဘၣ်လီၤ ပကလၢ်ဝဲသ့ၣ်သ့ၣ်လီၤ တၢ်တဲအီၤ, ပတပာ်ယူၤနီတဘ့ၣ်ဘၣ်, ပတပျၢ်ယူၤနီတဘ့ၣ်ဘၣ် တၢ်တဲအီၤ, ရဲၣ်ကျဲၤဝဲလၢပှၢ်ဝဲသ့ၣ်သ့ၣ်န့ၣ် အီၣ်မ့ၤအီထံဝံၤလံ တဲဖိယါန့ၣ်နီၤ, တဘျီဒီး မုၢ်ဟါလီၤတၢ်လၢအဝဲသ့ၣ်မံဝဲလၢတဂၤလၢလီၢ်တဂၤလၢကျဲန့ၣ်နီၤ, မံမံကဘၣ်ဖဲဝဲဒၣ်ဂီၤခီ 1 နၣ်ရံၣ်န့ၣ်နီၤ, ဂီၤခီ 1 နၣ်ရံၣ်လီၤဒီး ပှၤအိၣ်ထီၣ်ဝံၤစံပြံပြံန့ၣ် ပှၤသုးဖိသ့ၣ်တဖၣ်နီၤ ထိးမဲာ်ပျၢ်မဲာ်ချၢဘၣ် ဘၣ်ဂဲၤထၢၣ်လၢ uniform လီၤနီၤ, ပှၤသုးဖိမ့ၢ်တဲ ပှၤကညီသုးဖးနးညါယဲနီၤ, ဘၣ်မနုၤဘၣ်ဟးတၢ်မဲာ်ညါဒီး တဘျီနီၤနီၤန့ၣ် ပျၢ်မဲာ်ထိးမဲာ်မးတချုးဘၣ်နီၤ လၢဒုၣ်ဒါကျါယဲန့ၣ်နီၤ, ပှၤအိၣ်ထီၣ်ပြံပြံန့ၣ် ဝဲ uniform န့ၣ် သီၣ်ဘၣ်လၢ လိၤဘဲဆၢလီၤ ကျိချံပှၤသၣ်နီၤ မံနာ်က့သ့ၣ်န့ၣ် အဝဲသ့ၣ်ဆီဆဲထီၣ်ပာ်ဝဲလီၤ. တဘျီအံၤန့ၣ်တဲဝဲဒၣ်, အဃိန့ၣ်ပတလဲၤဒံးဘၣ်, အဃိန့ၣ်ပကမၢလီၤလၢသုးခိၣ်ယီၤဒီးအပှၤနီၣ်ဂံၢ် 20 န့ၣ် လဲၤထီၣ်ကွၢ်ဆိဝဲတၢ်မဲာ်ညါနီတစဲးပူၤဒီး လဲၤထီၣ်စ့ဒၣ်လီၢ်တၢ်ကျဲမ့ၢ်ဝံၤမးတဲဝဲဒၣ်, အဃိန့ၣ် ပကလဲၤထီၣ်ဒီးတပူၤဃီဒီးလၢခံဒီး, ပှၤနီၤသုးခိၣ်ယီၤန့ၣ်နီၤ, ကိးထီၣ်လၢအပှၤသ့ၣ်တဖၣ်န့ၣ်ဘျီဒီး ပှၤဂၤ 20 န့ၣ် လဲၤလဲၤတုၤဝဲလၢလီၢ်လီၤဒီး ကွၢ်ကၠိဝဲအါ, ဆဲးကျိးဝဲ phone လံနၤဧၢ, ပှၤဒီး လီၤကွၢ်လီၤကွၢ်, ဟူဧါဟူဧါ, ဟူ ဟူဟူလီၤကွၢ်တဲဝဲ, မၤသးယဲလဲၣ်တဲဝဲ, ဘၣ်ဒီးခါခါဒုး အတၢ်မံဘၣ်ဖၢလီၤတဲဝဲဒၣ်, အဃိန့ၣ်ဟဲထီၣ်တခီတၢ်တဲအီၤ, ပှၢ်တကၠိဖိန့ၣ်နီၤ ပှဲၤလီၤကွၢ်သ့ၣ်တဖၣ်န့ၣ် အပျဲၢ်သ့ၣ်တဖၣ်န့ၣ် ကတဲာ်ကတီၤပသးဝံၤလံ ဟဲထီၣ်မၤဂၤခံကယၤဘျဲၣ်န့ၣ်နီၤ, ဟဲဟဲတုၤဝဲဒၣ်တၢ်လူၢ်ခီၣ်ထံးလီၤဒီး ပှၤ အဝဲသ့ၣ်ဖျဲလီၤလီၤဖဲလီၤကျဲလံန့ၣ်, အံၤန့ၣ် ပှၤသုးဖိသ့ၣ်ဧၢတဲအီၤ, နသုမ့ၢ်ခးတၢ်မ့ၢ်သ့ထီၣ်ဒုးန့ၣ် ကွၢ်မ့ၢ်ထံတဲဝဲဒၣ်, အဃိန့ၣ် နသုမ့ၢ်ထံၣ်လၢဘုလၢ်ဂီၤဒီးဃဲၤမတၤဒုန့ၣ် ပယီၤတစ့န့ၣ် ခးကိးဂၤဒဲး, သုမ့ၢ်ထံၣ်ဒ်သိးလၢဝဲဒၣ် မုၢ်အယဲၢ်ခွံဘ့ၣ်န့ၣ်ဒီး အဝဲသုပှၤလီၤ ဘၣ်မနုၤအဝဲသ့ၣ်သီ uniform သီယဲန့ၣ် အဝဲတယာ်ထီၣ်က့ၤတဘၣ်ဒံးအဃိန့ၣ်, ကွၢ်နီၤဖးမ့ၢ်ဘၣ်တၢ်တဲအီၤ အဃိန့ၣ် ပကခွဲးလိာ်သးလွံၢ်ဒူၣ်တဲဝဲဒၣ်, လွံၢ်ဖူမးတၢ်တဲ လွံၢ်ဖူ, အဃိန့ၣ် ပထီၣ်လၢမုၢ်နုာ်တဖု မုၢ်ထီၣ်တဖု လၢကျ့ထံတဖု ကျ့စီတဖု ပကတဲတ့ၢ်မးနီၤ ဝဲဝဲဝါ ပာ်လီၤဃိနီတကဆိတၢ်တဲအီၤ, အဃိန့ၣ် ပမ့ၢ်လီၤတၢ်တုၤတၢ်ဘၢၣ်စၢၤဒီးမး ပကဖျဲလီၤက့ၤတပဲာ်ဒီးတၢ်တဲအီၤ, ဝဲတဘျီန့ၣ် အဝဲသ့ၣ်န့ၣ် ခွဲးလိာ်သးလွံၢ်ဖူနီၤ လွံၢ်ဖူန့ၣ် ဟ့ၣ်လီၤဝဲစဲးတဂၤ ဟ့ၣ်လွံၢ်ဖျၢၣ်ယၤယမးနီၤနီၤ, ဟ့ၣ်စဲးလွံၢ်ဖျၢၣ် သူလၢတၢ်ဂ့ၢ်အရ့ဒိၣ်ရ့ဒိၣ်လီၤနီၤ, တဘျီအဝဲသ့ၣ်ခွဲးလိာ်သးလွံၢ်ဖူန့ၣ် ထီၣ်ဝဲတၢ်လူၢ်ဖးဒိၣ်တလူၢ်န့ၣ်နီၤ ထီၣ်ထီၣ်ထီၣ်လီၤဖးဖီလီၤလံ ပကတဲတ့ၢ်မးနီၤ, နမ့ၢ်ကိးကၠိသးလၢခိၣ်ဒီဒု နကိးကၠိတဟူဘၣ် တၢ်မ့ၢ်တဲဖိလိာ်သးဒီး ပှၤပယီၤတနၢ်ဟူယံၤဘၣ်နီၤ, တဘျီန့ၣ် အဝဲသ့ၣ်တဲဖိန့ၣ်တဲဝဲဒၣ်, အအံၤန့ၣ် ခဲခါအံၤန့ၣ် ပကလဲၤထီၣ်ဘၣ်စၢၤဘှဲဘှဲတဲဝဲဒၣ် လဲၤထီၣ်ကရီဒံး, အဝဲသ့ၣ်အီၣ်မ့ၤအီခွးတဘူၣ်နီၤ ပယီၤမ့ၢ်ထံၣ်ဝဲ ပယီၤကဂဲၤဝဲသ့ၣ်သ့ၣ်ဒီး, အဃိန့ၣ် ပကလဲၤထီၣ်ဘှဲဘှဲလီၤတဲဝဲဒၣ်, ပလဲၤထီၣ်မ့ၢ်တုၤလၢတၢ်လီၢ်တခွ့တခွါနၤဒ်န့ၣ် တဘၣ်လိၣ်ခးဒံးဘၣ် ပခိးခိးကွၢ်ကၠိဘၣ်စၢၤ တုၤလၢမုၢ်မ့ၢ်ဝါထီၣ်ပံလ့ပံလ့မးတဲဝဲဒၣ်, သုမ့ၢ်နၢ်ဟူလၢသးကျိသီၣ်မးတဲဝဲ, ခးဒူဃီတၢ်တဲအီၤ သးမ့ၢ်တဲသုထီၣ်မးထီၣ်, အဃိန့ၣ် အဝဲသ့ၣ်ဟဲတုၤဝဲတၢ်ဖးဖီလံဒီး အဃိန့ၣ် ဘၣ်ဃးလၢစဲးပှဲၤဖျၢၣ်လဲၤပ့ၤဃာ်ကိးဖျၢၣ်ဒဲးတဲဝဲဒၣ်, ပှၤမုၢ်ဂၤဖဲနထီၣ်ပကၠီၤတၢ်ခါဃု နစဲးသီၣ်ပယီၤနၢ်ဟူဒံးဧါ အဃိန့ၣ် ပ့ၤဃာ်ကိးဖျၢၣ်ဒဲး, တဘျီစဲးကျိးသးနီတဂ့ၤတၢ်တဲအီၤ, ပှၤတဘျီန့ၣ် အဝဲသ့ၣ်တဲကတၢၢ်ဝဲဖျဲလီၤဝံၤခဲလၢာ်တဘျီဒီး အဝဲသ့ၣ်န့ၣ် ပဲာ်ဝဲအစဲးကိးဖျၢၣ်ဒဲးနၤနီၤ, ဘျီဒီး ကၠိဖိလီၤ အဝဲသ့ၣ်န့ၣ်ထီၣ်ဒီးထီၣ်ဘှဲ ဘှဲဘှဲဘှဲ ပှၤတၢ်လူၢ်ဖးဒိၣ်လူၢ်န့ၣ် ဘၣ်ထီၣ်ဖးယံာ်ညါ, ထီၣ်ထီၣ်ထီၣ်တုၤဝဲဖဲ ပယီၤတၢ်လီၢ်တၢ်ကျဲဒီး ကွၢ်ကၠိဝဲဖျါလံဒီး ဘူးဘူးထီၣ်တံၢ်လံဒီး ပှၤပကတဲတ့ၢ်မးနီၤ ပယီၤတနီၤနီၤန့ၣ်ကသ့ၣ်ဂဲၤထၢၣ်ဂီၤက့ၤနီၤနီၤ, ဂဲၤထၢၣ်ဖီတ့ၢ်အီၣ်တၢ် ပယီၤသ့ၣ်တဖၣ်န့ၣ် အိၣ်လၢတၢ်တပလီၢ်သူၣ်ပလီၢ်သးယံၤဘၣ် တဲဘီစၢ်န့ၣ်နီၤ, တနီၤနီၤမံမးဒီးဂဲၤထၢၣ်ဒံးဘၣ်နီၤ ကျိသ့ၣ်မတၤဟးဘျးလီၤဝဲယံၤနီၤ ဘၣ်ဆိကမိၣ်ဝဲလၢဘၣ်ဒီးဟဲမံဝဲခဲအံၤဘၣ်ဒီးဖးယံာ်လံ, အဃိန့ၣ် ဒ်ဒီးဟဲထီၣ်ဘူးတဘူးယံၤဘၣ် ပှၤနီၣ်ဂံၢ်အဒွးယံၤမးနီၤနီၤ, လၢနီၤဘၣ်ဆဲးဘၣ် ဆီမံၤဖိ အဝဲဒၣ် ပှၤကညီသုးဝဲဝးလၢာ်လံဒီး တကၠိဖိမူဝဲဒီးပံလ့ပံလ့န့ၣ် ကျိပီၣ်လံနၤဧၢ တၢ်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  ဝ့ၢ်တဘျီန့ၣ် နခါယၤခါနၤ ဝ့ၢ်ပယီၤသ့ၣ်တဖၣ်န့ၣ်ဒီး ဂဲၤထၢၣ်ကရီမး ပတဲတ့ၢ်မးနီၤ, ဂဲၤထၢၣ်တနီၤနီၤကျိတပာ်လၢစုလီၤဒီး ပှၤလၢ်ဟဲလီၤရံးလီၤညါဒု တဒုဒုဝံၤဒုန့ၣ် ဝ့ၢ်တဘျီန့ၣ် အဝဲသ့ၣ်ထီၣ်ထီၣ်ဒိၣ်ဒိၣ်တၢ်တဲအီၤ, ဝ့ၢ်လီၤကွၢ်ဖျဲလီၤထံဝ့ၢ် လဲၤထီၣ်မဲာ်ညါကိးပသူညါ လဲၤထီၣ်ဒုးဝဲမ့ၢ်နီၤ ပှ့ၢ်ခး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  မုၢ်ဝါတၢ် 7 နၣ်ရံၣ်ဘျဲၣ်ဘျဲၣ် 8 နၣ်ရံၣ်လီၤဒီး ပှ့ၢ် တၢ်လီၤယၤမးနီၤ တဲဘီစၢ် ကနၣ်လၢတဲအပိစၢ်န့ၣ်နီၤ, ပယီၤန့ၣ် အတၢ်တစံၣ်ပူၤနီတဒုဒုဘၣ်, စံၣ်ပူၤလၢၤဘၣ်နီၤ ပှၤဝဲဝးလံဒီး လၢကစံၣ်လီၤလၢဝဲတပၤန့ၣ် ပှၤခး, မ့ၢ်က့ၤထီၣ်လၢဝဲတပၤန့ၣ် ပှၤခး ပှၤခးခံပၤလဲၤလၢသၢကပၤလွံၢ်ကပၤလီၤဒီး အဝဲသ့ၣ်စံၣ်တပူၤနီၤဒီး တဘျီန့ၣ် အဝဲသ့ၣ်န့ၣ် ဟးစးကွၢ်ဝဲတၢ်လီၢ်တၢ်ကျဲန့ၣ်နီၤ, ဟးစ့ဝဲတၢ်လီၢ်တၢ်ကျဲန့ၣ် ဟးစ့ဟးစ့ ပယီၤမ့ၢ်တသံဘၣ်ခးသံက့ၤဝဲဖဲန့ၣ်ဒီး ကွၢ်လီၤလၢတၢ်ပူၤသ့ၣ်တဖၣ်ဒီး ပကတဲတ့ၢ်မးနီၤ အကပျးကယၤကျိပအိၣ်ယဲန့ၣ် အဝဲသ့ၣ်အိၣ်တၢ်ပူၤယဲန့ၣ် ဖီၣ်ထီၣ်ကျိတချုး ပှၤလၢ်ဘျးကိးဒုယံၤလဲၣ် တဲဘိစၢ်န့ၣ်နီၤ တမ့ၢ်လၢတဲဂ့ၤယဲဘၣ်နီၤနီၤ တမ့ၢ်လၢပတဲပိၢ်ဘၣ်, အဃိန့ၣ်ဒီး သုကဆိကမိၣ်ပတဲပိၢ်ဒီး ဘၣ်ဆၣ်တၢ်ဂ့ၢ်တၢ်ကျိၤသုမ့ၢ်ကးယၤဒီး တၢ်နီၢ်ကီၢ်ထဲလဲၣ်ထဲလဲၣ်ဒီး ယတဲလီၤတံၢ်န့ၢ်သုတသ့ဘၣ်နီၤ, အဃိန့ၣ် ယမူယဒါအိၣ်လၢ ယတဲတၢ်တမံၤလီၤနီၤ အဃိန့ၣ်ဒီး ယတမၢန့ၢ်ဆူၣ်န့ၢ်သုနၤဝဲယဘၣ်, ပှၤတဘျီန့ၣ် ခးဝဲဝံၤလၢာ်လီၤလၢဟးစံးကွၢ်ဝဲဃဲဃဲ ဝဲပယီၤပတဲမး ပယီၤတၢ်ဖိတၢ်လံၤကျိချံပှၤသၣ်ကျိဖးဒိၣ်ချံသ့ၣ်မတၤ ဝ့ၢ်သ့ၣ်တၢ်န့ၣ်တဖျၢၣ်တဖျၢၣ်တဖျၢၣ်န့ၣ် ဝ့ၢ်ကျိချံပှၤသၣ်လဲၤလဲၤနၤနီၤ, နသ့ၣ်ညါတၢ်လီၤ ဘၣ်ဃးလၢပယီၤကျိ ဘၣ်ဃးလၢပယီၤတၢ်ပၠံးစံတၢ်ဖိတၢ်လံၤသ့ၣ်တဖၣ်န့ၣ် အတၢ်လဲၤထီၣ်လဲၤထီဒိၣ်န့ၢ်ပှၤကညီတစဲးနီၤ ဒ်သိးပသ့ၣ်ညါဆိန့ၣ်နီၤ, ဒ်သိးပသ့ၣ်ညါန့ၣ် အဝဲသ့ၣ်န့ၣ်တၢ်ပၠံးစံဂ့ၤဒိၣ်တစဲးနီၤ, ဘၣ်ဆၣ်သနာ်က့ တၢ်ပၠံးစံဂ့ၤထဲလဲၣ်ထဲလဲၣ် ဘၣ်ဆၣ်သနာ်က့ဒီး နအိၣ်တၢ်ပလီၢ်သးဘၣ်ဒီး ပှၤကညီစ့မတၤလၢာ်ယဲလီၤနီၤ, ဝ့ၢ်ပတဲနၤ ဆ့ကူဆ့ကၤသ့ၣ်မတၤ တၢ်အီၣ်တၢ်အီညၣ်ဒၢပူၤမနၤ ကျီၢ်ညၣ်ပူၤဧါ ဝ့ၢ်ပှၤသ့တၢ်ဆီနီၤ, တဲဝဲယဲနီၤ ပယီၤတနီၤနီၤဟဲကၠီၤဃုာ်လၢစ့ အိၣ်ယတနီၤယဲနီၤ ဝ့ၢ်ပှၤသ့ဝဲဒၣ် သ့သ့တၢ်ကၠီနီၤ, လၢသ့ဝဲ လၢသူသ့အီၣ်သ့ ကၠီမဒုသ့သ့ၣ်တဖၣ်န့ၣ်န့ၣ် အဝဲကၠီၤလၢကၠီနီၤ, တဘျီန့ၣ် ပယီၤကၠိသ့ၣ်တဖၣ် ပှၤပုၢ်နုာ်ဖဲဖိပူၤန့ၣ်နီၤ, ပှၤတဝါဘၣ်လၢပှၤပုၢ်နုာ်ဖဲဖိပူၤလီၤဒီး ပှၤဒွဲၣ်ဒီးက့ၤတၢ်လီၢ်တၢ်ကျဲသ့ၣ်တဖၣ်န့ၣ်နီၤ, တၢ်လီၢ်တၢ်ကျဲဟးတၢ်လူၢ်န့ၣ် ကိးလၢပယီၤသံလူၢ်ဧါတဲဝဲဒၣ်, အဃိန့ၣ် မ့မ့ၢ်လၢပမ့ၢ်ဒ်သိးပှၤသးပှၢ်လၢညါန့ၣ် ဘၣ်ဒီးကနၢ်ဟူဘၣ်မးနီၤ. မ့ၢ်ဒ်သိးလၢပခ့ပခါဒုးဘၣ်ဒီးပှၤတနၢ်ဟူဘၣ်, ယၤမးယတနၢ်ဟူဘၣ်က့ဘၣ်ဒီးနီၤ, ယနၢ်ဟူဘၣ်ဖဲဝဲပှၤတဲဃါဃါယံလီၤ. ပယီၤသံလူၢ် ကိးဝဲပယီၤသံလူၢ်နီၤ. အဃိန့ၣ် တၢ်လူၢ်တလူၢ်န့ၣ် ပယီၤသံဝဲလၢအဃိန့ၣ် ပှၤကညီယုၢ်လိၤန့ၣ်မံၤလၢပယီၤသံလူၢ်ဒံးကိးယံနီၤ. အဃိတၢ်လီၢ်တတီၤန့ၣ် ဘၣ်ဒီးမ့ၢ်အိၣ်တုၤလၢ ဘၣ်ဒီးတၢ်လီၢ်တတီၤန့ၣ် ကခါယံဘၣ်ဒီး နလဲၤဟးမုၢ်နၤဟီတဂၤ နလဲၤဘူၣ်ယံဘၣ်နီၤ. ပှၤကညီသံလၢ 3500 လီၤဒီး တၢ်လီၢ်နၤ နကွၢ်ဒီးဂ့ၤယံလီၤနၤနီၤ. ပှၢ်လီၤန့ၣ် အဝဲသ့ၣ်ဟးစံးကွၢ်တၢ်တၢ်လီၢ်တၢ်ကျဲဝံၤဘၣ်ဒီး ပှၤထံၣ်နီၤအိၣ်ဘှံးအိၣ်သါလံနၤ, အီၣ်ပၠးလၢမၤဃဲ ဃဲဃဲဃဲနၤ လီၢ်ကွၢ်လၢသုးခိၣ်ယီၤန့ၣ်နီၤ. တဘျီန့ၣ် အဝဲဒၣ်လီၢ်ကွၢ်န့ၣ် ထုးထီၣ်ဝဲဒၣ်စဲးလံနၤဧၢ, ဆဲးကျိးလၢသုးခိၣ်န့ၣ်, ဟူဧါ ဟူဧါ သုးခိၣ် သုးခိၣ် ဟူဧါ တဲဝဲ, ဟူ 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 တဲဝဲ, အံၤမတၤလီၤ, အသးအံၤလီၢ်ကွၢ်တဲဝဲဒၣ်, ဖဲလဲၣ်လီၢ်ကွၢ်ခါခါအံၤ တၢ်အိၣ်သးမၤသးယဲလၢၤဝဲဒၣ် တၢ်ကစီၣ်, ပှၤသုးခိၣ်, ဘျီညါဒုးထံဆးလံကဲထီၣ်လံတဲဝဲဒၣ်, တၢ်ဖိဃၣ်ဂၤ, တၢ်ဖိဃၣ်ဘ့ၣ် 300 300 ဘျဲၣ်ဘျဲၣ် 400 တဲဝဲဒၣ် ပှၤစ့လၢာ်ကၠီလံတဲဝဲဒၣ်, တဘ့ၣ်မးတယူၤဘၣ်တဲဝဲ, ယူၤတချုးနီတဘ့ၣ်ဘၣ် ပှၤစ့ဝံၤလၢာ်ကၠီလံ တၢ်ဖိတၢ်လံၤဒုးကျီချံပှၤသၣ်ဒုး, ဒီဒူၣ်ဒီထၢလၢတၢ်တဲအီၤ, ထံဆးထံဆးဂ့ၤဂ့ၤဂ့ၤ, မ့မ့ၢ်ဒ်န့ၣ်န့ၣ်တဲဝဲဒၣ်, နသုတဖှဲန့ၣ်ဟဲက့ၤဘၣ်လံတၢ်တဲအီၤ, အဃိန့ၣ်သုမၤမူဒါန့ၣ်ပှဲၤတလၢလံမးတဲဝဲဒၣ်, အဃိန့ၣ် ပကမၢလီၤက့ၤလၢသီတဒူၣ်ဒီး နသုကဟဲက့ၤအိၣ်ဘှံးအိၣ်သါဂ့ၤတၢ်တဲအီၤ, ပှၢ်တဘျီန့ၣ် အဝဲသ့ၣ်ခံဖုန့ၣ်နီၤ ပှဲၤကၠီၤန့ၢ်ဝဲကျိဝၣ်မ့ၢ်တၢ်အီၣ်တၢ်အီထၢဖိမၤဖိအကျိချံပှၤသၣ်ဝ့ၢ်, ဟဲက့ၤယီၤလီၤညါန့ၣ် ပကတဲတ့ၢ်မးနီၤ ဝဲပှၤကညီသ့ၣ်ဘၣ်ဒီးတသံနီၤယံၤဘၣ်နီၤ တဲပိစါန့ၣ်နီၤ, ကသံဒုးကသံဖျိးယၤမ့ၢ် ပှၤတတဲဖျါဘၣ်နီၤ ပှၤတဲလၢထီၣ်ဝံၤဒီးဟဲက့ၤလီၤယံၤနီၤ, ဝဲဟဲက့ၤ ဟဲက့ၤ ဟဲက့ၤ ဟဲက့ၤတုၤလီၤဖဲဝဲဒၣ်လ့ခီၣ်ထံးဖဲတၢ်လီၢ်တၢ်ကျဲလီၤ ဝဲအိၣ်ဘှံးမ့ၢ်တ့ၢ်ဝဲန့ၣ်တနၤ မ့ၢ်တ့ၢ်ဖဲန့ၣ်တနၤဝံၤမးနီၤ အဝဲသ့ၣ်န့ၣ် ဟဲက့ၤစးထီၣ်ဟဲက့ၤဒီး, ဟဲက့ၤ ဟဲက့ၤ ဟဲက့ၤန့ၣ် ပမ့ၢ်တဲလၢချ့ဘိ ဟဲက့ၤတုၤမးလၢတၢ်လီၢ်တၢ်ကျဲန့ၣ်နီၤ ဝဲ, တၢ်လီၢ်တၢ်ကျဲဒုးဝဲဝဲရဲၣ်လီၤညါကျိချံပှၤသၣ်ဒုး နသ့ၣ်ညါတဲလီၤနီၤ တၢ်ပယီၤဒုး 300 400 ဒုး ကျိချံပှၤသၣ်ဒီဒူၣ်ဒီထၢဝဲသ့ၣ်နီၤ ကျိသ့ၣ်မတၤ, ဟဲက့ၤလၢကျဲဘၣ်ယီၤညါတဂၤ, ခံယီၤသၢယီၤနီၤနီၤ ဝဲရဲၣ်လီၤညါတခိၣ် တခိၣ်တခိၣ်ဘိဧါ မ့ၢ်ကျိ, ကျိချံဧါ မ့ၢ်ကျိဖးဒိၣ်ချံဧါ ဝဲဒီဒူၣ်ဒီထၢနၤတဲဝဲ ပှၤသုးခိၣ်စဲးရၣ်နီၤ ပကတဲတ့ၢ်မးနီၤ ဘၣ်ဒီး, သုးခိၣ်ယီၤလၢဝဲဒၣ်, လီၢ်ကွၢ်ယံၤဘၣ်ဒီး ပှၤကပျဲထီၣ်လီၢ်လၤယါသ့နီၤ တၢ်မၤဒုးတတဲတတဲဖျါန့ၣ်ယံၤဘၣ်နီၤနီၤ, တၢ်မၤဒုးပကတဲတ့ၢ်မးနီၤ သုးခိၣ်တဲအီၤ, အံၤန့ၣ်နသူခံဖုအံၤန့ၣ်တဲဝဲဒၣ်, တဘၣ်လိၣ်ကိၢ်လိာ်ဂီၤဘၣ် နသုအိၣ်ဘှံးဟံးန့ၢ်တၢ်ဆၢကတီၢ် အိၣ်ထီၣ်ဂံၢ်အိၣ်ထီၣ်ဘါ, တၢ်အီၣ်မ့ၢ်နၢၤ မံမ့ၢ်နၢၤတၢ်တဲအီၤ, အဃိန့ၣ် ပျၢ်ဝဲလၢသီတဒူၣ်န့ၣ် ဂၤ 200 ဘျဲၣ်ယံၤနီၤ အဃိန့ၣ်, ပျၢ်ဝဲလၢတၢ်ဟးစၢ်ကဒီးသုးကျိၤန့ၣ်နီၤ ဟးစၢ်လၢတၢ်လီၢ်ဃၣ်ဃၢၤတတီၤ တၢ်မၤဖဲ, အဝဲသ့ၣ်လဲၤစၢ်တတီၤန့ၣ်လိၣ်လၢစၢ်လၢၤဘၣ်တၢ်ပယီၤ ပှၤကွၢ်ကျဲၤဝံၤလံဒီး ပှၤကတဲနီၤ ပှၤနီၤလီၤဝဲသ့ၣ်က့ သုးခိၣ်မတၤ, ဝဲဒၣ်ကွံဒၣ် အပျဲၢ်သ့ၣ်တဖၣ်နီၤ တဂၤတမုၢ် တဂၤတမုၢ်အပျဲၢ်သ့ၣ်တဖၣ်န့ၣ်နီၤ မ့ၢ်သုးခိၣ်ယီၤဒီး လီၢ်ကွၢ်ဒီးပှၤကဟ့ၣ်အါတစဲးဝဲယၤန့ၣ် တဲတဲပိစါန့ၣ်နီၤ, ကဲသုးခိၣ်တၢ်ဘၣ်ဖျဲးလီၤယံၤဒီး, ခဲန့ၣ်တမၢန့ၣ် က့ပယီၤတမၢန့ၣ် ပကတဲတ့ၢ်မး အလုၢ်အပှ့ၤဒီးအိၣ်ဖးဒိၣ်ညါယံၤနၤနီၤ ပှၤနီၤလီၤတဂၤတမၢတဂၤမၢဒီး တၢ်ကဆၢကတီၢ်တခါတၢ်တဲအီၤ, နသုဘၣ်သးအိၣ်ဘှံးပှဲၤနံၤပှဲၤလါလၢ အိၣ်ဘှံးဆိဘၣ်ဆၢတၢ်တဲအီၤ, အဃိန့ၣ် ပမ့ၢ်တၢ်ဂ့ၢ်တၢ်ကျိၤ, သးမ့ၢ်ခိၣ်လၢဖၢခိၣ်မ့ၢ်ဖျဲးလီၤမးဒီး ပကတဲဝဲနသုတတီၤဒီးတၢ်တဲအီၤ, ပှၤ, တဘျီန့ၣ်သရၣ်န့ၣ်က့ၤနၤနီၤ သုးခိၣ်န့ၣ်က့ၤနၤနီၤ, ပှၤ ပကတဲတ့ၢ်မးနီၤ, မ့မ့ၢ်လၢအဝဲဒၣ် သုးခိၣ်ယီၤအပှၤသ့ၣ်တဖၣ်န့ၣ်အကျါန့ၣ်နီၤ, အတဝီပှၤတဝီဖဲအိၣ်ဒီးအဝဲဒၣ်သုးကျိၤ အဝဲတၢ်လီၢ်တၢ်ကျဲသ့ၣ်တဖၣ်န့ၣ် ပှၤတဝီအိၣ်ဘူးအိၣ်ခံဖျၢၣ်သၢဖျၢၣ်ညါယံၤတဲဘိဆီနီၤ, ဘၣ်ဆၣ်သနာ်က့ပှၤကညီ အတဝီသ့ၣ်တဖၣ်န့ၣ် အတၢ်အိၣ်အအိၣ်ဘူးဒီးလၢပှၤကညီအတၢ်ပၢလီၤဒ်န့ၣ် ပယီၤန့ၣ်ဟဲမၤကြီတဘူးယံၤဘၣ်, ပယီၤဟဲဒုးဘၣ်ဒီးနအုၣ်လၢာ်နၤတဲဘိဆီန့ၣ်နီၤ, ဟဲကကြီဟဲတဘူးယံၤဘၣ် တၢ်ဒုၣ်ဒါတကိးဒုၣ်ဒါဒုးနဟဲဒုး တမ့ၢ်နကဲပှၤတမှံၤပှၤတူၢ်လိာ်နၤ တၢ်အဲၣ်တၢ်ကွံပူၤဘၣ်နီၤ, နဟဲနကၠီၤနကျိနဝၣ်ဒီး ပှၤထံၣ်နဝၤခးနၤယံၤလီၤ. အဃိန့ၣ် ပယီၤနီၢ်ကသ့ၣ် နတဲလၢပှၤနီၣ်ဂံၢ်အါလီၤနီၤ, ပယီၤနီၢ်ကသ့ၣ်ဟဲဒီး မၤကြီဝဲဆိက့ၤတဘူးယံၤဘၣ်နီၤ, ဆိက့ၤတီၢ်နီၣ်ဒီးနသ့ၣ်ညါတၢ်လီၤနီၤ, မ့မ့ၢ်လၢဖးဘုခံဒီးနသ့ၣ်ညါတၢ်လီၤ, တုၤလၢခးဘၣ်တၢ်တဘျီခံဘျီဒီး အသးဒူရၣ်နီၤ, တပျံၤဘၣ် တသးတနီၤဘၣ် တသးဒ့ဒီလီၤဘၣ်မးဒံးဧါ. ဘၣ်ဃးဟးလၢထီၣ်တၢ်လူၢ်လီၤတၢ်လူၢ်ဟးတၢ်လီၢ်အယံၤနီၢ်ကသ့ၣ်ဒီး အံၣ်စဘဲလီၤညါဒီး လၢအဂီၢ်ဒီး ထမဒါလဲၣ်နီၤ, ထမဒါလီၤနီၤ. ပှၢ်ပကတဲတ့ၢ်မးန့ၣ် သုးခိၣ်ယီၤန့ၣ် အပှၤအိၣ်အဂၤ 10 ညါယံၤနီၤ, လၢအတဝီအိၣ်ဘူးန့ၣ် ကက့ၤလီၤဟးလၢအတဝီမးဒံးဧါ. တဘျီက့ၤကွဲလၢသုးခိၣ်ယီၤန့ၣ် သုးခိၣ်ယီၤလၢပျၢ်ပျၢ်ထီၣ်ဝဲအပျဲၢ်ခံန့ၣ်နီၤ, ကလဲၤဟးလၢတဝီပူၤတဘျီ ဆိကမိၣ်ဝဲဟးကသုၣ်ကသီ တလဲၤကၠီၤတကျိလၢၤဝဲဘၣ်နီၤ. ဖးဘုခံသ့ၣ်ပျၢ်ထီၣ်ဝဲ အဝဲန့ၣ်ခံဘုတၢ်လီၤနီၤ, ပှ့ၢ် ပကတဲတ့ၢ်မးနီၤ. မ့မ့ၢ်လၢအဝဲသုးခိၣ်ယီၤန့ၣ်နီၤ အကဲဒၣ်ဖိသၣ်ခွါလီၤ, သးပ့ၤနီၣ်တဲဝဲတစဲးဖိ အသးနံၣ်အိၣ်ဒၣ်ဖဲ 30 30 ဘျဲၣ်ဘျဲၣ်လီၤ. မ့ၢ်နီၢ်န့ၣ် ဖးဘုခံန့ၣ် ဘၣ်ကိးလၢကၠီမးနီၤ, တၢ်လၢညါဒီး ပကတဲတ့ၢ်မး ထံၣ်လိာ်သးသီသီဘျီညါန့ၣ် တယာ်ဝဲတဘၣ်ဝဲဒံးဧါ, အဃိန့ၣ် ကိးလၢဝဲလၢတံၤ, အဃိန့ၣ် လၢခံကကိးဝဲလၢကၠီလီၤမးနီၤ. သုးခိၣ်ယီၤန့ၣ် အဲၣ်အီၤဒိၣ်မး, သုးခိၣ်ယီၤန့ၣ် အဲၣ်အီၤဒိၣ်မး, အဲၣ်ဒိၣ်ဒီး ပှၤသုးဖိဃီဃီန့ၣ် အဲၣ်ဒိၣ်ဒိၣ်ဒိၣ်ယံၤလီၤမး, ဘၣ်ဆၣ်သနာ်က့ဒီး အအဲၣ်ဝဲ ဖးဘုခံန့ၣ် အဲၣ်ဝဲဖျါဒိၣ်တစဲးဖိမး တဲဖိယါန့ၣ်. တဘျီန့ၣ် အဝဲသ့ၣ်တဖုန့ၣ် လဲၤလဲၤလဲၤတုၤလီၤဖဲတဝီပူၤလီၤန့ၣ် ပှၤ မ့ၢ်ပှၤသုးဖိအဂုၤအဂၤသ့ၣ်မး က့ၤဝဲလၢတဂၤကစၢ်ဟံၣ် တဂၤကစၢ်ဃီနီၤနီၤ. တၢ်မ့ၢ်ပှၤသုးဖိခံန့ၣ်ဂၤဒ်န့ၣ် အဝဲဒၣ်သုးခိၣ်ယီၤလၢဖးဘုခံန့ၣ် လဲၤမံတ့ၢ်ဖဲဟံၣ်မးနီၤနီၤ. တဘျီဒုးပှၤမုၢ်ဆ့ၣ်ထီၣ်တဂီၤလီၤဒီး အဝဲသ့ၣ်ဟးစးထီၣ်ကွၢ်လၢတဝီပူၤန့ၣ်နီၤ ဟးကွၢ်တၢ်အိၣ်သးယၤ ဟးကွၢ်ဟးကွၢ်ဒီးဟးပှ့ၤအီၣ်ပှ့ၤအီတၢ်မးနီၤ. ပှၤနီၤက့တဂၤတမၢဒုးအီၣ်ကးကးအံၤလီၤနီၤ ခဲန့ၣ်ခါနီၤ. ခဲန့ၣ်ခါ ပှၤဆါကိၣ်န့ၣ် တၢ်လဲၤထီၣ်လဲၤထီဒုး တအိၣ်ဒ်သိးခါခါအံၤဘၣ်. ပှၤဆါကိၣ်အိၣ်ဒၣ်ပဲပဲမ့သ့ၣ်မတၤ စံပျါသ့ၣ်မတၤ ပဲလီၤဧါ ပကတဲတ့ၢ်မးဒ်သိးအဝဲဒၣ် လဲၤဖဲသိး ဒ်သိးဝဲကိးယၤ အဝဲဒၣ်ကိၣ်ကၠီၣ်မနၤ ကၠီၣ်အိၣ်တၢ်တၢ်ဆၢန့ၣ်လီၤနီၤနီၤ. တၢ်မၤခဲန့ၣ်ဒုးဘု အဝဲဒၣ်မီၤလံဘၣ်ဃးလၢ အဝဲဒၣ်သုးက့ၣ်တၤမီၤထူဝဲန့ၣ် ပီၣ်လံနီၤ ခဲန့ၣ်ခါနီၤ. ပီၣ်ယလံလဲၤတုၤယလံလၢတီန့ၣ်နီၤ. ပှၤအဝဲသ့ၣ်ဟးပှ့ၤဒီးပှၤလဲၤကွၢ်ထံၣ်လၢ တၢ်ပိာ်မုၣ်တဂၤနီၤ, တၢ်ပိာ်မုၣ်န့ၣ် ကဲမုၣ်ကနီၤပှၤနီၤ ယလီၤနၤနီၤ, မုၣ်ကနီၤပှၤလီၤ ဖိသၣ်ခွါတအိၣ်ဝဲနီတဘျီယံၤဘၣ်နီၤ, အိၣ်ကဒီးလီၤအဆဲတဘျီယံၤနၤနီၤ, အဒိၣ်ပိာ်မုၣ်တစိၤယံၤဘၣ်နီၤ. အသးနံၣ်န့ၣ် တခွ့တခွါဒီးဝဲဒၣ်သုးခိၣ်ယွၤယံၤလီၤ. ပှၤသုးခိၣ်ယွၤန့ၣ် ကွၢ်ဂ့ၤခိၣ်သူၣ်ဟီ တဲပှၤဆါန့ၣ်နီၤ. သုးခိၣ်ယွၤကွၢ်ဂ့ၤခိၣ်သူၣ်နီၤ, သုးခိၣ်ယွၤတနံၤနံၤလဲၤပှ့ၤဒၣ်ဖဲန့ၣ် ခံနံၤလဲၤပှ့ၤဒၣ်ဖဲန့ၣ်နီၤ, ပှၤအနံၤအနံၤလီၤန့ၣ် သုးခိၣ်ယွၤတဲဝဲ ဟဲလဲၣ် ဖးဘုခ့ နလၢ ဖိဒိၣ်အဝဲပုၢ်ဒ့နဟဲလဲၣ်ထံၣ်ဒီး အဝဲသ့ၣ်က့ၤနဟဲန့ၣ် ပှၤတဝဲသးကမၢနၤတၢ်တမံၤနၤ, အမၢသ့ၣ်တဲဝဲဒၣ်, နမၢဒ်သးမၤမ့ၢ်န့ၢ်ဒ်သးမၤခဲလၢာ်လၢၤတၢ်တဲ, အတမ့ၢ်ဘၣ်တဲဝဲဒၣ်, ဖဲသးလဲၤပှ့ၤတၢ်ဆူၣ်ဆူၣ် တၢ်မုၣ်ကနီၤဖိ မုၣ်ကနီၤဟံၣ်နထံၣ်ဧါတၢ်တဲ, ထံၣ်မးတဲဝဲဘၣ်လီၤတဲဝဲ, ပှၤနၤတဲဝဲသးကွၢ် သးဖးသးအိၣ်ညါနီၤ, သးကွၢ်ဖးဂ့ၤညါနီၤ, ဘၣ်ဆၣ်သနာ်က့ဒ်သးတသ့ၣ်ညါလီၤတံၢ်အီၤမးအဃိန့ၣ်, သးအဲၣ်ဒိးမၢနလဲၤစးစီၤန့ၢ်သးဒ်မ့ၢ် အဖိအဝၤမ့ၢ်အတၢ်အဲၣ်တီပှၤကညီလၢအအဲၣ်န့ၣ်အိၣ်လံဧါတဲဝဲဒၣ်, မ့ၢ်နကဲလဲၤသံကွၢ်န့ၢ်သးဒ်, နသံလဲၤသံကွၢ်နၤမ့ၢ်ဝံၤန့ၣ်တလိၣ်ဘၣ်တဲဝဲ, ဘၣ်ဃးလၢကိၣ်ပှ့ၤသ့ၣ်တဖၣ်န့ၣ်, သးကွၢ်ကျဲၤန့ၢ်နသုန့ၣ်ပြးလီၤတဲဝဲဒၣ်, တၢ်မၤပုၢ်ဒ့နလဲၤတဘူၣ်နီၤ, ပှၤမ့မ့ၢ်လၢဖးဘုခ့ဒီး အသုးခိၣ်မၢလီၤဒီး ခံဖှံတံၢ်ဖးဘုခ့န့ၣ်နီၤ, ဖးဘုခ့ညိလီၤဟံၣ်ပူၤထၢလီၤဒီး ဖးဘုခ့လဲၤစံၣ်ဝဲန့ၣ်နီၤ, ပှၤသုးခိၣ်ယွၤန့ၣ်ကွၢ် ဖးဘုခ့လဲၤဝဲဘိဘိကိညါယၤ ဘၣ်လဲၤကရီမးဘၣ်ဘၣ်န့ၣ် လီၤဃးနကစၢ်တၢ်ဂ့ၢ်မးနီၤ, လီၤဃးမးနကစၢ်တၢ်ဂ့ၢ်နီၤ, တၢ်မၤတစဲးဝဲယလီၤနီၤနီၤ, ပှၤကညီလၢနခီၣ်ထံးနမၢအီၣ် နမၢတၢ်လၢာ်တၢ် နမၢဖှံလဲၤဖှံန့ၣ် ပှၤခိၣ်ဖှံခံဖှံန့ၣ် ပှၤအဲၣ်အီၤဒိၣ်မးနီၤနီၤ, မ့ၢ်ဖးဘုခ့လဲၤကၠီၤလၢစ့ 20 နီၤ, လဲၤဃဲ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  လဲၤပှ့ၤအီၣ်ဝဲတၢ်အီၣ်တၢ်အီတစဲးနမ့ၢ်လၢဝဲဒၣ်မီၤထိတဖျၢၣ်ခံဖျၢၣ်အံၤနီၤ, အီၣ်မီၤဃဲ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 နီၤ, ပှၤ အတဝဲဒၣ်နီတမံၤဘၣ်တဲဝဲ, နဟဲအိၣ်တဝီလၢဖးယံာ်လံဧါတၢ်တဲအီၤ တဝီလၢဒ်သးအိၣ်န့ၣ် နံၣ်ဘျ့ဆံယံာ်လံတဲဝဲပုၢ်ဒ့, တဲဒၣ်မး တဲဝဲဒၣ်သးန့ၣ် သးဟဲဟးဝဲန့ၣ်သုတဝီလၢသးတမ့ၢ်ဝဲတဝီဖဲဘၣ်တဲဝဲဒၣ်, ပှၤနီၤဘၣ်သးအီၣ်လၢထံတကွဲးနီၤ နထံအိၣ်ဖျဲၣ်, ဒီးအိၣ်မ့ၢ်ဖဲဟံၣ်ပူၤန့ၣ် မ့ၢ်ဟဲထီၣ်လၢဟံၣ်ပူၤသ့ၣ်တၢ်တဲအီၤ, ဘျီဖးဘုခ့န့ၣ်လဲၤထီၣ်အီၣ်ဝဲဟံၣ်ပူၤန့ၣ်နီၤ, အီၣ်ဝဲခိၣ်တီဃါသံကွၢ်ညါအိၣ်လၢဆဲမဲာ်ညါဒ် ဟဲထီၣ်လၢဟံၣ်ပူၤလီၤ အီထံအီနိနီၤဒီး ဆ့ၣ်နီၤတဲသကိးလၢနီၤန့ၣ်နီၤ, အတဲဝဲနီၤ, ပှၤသးအဲၣ်ဒိးသံကွၢ်နၤတၢ်တမံၤတဲဝဲဒၣ်, မ့ၢ် နက အ့န့ၣ်သးယၤ, နီၢ်တဲအီၤဒီးသံကွၢ်မနုၤလဲၣ်ပုၢ်ဒ့, နမ့ၢ်ဘၣ်သးသံကွၢ်သံကွၢ်သ့ၣ်ဒီးတဲအီၤ, နမ့မ့ၢ်အ့လံာ်ဒီး မ့ၢ်တၢ်လၢကွဲးဒီး နီၢ်ပာ်တၢ်လၢကွဲး မ့ၢ်နီၢ်ကီၢ်ဒီး နီၢ်ပာ်တၢ်လၢနီၢ်ကီၢ်လီၤ တဘၣ်နီတမံၤဘၣ် သံကွၢ်နီၢ်န့ၣ်တသးထီၣ်နီၤဘၣ်တၢ်တဲအီၤ, ပှၤအံၤဒီး သးကတဲနၤဘၣ်သးနကသးထီၣ်သးနၤတဲဝဲဒၣ်, နမ့ၢ်သးထီၣ်သးဒ်သးမၤတဘၣ်ယၤ နမ့ၢ်သးထီၣ်သးဒ်လၢခံဒ်သးဟဲလၢနဟံၣ်တဘူးလၢၤယံၤဘၣ်တဲဝဲ, အလါနၤပုၢ်ဒ့ တဒီးပကဲထီၣ်ပှၤကညီဒ်သိးသိးလီၤဒီး ပသးနာ်က့သ့ၣ် အနံၣ် အသးနံၣ်တဖၣ်အါယံၤလၢက သးထီၣ်သးထီၣ်ဒ်သးတယာ်ဘၣ်လီၤသတးတဲအီၤ, တဲမ့ၢ်န့ၣ်ဒီးဂ့ၤလံ, အဃိန့ၣ်တဲဝဲတမံၤတမံၤဂ့ၤန့ၣ်တဲဝဲဒၣ် အတမ့ၢ်ဘၣ်တဲဝဲဒၣ်, အဃိန့ၣ် သးသရၣ်ဝဲဒၣ်ဒီး သးသုးခိၣ်တဂၤမး, သးကၠီမးတဲဝဲဒၣ်, ကိးလၢကၠီလီၤမး မ့ၢ်ကိးလၢဖါတံၢ်အီၤဒီး ပကတဲတ့ၢ်မး, အတၢ်ကဖျါပှၢ်တစဲးဖိဒီး ခုသုးခိၣ်ယွၤကမဲာ်ကစးလီၤနီၤ, တဲဝဲသးကၠီတဂၤတဲဝဲ ကဲသုးခိၣ်ယွၤမးတဲဝဲဒၣ် အဃိန့ၣ် တၢ်ဟဲပှ့ၤဒၣ်ဖဲနဟံၣ်ကိးနံၤဒဲးကိးနံၤ နထံၣ်ယၤတၢ်တဂၤန့ၣ်, ထံၣ်မးတဲဝဲဘၣ်လီၤတဲဝဲ, အတမ့ၢ်ဘၣ်တဲဝဲဒၣ်, အတၢ်အဲၣ်ဒိးသ့ၣ်ညါဝဲဒၣ်မး နၤန့ၣ်မ့ၢ်နဖိဧါ နဝၤမ့ၢ်ပှၤကညီလၢ နအဲၣ်နတၢ်အဲၣ်တီန့ၣ်အိၣ်လံဧါတဲဝဲဒၣ်, အဃိန့ၣ် အဲၣ်ဒိးသ့ၣ်ညါဝဲဒၣ်မး အဲၣ်ဒိးမၢသးဟဲစးကွၢ်န့ၢ်နၤဒ်တဲဝဲဒၣ်, ပှၤ မုၣ်ကနီၤ အဝဲဒၣ်မုၣ်ကနီၤပှၢ်န့ၣ်သ့ၣ်တဲပျီပျီယံလီၤ, သးတၢ်အဲၣ်တီတအိၣ်နီတဘျီတဲဝဲဒၣ် သးဝဲဒၣ်ကသ့ၣ် သးကဲမုၣ်ကနီၤပှၢ်လီၤမးတၢ်တဲအီၤ, ဝဲ တဘျီန့ၣ် အဝဲသ့ၣ်ဂ့ၤန့ၣ် တဲသကိးတၢ်ဃ့န့ၣ် ထံၣ်က့ၤထံၣ်လီၤန့ၣ် ပှၤဖးဘုခ့န့ၣ် ဟဲက့ၤထံၣ်လီၤ ဟဲက့ၤကံၣ်ညါတူတူ ဖးဘုခ့သ့ၣ် ပှၤထံဆဲးပျံၤတတုၤလီၤ တတုၤလီၤဘၣ်ဒ်သိးယၤယံလီၤမးဒီး ဟဲက့ၤတုၤတုၤလီၤဝဲဒၣ်, ဝဲကၠီယီၤ ဝဲကၠီယီၤနီၤ ကိးက့ၤလၢကၠီယီၤနီၤ, ဝဲသုးခိၣ်ယွၤနီၢ်ဆိကမိၣ် ပှၤတၢ်လၢညါကိးသးလၢဖါတံၢ် ဖါတံၢ်အခါကိးဒီးလၢကၠီ တၢ်မၤဒ်ကိးလၢကၠီန့ၣ် သုးခိၣ်ယွၤစဲးဝဲယံလီၤမး ဒ်သိးဖျါညါဘီလီၤစဲးပူၤန့ၣ် အပိာ်စါန့ၣ်, ဒီးတၢ်တဲဟီလီၤပုၢ်ဒ့ ဝဲတကိးလၢပုၢ်ဒ့ညါလၢ ဟဲလီၤဖးဘုခ့ မၤသီယီၤလၢဝဲကဲထီၣ်ဧါ, အပြးလဲၣ်တဲဝဲကၠီ လိာ်ကိၢ်ဘၣ်တဲဝဲဒၣ်, အတၢ်မုၣ်ကနီၤလီၤတဲဝဲဒၣ်, အတၢ်မုၣ်ကနီၤပှၤဒ် ဖိသၣ်ခွါပှၤဒ်သိးနီၤလၢပှၤ သးကွၢ်နသုခံအဖးလဲၣ်ညါနီၤ, ဝဲ အံၤဒုး အမၢနလဲၤဟးအိၣ်သကိးဟီတဲဝဲဒၣ်ခဲမဟါ ပှၤနီၤ, ဘျီန့ၣ်မ့မ့ၢ်လၢအဝဲဒၣ်သုးခိၣ်ယွၤန့ၣ် ဟ့ၣ်လီၤဝဲဒၣ် အဝဲဒၣ်ဖးဘုခ့န့ၣ် က့န့ၣ်တပီၢ်, ဟ့ၣ်လီၤက့န့ၣ် ကိးပှ့ၤတပီၢ်, ပှၤနီၤ မ့မ့ၢ်လၢသုးခိၣ်ယွၤဒုး ပကတဲတ့ၢ်မးနီၤ, အဝဲကိးကွဲးလီၤသးဝဲ ပကတဲတ့ၢ်မးလီၤ ပာ်လုၢ်ပာ်ပှ့ၤလီၤကစၢ်သးယံၤနီၤ ပကတဲတ့ၢ်မး နကဲလၢသုးခိၣ်သူနၢ်နာ်က့သ့ၣ်, နကွၢ်ဂ့ၤဝဲဒူပူၤတဝီပူၤ နကလဲၤကးအဲၣ်ပျီပျီယွၤတသ့မး တဖျါဃံတဖျါလၤယံၤမးနီၤနီၤ, ဘၣ်မနုၤဃိလဲၣ် တၢ်လၢနကဲထီၣ်သုးန့ၣ် အဝဲဒၣ်ပှၤထံဖိကီၢ်ဖိ ပှၤဒူဖိတဝီဖိန့ၣ် အရ့ဒိၣ်ယံၤလီၤနီၤ, ပှၤသုးဖိမ့ၢ်အိၣ်မးဒီး ပှၤဒူဖိတဝီဖိမူယံၤလီၤ, ပှၤဒူဖိတဝီဖိမ့ၢ်မူဘၣ်ဒီး ပှၤသုးဖိန့ၣ်မူယလီၤန့ၣ် အဃိန့ၣ် ခံကပၤယါပၤန့ၣ် ကဘၣ်အနၢ်သး ကဘၣ်အဲၣ်လိာ်သးန့ၣ်မ့ၢ်နီၤ ကဘၣ်နၢ်ပၢၢ်လိာ်သးမ့ၢ်နီၤ. အဃိန့ၣ် သုးခိၣ်ယီၤန့ၣ် တၢ်တဲ အဃိန့ၣ် တမံၤတမံၤဒီး သးကကွဲးနီၤလၢလံာ်လီၤမ့ၢ်နီၤ. ထံၣ်လိာ်သးသီယီၤ ပလဲၤတဲလိၤလိၤတဖျါဃံလၤယိဘၣ်. ပှၢ်တဘျီန့ၣ် သုးခိၣ်ယီၤန့ၣ်နီၤ က့ၤထီၣ်လၢဟံၣ်ပူၤလီၤဒီး ပှၢ်က့ၤထုးနီၤလံာ်တဘ့ၣ်ဒီးဒၣ်ခဲတၢ်တဘိနၤ. ပှၢ်ပပျဲၢ်ကွဲးလီၤလံာ် ပှၢ်န့ၣ် ပကတဲတ့ၢ်မး ပှၤကွၢ်လီၤဒီး ပှၢ်စုဖျၢၣ်ဒီး စုလီၢ်န့ၣ် ဖျၢၣ်ညွ့ကရၢၢ်ဒ့ဒ့နၤနီၤ ထုးတပှၢ်တၢၢ်န့ၣ်နီၤ. ထုးစုလီၢ်တပှၢ်တၢၢ်န့ၣ် ပကတဲတ့ၢ်မး ပစိၤမ့ၢ်အ့ၣ်မးတကျၢၤဒဲပစိၤလၢၤဘၣ်နီၤ ဝဲထုးကွဲးကွဲးကွဲးတဖျၢၣ်ဝံၤလီၤဝံၤလီၤန့ၣ် အ့ၣ်တဝဲဒၣ် လဲၤဒုးဝဲဒၣ်နီၤန့ၣ်ဒ်ဝဲ ပှၢ်တဘျီန့ၣ်ဒီး ဖးဘုခ့န့ၣ် ကၠီၤထီၣ်ဒီးလံာ်တဘ့ၣ်နီၤလံနၤ. ဖးဘုခ့ကၠီၤလံာ်တဘ့ၣ်နီၤ ဖးဘုခ့န့ၣ် လဲၤစံၣ်လီၤတူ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 လဲၤဒီးဝဲနီၤ မၤနီၤလီၤတဝဲ မၤနီၤမ့ၢ်ဝဲတဝဲ အဝဲလဲၤထီၣ်ဆၢလၢအံၤတဝဲဒၣ် သးကၠီမၢသးဟဲဆၢနၤလံာ်တဘ့ၣ်တဝဲ. တဘျီန့ၣ်န့ၣ် မုၣ်ကနီၤပှၢ်န့ၣ် ထုးထီၣ်လံာ်လီၤကွၢ်လီၤဃဲးဃဲးလီၤန့ၣ် ဖးဘုခ့န့ၣ် ဟဲက့ၤလီၤ တအိၣ်ခိးယံာ်ဘၣ်နီၤ. ဖးဘုခ့န့ၣ် ဟဲက့ၤဟဲက့ၤဟဲက့ၤကံၣ်ဟဲက့ၤကံၣ်ဟဲက့ၤကံၣ်တပှၢ် တၢ်တဲဟဲကၠီ လဲၤဆၢဝံၤလၢတဝဲ အပှၢ်နၤဖးဘုခ့ ဟဲဟဲက့ၤလၢပှၢ်န့ၣ် နမၤတၢ်အိၣ်ဘှံးအိၣ်သါက့ၤဘၣ်လံ တၢ်ကၠီတဲ နစံၣ်ဒၣ်ဒီဒီနံၤလံဒီး ပှၢ်ပှၤတဝီဖိကွၢ်မး ပှၤတဂၤန့ၣ် လဲၤစံၣ်ပဲာ်ပဲာ် ဟဲက့ၤစံၣ်ပဲာ်ပဲာ် မတၤဒုးတၢ်ဂ့ၢ်တၢ်ကျိၤတယၤဒၣ်ဘၣ်. တၢ်တဲတၢ်တဲပုၢ်ဒ့ ပှဲၤန့ၣ်ဘၣ်လံတၢ်တဲအီၤ ခိးကနၣ်က့ၤလၢတၢ်ဆၢ ပှၢ်နစံၣ် နစံၣ်ပဲာ်ပဲာ် နဟဲက့ၤစံၣ်ပဲာ်ပဲာ် တၢ်လီၤဃးလၢထွံၣ် ပှၤလဲၤလူၤ တၢ်ဖိ အကစၢ်မၢလဲၤလူၤ တၢ်ဖိညီလၢ တၢ်ဖိညီလၢပှၢ်ကျါတၢ်တဲအီၤ အဝဲကၠိဝဲဖးဘုခ့ ဖးဘုခ့နံၤကမှံကမှံနၤနီၤ. တဘျီန့ၣ် ဖးဘုခ့န့ၣ် အဝဲကၠီၤထီၣ်လၢသူၣ်ကံၢ်တၢ်တဖျၢၣ် ဟဲဆ့ၣ်နီၤအီၣ်မီၤလၢ အဝဲဒၣ်ဃီခိၣ်ထီၣ်န့ၣ် ဃဲးဃဲးဃဲးနီၤ တဆ့ၣ်ဖိလီၤဒ်တၢ်ဖိသၣ်ဟဲစံၣ်ဒီးတဂၤယဲနၤ ပှၤဟဲဆၢလံ ပှၤဟဲဆၢလံ တမ့ၢ်လၢဝဲဒၣ်ဖးဘုခ့န့ၣ် ဟဲက့ၤကၠီၤဆၢတမ့ၢ်ဘၣ်နီၤ. တၢ်ဖိသၣ်ပှၤနီၢ်ပှၢ်န့ၣ် မၢလီၤတတီၤလီၤယဲနၤ တဲဘိနီၤ ဟဲကၠီၤလံ တၢ်ဖိသၣ်န့ၣ် ကအိၣ်ဒၣ်ဖဲန့ၣ် အသးနံၣ်န့ၣ် ကအိၣ်ဒၣ် 12 နံၣ် 13 နံၣ်မနီၤ ဟဲက့ၤကၠီၤဒုလီၤ တဲဟဲကၠီၤ ပှၤတဲဖဲသုးခိၣ်ယီၤဟဲအိၣ်ဝဲ ပှၤဟံၣ်တဖျၢၣ်န့ၣ် ခဲလၢာ်ဖျၢၣ်လီၤတဲဝဲ အလဲၤကၠါန့ၣ် ဘၣ်တီတီဝဲဒၣ်ဖဲ ဖးဘုခ့အိၣ်န့ၣ်လီၤ တဲဝဲဟံၣ်ဖျၢၣ်လီၤ တၢ်ပုၢ်ဒ့ဟဲကၠီၤလံတဲဝဲ မ့ၢ်န့ၣ်သးကလဲၤဟ့ၣ်ဒုးက့ၤသးကၠီၤလံတဲဝဲ အီနကၠီၤလီၤတၢ်တဲအီၤ သးကၠီၤလီၤတဲဝဲဒၣ် ပှၤပုၢ်ဒ့န့ၣ်ဟ့ၣ်လီၤဒီး ပုၢ်ဒ့န့ၣ်က့ၤယလီၤ ပှၤဖးဘုခ့န့ၣ် အဲၣ်ဒိးသ့ၣ်ညါဝဲယဲမ့ၢ် ပှၤကွဲးလၢလံာ်ပူၤမနုၤလၢမနုၤသ့ၣ်ညါဘၣ်နီၤနီၤ. အဃိန့ၣ် ဘၣ်မနုၤဃိန့ၣ် တၢ်ပှၤကွဲးလီၤလံာ်ဒ်အိၣ်တၢ်အဲၣ်တၢ်ကွံလီၤသ့နီၤ ပှၤကွဲးလံာ် ပှၤကးလၢသီသီဒ်ပှၤကးတၢ်အဲၣ်တၢ်ကွံ မၤကဆိၣ်နီၤလဲၣ် မၤကဆိၣ်လိာ်သးလဲၣ်နီၤ. ဖးဘုခ့ဝဲအုၣ်လီၤကွၢ်ဒီး ပှၤဖးဘုခ့ဒီး ကၠီၣ်ထံမၤသးနီၤ ကွၢ်လီၤမဲာ်ချံကျိၣ်မးယဲဒီး အမဲာ်ချံကျိၣ်န့ၣ် မ့ၢ်တၢ်မံၤတၢ်ဂုၤတၢ်ဂၤနီတမံၤ အကွၢ်လီၤဖးတဘၣ် အဖးတဘၣ်ဒီး တၢ်တထီၣ်ဘၣ်ကၠိဒီး တထီၣ်ကၠိတထီၣ်ဘၣ်ကီၢ်နီတဘျီန့ၣ် ဖးဘုခ့နာ်က့သ့ၣ် ပကတဲတ့ၢ်ပှၤကညီကစၢၢ်ခိၣ်ဆံးဆံးယဲ လဲၤလၢဃုာ်လဲၤလၢဟံၣ်န့ၣ် ဟဲက့ၤလီၤ. ထီၣ်ဘၣ်ကၠိနီတဘျီ ကွၢ်လၢဖးတဘၣ်လီၤဒီး ဝဲတယာ်ဒီးကတၢၢ်ခံတဘၣ်လီၤဒီး အဝဲချ့ အဝဲဒၣ်အသုးခိၣ်လီၤဒီး အဝဲက့ၤလီၤ တဲကၠီ အဖိသၣ်မုၣ်ဆၢနၤလံ ဘုခ့ အတမ့ၢ်သးဖိသၣ်မုၣ်ဒံးဘၣ်ဒီး တဲယဲန့ၣ် ပှၤကၠီမ့ၢ်စးဒီးမၤတၢ်တဲ အဝဲအိၣ်ဃဲနီၤ ကွၢ်လီၤလံာ်လဲၢ်လီၤ ပှၢ်နံၤဝဲကမှံကမှံဝံၤနီၤ ပကတဲတ့ၢ်မးနီၤ တၢ်တဟါညါန့ၣ်ဘၣ်နီၤ တၢ်ကမၢတၢ်လဲၤအိၣ်သကိးယဲနီၤ လဲၤအိၣ်သကိး လဲၤအိၣ်သကိးယၤ တဲဘုခ့ ခဲမးဒီးပလဲၤဟးလိာ်ကွဲတပဲာ်အီၤ တၢ်တဲကၠီ ကၠီတဲ ဒီးလဲၤလၢကၠီ နမ့ၢ်ပာ်သးပာ်မုာ်ထီဘိလဲၣ် သးဟးမုာ်ထီဘိလဲၣ် တဲဝဲဒၣ် ပှၤဖးဘုခ့န့ၣ် သးဖှံမတံၢ်နီၤ ပကတဲမး ဖးဘုခ့ဒီးနီၤ မၤသးပှၤဖှံဖုဖှံဖုမ့ၢ်ခုမးနီၤ ပှၤမတဲတဲမုၢ်ဟါလီၤအီၣ်မ့ၤအီထံဝံၤလီၤန့ၣ် အဝဲသ့ၣ်ခံဂၤသၢဂၤလၢ ဝဲဒၣ်ပုၢ်ဒ့ခံန့ၣ်တဂၤန့ၣ်နီၤ ဖဲမံဝဲဟံၣ်တဂၤန့ၣ် အဝဲသ့ၣ်ဂၤန့ၣ် လဲၤဝဲန့ၣ် လဲၤလဲၤတုၤမုၢ်နီၤဟံၣ်ကီၢ် ဒဲမုၣ် ဟ့ မၤနီၤလီၤ မၤနီၤမ့ၢ်ဝဲကၠီဟဲထီၣ်လံသ့တဲဝဲ တဘျီဝဲသ့ၣ်လဲၤထီၣ်ဝဲဟံၣ်ပူၤနီၤ လဲၤထီၣ်ဟံၣ်ပူၤလီၤဒီး ပကတဲတ့ၢ်မး တဲဝဲတၢ်အဲၣ်တၢ်ကွံဂ့ၢ်ကျိၤန့ၣ်နီၤ မ့မ့ၢ်လၢဖးဘုခ့လၢအဝဲဒၣ်ဒ့ဖိနီၤဒီး ပကတဲတ့ၢ်မး ပှၤလၢသုးခိၣ်ယီၤတဲလၢဝဲဒၣ်တၢ်အဲၣ်ဂ့ၢ်ကျိၤန့ၣ် အဝဲသ့ၣ်န့ၣ် ကိးနံၤတပ့ၢ်ဘၣ်နီၤ အဝဲနံၤယၤကမူၣ်ကမူၣ် နံၤယၤမူၣ်လံၤမူၣ်လံၤနီၤ နကနံၤသီၣ်ဖးဒိၣ်နံၤသ့မးနီၤ ပှၤကးအဲၣ်လိာ်သးန့ၣ်န့ၣ် မူးမူးနီၢ်နီၢ်ဒီး တၢ်အဲၣ်တၢ်ကွံဖးခိၣ်ဒီး ပှၤကးအဲၣ်လိာ်သးလၢ တၢ်ဂ့ၢ်တၢ်ကျိၤကရ့ဒိၣ်ညါ လဲၤနံၤအီၤကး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 န့ၣ် ပ့ၢ်ယဘၣ်နီၤနီၤ တၢ်မၤဝဲသ့ၣ်ခဲန့ၣ် ကိးနံၤလီၤနီၤ ကနံၤကမှံကမှံ တၢ်မၤတဘၣ်လၢအဝဲသ့ၣ်ကလဲၤမးလၢ အဝဲသ့ၣ်နံၤမးညါယဲန့ၣ်ဒ်ဧါ မ့ၢ်အနၤပှၤနာ်က့သ့ၣ် ပှၤကးအဲၣ်လိာ်သးနကပၤနကိးနံၤတန့ၢ်ယဘၣ်နီၤနီၤ တဘျီန့ၣ် မ့မ့ၢ်လၢမုၣ်ကနီၤပှၢ်တဂၤနီၤ အဝဲတမုၢ်နၤတဘျီတခီၣ်န့ၣ် မုၣ်ကနီၤပှၢ်နီၤ အီၣ်တဘျုးယံၤလီၤ မုၣ်ကနီၤပှၢ်တဂၤန့ၣ် ဘၣ်မနုၤ အဝဲဆါတၢ်တဘျီတခီၣ်န့ၣ် မ့ၢ်မံခ့ဒီး အီၣ်ဝဲတဘျုးယၤယၤန့ၣ်ဒ်ဧါ တဘျီန့ၣ် အဝဲ တ့ၢ်လီၤဝဲသဲးသၣ်တဘျုးသဲးသၣ်ဘျီဒီး မၤဝဲဒၣ်လၢ အဝဲဒၣ်စ့မဲ အဝဲဒၣ်ကသံၣ်ဃုာ်န့ၣ် ဒ်သိးအဝဲဒၣ် ပှၤကိးယၤတၢ်ခါန့ၣ် အီၣ်နမူယံၤလီၤတၢ်ခါန့ၣ်နီၤ တၢ်မ့ၢ်ယခိး ယတအီၣ်ကိးယၤဝဲဒီး ယခိးတဘၣ်ဘၣ်နီၤ တၢ်မ့ၢ်ပှၤကိးလၢစ့မဲစ့မဲဟီ ဆိကမိၣ်ဒီး ပှၤကညီလၢအီၣ်ကိးယၤသ့ၣ်တဖၣ်န့ၣ် တယၤကဘၣ်လီၤသ့နီၤနီၤ ကဲမတၤဒုမတၤဒု ဘီၣ်နီၤလၢတၢ်တဲအံၤကၠီ အီၣ်ညါတဘျုးမီၤတၢ်တဲ ပှၤသုးခိၣ်ယီၤတဲဒ့မုၣ် ပှၤသးတအီၣ်တဘျုးနီၤမီၤ သးအီၣ်မီၤတကမျၢၢ်လၢတၢ်တဲ အလီၤနၤကၠီ နကဲပိာ်ခွါဘၣ်ဒုဘၣ်ဒ့ဒီး တဘျုးယၤတမီၤလိၣ်ဝဲလဲၣ်နၤ အီၣ်ဒီးအံၤဒ့သးတၢ်သးအိၣ်လီၤမးတၢ်တဲ အီ တပှၢ်သုးခိၣ်ယီၤနာ်က့သ့ၣ် ပှၤမၢအီၣ်တဘျုးအီၣ်ယၤ ပှၤပျဲအီၣ်တဘျုးတမီၤလီၤန့ၣ် ပှၤအဝဲယဲၢ်ဝဲဃဲ ဃဲဃဲတဲသကိးပၠးတၢ်ဃဲဃဲနၤဧၢ အဝဲယဲၢ်ဒၣ်တဲပိာ်စီန့ၣ် ယဲၢ်ဒၣ်ယုၢ်လီၤဝဲထံန့ၣ် တကွံာ်ခံကွံာ် အါကတၢၢ်သၢကွံာ်ပှၤအိၣ်လဲၣ် အဝဲမူတရံးဒံးနၤ ဝဲမူနာ်က့သ့ၣ် ပှၢ်မဲာ်မူလံနၤဧၢ ပှၢ်ကပၢၤပြိကနံၤခးနၤ တဲပိာ်စီတၢ်တဝါလၢ်မးယဲနၤ ပှၢ်အဝဲတ့ၢ်ဂၢၢ်သးလၢ တ့ၢ်ဂၢၢ်သး တ့ၢ်ဂၢၢ်သးန့ၣ်ဘၣ် အဆၢကွၢ်ဃီတဘျီဃီ ပှၤသ့ၣ်ညါလီၤမးနီၤနီၤ ပှၢ်အမူတက့ၢ်နၤနီၤ ပှၤတဲတၢ်လၢနမူသ့နီၤ နမူသ့နမူတဘျုးန့ၣ်နီၤ တဘျုးန့ၣ် အဝဲဂဲၤနၤကၢ်ဒိးန့ၣ် မူသ့မူမ့ၢ်ဒ်တဲဝဲက့န့ၣ်နီၤ. အဃိန့ၣ် ပှၤမၤတပ့ၢ်လီၤဒီး ဘျီဒီး မုၣ်ကနီၤပှၢ်တဲအပုၢ်ဒ့ ယဲ အဝဲဘ့ၣ်လီၤက့ၤန့ၣ် နကၠီန့ၣ်ဆ့ကၤဒဲး ပှ့ၢ်အီၣ်ဝဲတဘျုးတမီၤမူဧါ ဘၣ်ဘၣ်န့ၣ်အီၤ တဲဝဲဒၣ်. တဘျီန့ၣ် ပှၤအပုၢ်ဒ့ခဲန့ၣ် ဘ့ၣ်လီၤဆ့ကူဆ့ကၤလီၤ ထိးခုၣ်လီၤကပၤဝံသ့ၣ်အူပၠးဝဲန့ၣ်နီၤ တကၠိဖိလီၤတၢ်ကိးညါလီၤက့နီၤ အဝဲခးလီၤက့ၤတဘျုးအီၣ်တလၢာ်လၢၤဘၣ်နီၤ တဲပိစါန့ၣ်. ပှၤ တဘျီဂ့ၤထီၣ်ဆ့ၣ်နီၤ တဲဒၣ် ကဲထီၣ်ဖးဒိၣ်လံနီၤ တဘျီဒီး ပကတဲတ့ၢ်မး မ့ၢ်ဖးဘုခ့လဲၣ်ပုၢ်ဒ့ခဲန့ၣ်ဒီး အဝဲဒၣ် ပကတဲယလဲၣ် အနၢ်ပၢၢ်ယမးဘၣ် အဝဲသ့ၣ်သ့ၣ်အိၣ်လီၤလံ ပကတဲတၢ်အဲၣ်တၢ်ကွံဂ့ၢ်ကျိၤဒီး ပတဲတအါယၤယဘၣ်. တၢ်တဲအီၤကၠီ အမ့ၢ်န့ၣ် ပခံဂၤပကလဲၤဟး လၢခီတကၠိၣ်ဒီး ပကလဲၤဟးကွၢ်ကီတၢ်တစဲးဖိတဝဲ အၢဒီးလဲၤလဲၤပုၢ်ဒ့ နမ့ၢ်ဟဲက့ၤဟဲက့ၤ အိၣ်ကၠိကၠီဖဲယၤတၢ်တဲအီၤ. အဝဲသ့ၣ်ခဲန့ၣ် စံၣ်လီၤဒီးလီၤမၢ်န့ၣ်နီၤ လဲၤဟးဖျဲးသ့ၣ်ညါဘၣ် မ့ၢ်အိၣ်ခိးကနၣ်တၢ်ဖးလၢ်ဒ်တယၤတဘၣ်ယဘၣ်. ပှၤတဲလၢစံၣ်လီၤဒီးလီၤမၢ်လီၤနီၤ. ပှၢ်တဘျီဒီး မ့ၢ်သုးခိၣ်ညါန့ၣ် တဲဝဲတၢ်လၢမုၣ်ကနီၤပှၢ်ဂၤန့ၣ် မ့ၢ်တဲတၢ်အဲၣ်ဂ့ၢ်ကျိၤ မ့ၢ်နးဖျဲယၤဖျဲနးတဲယၤတဲ ပကတဲမးတ့ၢ်မးနီၤ အဝဲသ့ၣ်ခဲန့ၣ် မဲာ်တူၢ်လိၤလိာ်သးယဲနၤဧၢနီၤ ပကတဲတ့ၢ်မး တၢ်အဲၣ်တၢ်ကွံဒ်အဲၣ်ခူသူၣ်လိာ်သးယဲနၤ တဲသးဘၣ်နၤဘၣ်နၤလီၤနီၤ. ပှၢ်သုးခိၣ်ညါတဲပုၢ်ဒ့ ဒ့မုၣ်တဲဝဲဒၣ် အံၤဒ့မုၣ်ဟါယီၤလံနၤ တဲဝဲဒၣ် အဃိတမံၤတမံၤဝဲဒၣ် ကၠီကဟဲအိၣ်သကိးနၤလၢခံအီၤတၢ်တဲအီၤ. အၢဒီးကၠီတဲဝဲဒၣ် ဟဲအိၣ်သကိးသးယီၤခဲဂီၤ. ပှၢ်ကၠီ သုးခိၣ်ညါတဲကၠီ ပုၢ်ဒ့ ဒ့မုၣ် ကၠီဒီးတဲလီၤတံၢ်တသ့အီၤနီၤ ဘၣ်ဆၣ်သနာ်က့ဒီး တချုးလၢကၠီက့ၤဘၣ်နီၤ ကၠီကဟဲအိၣ်သကိးနၤတပဲာ်တၢ်တဲအီၤ. တဘျီကၠိဖိန့ၣ်နီၤ အဝဲဒၣ် ဖးဘုခ့လဲၣ် ပုၢ်ဒ့ခဲန့ၣ် ဟဲက့ၤယဲလီၤနီၤ ဟဲက့ၤဒီး ဟဲလီၤကၠီ ဝံၤလံဧါ ဝံၤလံတၢ်တဲ အိၣ်သကိးဝဲပက့ၤတခီတၢ်တဲ. တဘျီန့ၣ် အဝဲသ့ၣ်သၢန့ၣ်က့ၤဝဲန့ၣ် က့ၤက့ၤတုၤလၢဟံၣ်က့ၤမံနီၤဝဲတဂၤလီၢ်တဂၤကျဲန့ၣ်နီၤ. မ့မ့ၢ်လၢဖးဘုခ့န့ၣ် ကွၢ်ဝဲဒၣ် သုးခိၣ်ယီၤန့ၣ် ဃဲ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 နီၤ သုးခိၣ်ယီၤဒီး မံတန့ၢ်ဘၣ်နီၤနီၤ ပှၤပာ်တၢ်စုလၢမ့ၢ်ပၢ်ခိၣ်န့ၣ် ပှၤဆိကမိၣ်ဖိသၣ်မုၣ်ယဲ ဆိကမိၣ်မုၣ်ကနီၤယဲနၤဧၢ ပှၤနီၤ. ဖးဘုခ့ဒီး ဖးဘုခ့လီၤ ဘၣ်ဒီးသ့ၣ်ညါနီၤ အဲၣ်ဒိးသ့ၣ်ညါနီၤလီၤ သံကွၢ်တၢ်ပျးပျးယဲလီၤနီၤ. တၢ်တဲအီၤကၠီ ကၠီယီၤ တဲဝဲဒၣ် အကဲလီၤလီၤမ့ၢ် ပြးလီၤမ့ၢ် ဖိသၣ်မုၣ်န့ၣ် အလါနီၤ တၢ်တဲအီၤဖးဘုခ့ နကၠါယဲန့ၣ်ဒီး ပှၤတဲနၤဝဲလဲၣ်နၤတၢ် သၣ်မံညီၤဃုအီၣ်ဒၣ်မ့ၢ် သၣ်မံညီၤတပာ်ဖျါစုမဲာ်ဘၣ်တဲဝဲဒၣ် ပှၤကညီဃုအီၣ်ဒၣ်န့ၣ် နလဲၤကးထံထံ နဃုအီၣ်ဒၣ်ဒီး ပှၤတတဲပျးနၤ ပှၤတတဲပျးနၤဘၣ် တၢ်တဲအီၤ. အလါနီၤဒီးကၠီ န့ၣ်ဒီပျဲၢ်ဒီသရၣ်ပျးသးခံဖးယံာ်နၤသးတဘူၣ်န့ၣ်မ့ၢ်ဝဲလဲၣ်နီၤ. အဃိန့ၣ် နမ့ၢ်တဲပျးသး သးတတဲပျးဝဲညီပှၤဃၣ်ဃၢၤဘၣ် တၢ်တဲအီၤ. အလါနီၤ ဖးဘုခ့ မံမံမံကၠီတၢ်တဲဝဲ. အဃိန့ၣ် ခဲမုၢ်ဆ့ၣ်ဒီး ပကဘၣ်မၤတၢ်ဖံးတၢ်မၤအိၣ်ဒံးတဲဝဲဒၣ်. အဃိန့ၣ် လၢခံလၢလာ်မးကၠီကတဲပျးနၤတဲဝဲ. ဖးဘုခ့န့ၣ် တတဲအါတဲစှၤယိမးနီၤနီၤ. အသုးခိၣ်တၢ်ကလုၢ်လီၤလီၤဒီး တၢ်သုးခိၣ်ဘၣ်ပာ်ကဲဝဲယဲလီၤ. ဖးဘုခ့န့ၣ်မံနီၤ. မ့ၢ်သရၣ်မံ မံဝဲဒၣ်တချုးမံအဆိကမိၣ်ဖိသၣ်မုၣ်တဖျၢၣ်ဖိမးဝဲမံနီၤ. မံပကတဲတ့ၢ်မးအိၣ်ဒီးဖဲန့ၣ် 2 သီဧါ 3 သီနီၤ ဆၢကတီၢ်လၢ ကဘၣ်က့ၤထီၣ်လီၤနီၤ ပကတဲတ့ၢ်မးနီၤ. တဘျီတချုးက့ၤနီၤ တၢ်တဲအီၤ သုးခိၣ်ယီၤတၢ်တဲအီၤ ပုၢ်ဒ့အိၣ်ခိးသးဖဲယီၤ သးကလဲၤအိၣ်သကိးဝဲဒၣ် သးကလဲၤတဲတၢ်လၢအဝဲဒၣ် မုၣ်ကနီၤဖဲန့ၣ် စဲးဝဲတၢ်တဲအီၤ. သုးခိၣ်ယီၤလဲၤလဲၤ ပကတဲတ့ၢ်မးလီၤမၢ်တနၣ်ရံၣ် 2 နၣ်ရံၣ်ညါ လဲၤတဲတၢ်အဲၣ်ကွံဂ့ၢ်ကျိၤယဲလီၤ လၢကျိၤလၢကျါလၢသ့သ့ဘၣ်ဘၣ်န့ၣ်နီၤ. လီၤမၢ်တနၣ်ရံၣ် 2 နၣ်ရံၣ်လီၤ ဟဲက့ၤပၢလီၤ တကဲပုၢ်ဒ့ ပဖျိးတခီတၢ်တဲအီၤ. ပှၢ်တဘျီန့ၣ် အဝဲသ့ၣ်န့ၣ် က့ၤထီၣ်လၢစဲးခါန့ၣ်နီၤ. က့ၤက့ၤက့ၤတုၤဝဲစဲးခါလီၤဒီး ပှၢ်ဖိတဲဒၣ်မုၢ်ဟါလီၤလၢအဝဲသ့ၣ်အီၣ်မ့ၤအီထံလီၤဒီး ဝဲမံကဒီးတဂၤတဂၤနီၤနီၤ. တချုးမံဘၣ်ဒီး ပကတဲတ့ၢ်မးလီၤကွၢ်န့ၣ် ဆဲးကျိးဖိလံနၤဧၢ. ဟူဟူသုးခိၣ်ယီၤ ဟူဟူတဲဝဲ အံၤန့ၣ်တဲဝဲဒၣ် ခါခါအံၤဒီး အိၣ်ဒီးမံလၢတၢ်ပလီၢ်သူၣ်ပလီၢ်သးပူၤယီၤတၢ်တဲအီၤ. အဃိန့ၣ် ပကတၢ်ဖိဃၣ်ဒီးဟးယူၤရၤမးတဲဝဲဒၣ်. အဃိန့ၣ် ပလီၢ်သူၣ်ပလီၢ်သးတၢ်တဲအီၤ. မၤန့ၢ်မၤန့ၢ်တၢ်တဲအီၤ. မၤန့ၢ်အဝဲသ့ၣ်ပ့ၤစဲးလီၤဒီး သုးခိၣ်ယီၤန့ၣ် ဖျဲလီၤအပျဲၢ်ဘီၣ်သ့ၣ်တဖၣ်န့ၣ်နီၤ. မံနာ်က့သ့ၣ်ဒီး အကပၤဒီးကျိစဘဲးစဲးလီၤနၤဧၢ. ပာ်ဘူးပူၤထီၣ်တံၢ်လီၤ တမၤဒ်သိးပယီၤတဆၢန့ၣ်မးနီၤနီၤ. မၤဒ်သိးပယီၤဆၢန့ၣ်ဒီး တအိၣ်လၢတၢ်ပလီၢ်သူၣ်ပလီၢ်သးပူၤဒီး ကွဲးကျဲကျဲကျဲကတၢၢ်ဘုသးလၢာ်နီၤ. ပှၢ်တဘျီန့ၣ် အဝဲသ့ၣ်မံမံမံမုၢ်ဝါထီၣ်ဒီးတဂီၤလံနီၤ. မုၢ်ဝါထီၣ်ဒီး အီၣ်မ့ၤအီထံဝံၤလံနၤဧၢ တဲဘိဆၢနီၤ. အီၣ်မ့ၤအီထံဝံၤလီၤန့ၣ် မ့ၢ်သုးခိၣ်ယီၤန့ၣ် ကၠီဒီးဝဲဒၣ်လၢစဲးတဖျၢၣ်နီၤ. ဝဲကူဒီးထၢကူတဘ့ၣ်ခးချံထီၣ်ဝဲဃဲနီၤ လဲၤဆ့ၣ်နီၤလၢသ့ၣ်ခိၣ်ဆၢခိၣ် လဲၤတနံၤလၢသးသ့ၣ်ခိၣ်ဆၢခိၣ်န့ၣ်နီၤ. ဖံဘၣ်ခိၣ်လိၤဒီး အခါဘဲဂီၤဘီကံၤတခိၣ်နီၤ ဝဲဒုၣ်ဒါဟဲဒ်လၢ်ယလီၤနီၤ တဲဘိဆၢနီၤ. အဝဲထုးထီၣ်ဝဲအစဲးလီၤနီၤ. ထုးဝဲစဲးဟးကနၣ်ဝဲတၢ်ကစီၣ်ဃဲဃဲဃဲလၢသုးက့ 1 သုးက့ 2 တုၤလၢသုးက့ 7 နီၤ မ့ၢ်တၢ်ကစီၣ်ဒီးလီၤတိၢ်လီၤဆီအိၣ်တကၠိကၠိယၤ ကနၣ်ကနၣ် ပတဲတ့ၢ်မးနီၤ ခဲန့ၣ်ခါန့ၣ် ဘၣ်ဒီးလၢပှၤသုးဖိဟဲက့ၤဒီးတဒူၣ်ယဲနီၤ. ပှၤသုးဖိတဒူၣ်န့ၣ် ဘၣ်ဒီးလဲၤလဲၤတၢ်မဲာ်ညါဟဲက့ၤတုၤနီၤ တဲဘိဆၢန့ၣ်နီၤ. တနီၤနီၤဒီး ပတဲတ့ၢ်မး ကက့ၤလၢမံ ကက့ၤလၢတဝီအိၣ်သ့ၣ်အိၣ်ယလီၤဒံးဧါ. က့ၤလၢတဝီန့ၣ် ဟီလီၤပုၢ်ဒ့ လဲၤထီၣ်တၢ်မဲာ်ညါဟဲက့ၤဟီဒၣ်တဲ ဟဲက့ၤကၠီ အံၤဒ်နကမၤဒီးဖျၢၣ်တီၤလီၤပုၢ်ဒ့. သ့ၣ်ညါဘၣ်အံၤဒ် ပသုးခိၣ်ဟ့ၣ်ဝဲတၢ်ခွဲးတၢ်ယာ် 27 30 တဲဝဲဒၣ် အဃိန့ၣ် ပက့ၤလီၤဟးလၢပတဝီဒံး တနတဝီဖျၢၣ်တဲဝဲဒၣ်. တဲပျးတဝီဖျၢၣ်န့ၣ် ဘၣ်တဝီတဖျၢၣ်ဃီလၢအဝဲဒၣ်မုၣ်ကနီၤပှၢ်န့ၣ်ယဲနီၤ. အံၤဒီးတၢ်တဲအီၤန့ၣ်သုကက့ၤစ့လီၤ. သးက့ၤခဲမုၢ်ဆ့ၣ်တၢ်တဲအီၤ. ဒီးနသုမ့ၢ်က့ၤခဲမုၢ်ဆ့ၣ်ဒီး ကၠီကစဲလံၤတဘ့ၣ်အီၤတၢ်တဲအီၤ. တဲဝဲ ပှၢ်တဘျီန့ၣ်မုၢ်ဟါလီၤလီၤဒီး ပှၢ်သုးခိၣ်ယီၤန့ၣ်နီၤ ထုးထီၣ်ဝဲဒၣ်ပနဲဧါ ထုးထီၣ်လံာ်လဲၢ်လီၤဒီး ကွဲးလီၤလံလံနီၤ ကွဲးကွဲးကွဲး ထုးဝဲမူးမူးနီၢ်နီၢ်ယံလီၤ ထုးဝဲစ့တံၢ်လီၤ တမ့ၢ်ထုးလီၤတဲာ်လံၤဘၣ်နီၤ. ကွဲထုးစုလီၢ်စ့တံၢ်နၤ, ဝံၤလီၤမုၢ်ဆ့ၣ်ထီၣ်ဂီၤခီလီၤဒီး မံကထၢၣ်ဂီၤမး သုးခိၣ်ယီၤန့ၣ်နီၤ, လဲၤကိးပုၢ်ဒ့ ပုၢ်ဒ့မံကထၢၣ်ဂီၤညါ ပုၢ်ဒ့ဒီးကဘၣ်က့ၤတၢ်အိၣ်ဒီး, ယတဲပုၢ်ဒ့အံၤ နက့ၤဆှၢန့ၢ်ဝဲဒၣ်ပှၤတဂၤန့ၣ် နီတဂၤန့ၣ် အလံၤဒ်အီၤတၢ်တဲအီၤ, နီၢ်ဖဲလဲၣ်ဂၤလဲၣ်တဲဝဲ, နီၢ်ဖဲတဂၤဃီဖဲအိၣ်လီၤဆဲးဆါတၢ်န့ၣ်မ့ၢ် မုၣ်ကနီၤပှၢ်ဒုးအိၣ်တဂၤလီၤ မ့ၢ်ဆိကမိၣ်နသ့ၣ်ညါလီၤ နမ့ၢ်ကဟ့ၣ်အီၤဒုးအတယာ်ဘၣ်လီၤ, အီ မုၣ်ကနီၤပှၢ်ဂၤန့ၣ်ဧါ, အီ မုၣ်ကနီၤပှၢ်န့ၣ် သးသ့ၣ်ညါဒွဲ ဟ့ၣ်ဘိးသးယံလဲၣ်, မုၢ်သးနက့ၤဟ့ၣ်ဒုးအီၤဒ်တဲအီၤ, တဘျီန့ၣ်ပှၤဖှဲးန့ၣ်က့ၤလီၤဝဲန့ၣ်နီၤ ပှၤပကတဲတ့ၢ်မးခဲန့ၣ်ခါန့ၣ် တၢ်ပကတဲတ့ၢ်မးနီၤ တဘၣ်လဲၤဘၣ်တၢ်မဲာ်ညါဘၣ်ဒီး အိၣ်အီၣ်ထီၣ်ဂ့ၢ်ဒီး အိၣ်အီၣ်မံ အိၣ်အီၣ်မံလီၤနီၤ ဖဲန့ၣ်ခါနၤနီၤ, အိၣ်ဘၣ်လၢ တၢ်မဲာ်ညါကဲန့ၣ် အိၣ်အီၣ်မံလီၤ, မ့ၢ်ဘၣ်ခးလၢမ့ၢ်ဘၣ်ဒုးဒီးဒုးလီၤနီၤ, တဘျီန့ၣ်အိၣ်ဒီးခဲန့ၣ် တနွံဧါခံနွံဧါ ပုၢ်ဒ့သ့ၣ်ဖှဲးန့ၣ် ဟဲက့ၤကဒါနီၤ ဟဲက့ၤနီၣ်ဘၣ်က့ၤဆှၢန့ၢ်လံာ်တဘ့ၣ်နၤ, မုၣ်ကနီၤပှၢ်ဆှၢကဒါန့ၢ်လံာ်တဘ့ၣ်, မုၣ်ကနီၤပှၢ်ဆှၢကဒါန့ၢ်လံာ်တဘ့ၣ်လီၤ ကွၢ်လီၤ, မုၣ်ကနီၤပှၢ်ဒီး တဘျီ ပကတဲတ့ၢ်မး မုၣ်ကနီၤပှၢ်န့ၣ် ဒ်သိးကွဲးလံာ်ပိၢ်စၢ်န့ၣ် အဲၣ်ဒိး အိၣ်ဃုာ်အဲၣ်ဒိးဖျီသးဝဲဒၣ်ဒီးသုးခိၣ်ယီၤလံမးနီၤနီၤ, ပှၤသုးခိၣ်ယီၤဒီးခိၣ်နူာ်ဃ့လံနၤ, တၢ်ကိၢ်ထီၣ်လံနၤ, ပကတဲတ့ၢ်မးခိၣ်နူာ်ဘံဘူလံမးနီၤနီၤ, ပကတဲတ့ၢ်မးမုၣ်ကနီၤပှၢ်ဒီး တအဲၣ်အီၤတမ့ၢ်မး အဲၣ်မုၣ်ကနီၤပှၢ်ဖးဒိၣ်ညါ အဲၣ်မူးမူးနီၢ်နီၢ်လီၤ, ဘၣ်ဆၣ်သနာ်က့ခဲခါအံၤဒီး မ့ၢ်ဃ့ဖျီသး ပကတဲတ့ၢ်မးနီၤ အိၣ်ဘၣ်တၢ်မဲာ်ညါ, ကဘၣ်လဲၤထီၣ်ဘၣ်တၢ်မဲာ်ညါန့ၣ် မ့ၢ်ဖိမါမ့ၢ်အိၣ်ဒီးအိၣ်လၢခံကမၤသးယဲနီၤ ဆိကမိၣ်ဆိကမးဒၣ်န့ၣ်နီၤ, မဲာ်တမုာ်နါတမုာ်နၤနီၤ, မ့မ့ၢ်လၢဖးဘုခ့ကွၢ်ဂီၤ မ့ၢ်သးသရၣ်သးသုးခိၣ်ဒီးဘၣ်နၤလဲၣ်နၤ, တၢ်တဲအီၤဒီးကၠီ ဘၣ်မံၤမံၤဟါတဲ ဖးလံာ်မ့ၢ်တမုာ်နါတမုာ်, တၢ်တဲပုၢ်ဒ့ ဘၣ်နီတမံၤဘၣ်တဲဝဲဒၣ် အဃိန့ၣ် တၢ်ဂ့ၢ်တၢ်ကျိၤကဲကၠီတၢ်ဂ့ၢ်တၢ်ကျိၤလီၤတဲဝဲ နသံကွၢ်ကၠီအါအါတဂ့ၤ တၢ်တဲ, ဖးဘုခ့နၢ်ပၢၢ်ယမး ဆိကမိၣ်သး မ့ၢ်သးသုးခိၣ်ယီၤတဂၤ အတၢ်တီမုၣ်တအဲၣ်အီၤဘၣ်ဟီဧါမ့ၢ်, တၢ်တီမုၣ်မ့ၢ်အဲၣ်အီၤဒီး မဲာ်ကမုာ်နါကမုာ်ယဲနၤ အံၤမဲာ်တမုာ်နါတမုာ်ဘၣ် ဘၣ်မနုၤလဲၣ်နၤ တၢ်တဲ, ဆိကမိၣ်လၢသးပူၤလီၤမးနတဲ, ပှၢ်ပတဲတ့ၢ်မးနီၤ, မုၢ်ဟါမုၢ်ဝါထီၣ်ကဒီးတဘ့ၣ်လီၤဒီး မုၢ်ဝါထီၣ်ကဒီးတဘ့ၣ်လီၤဒီး ပှၢ်မ့ၢ်သုးခိၣ်ယီၤဒီး အဲၣ်ဒိးဃ့ဝဲတၢ်ဟ့ၣ်ကူၣ်ဟ့ၣ်ဖးလၢဝဲဒၣ်ဖးဘုခ့အိၣ်ယဲနၤနီၤ, ဃ့လၢပှၤဂုၤပှၤဂၤ ဃ့တဘၣ်ဘၣ် ဃ့လၢဖးဘုခ့အိၣ်လီၤ, တဲဝဲပုၢ်ဒ့ ကၠီသံကွၢ်နၤတၢ်မံၤတၢ်တဲ, တဲသံကွၢ်သ့ကၠီတဲဝဲ, အတမ့ၢ်ဘၣ်, သးဖိသၣ်မုၣ်အတၢ်တူၢ်လိာ်သးလံတဲဝဲ, တၢ်တူၢ်လိာ်နၤလံဒီး, တၢ်မ့ၢ်တူၢ်လိာ်နၤန့ၣ် သူၣ်ခုသးခုဝဲသ့ကၠီ, ပှၢ်သးခုပှၤန့ၣ်ခံတဆံးဘၣ်ဒီး မဟါကီးဆိသးဖိသၣ်မုၣ်ပာ်တ့ၢ်နၤ, ပာ်တ့ၢ်ဝဲလဲၣ်တဲဝဲဒၣ်, အအံၤန့ၣ် သးဖိသၣ်မုၣ်အတၢ်အဲၣ်သးဒိၣ်မး တဘၣ်မနုၤဃိ အဖိသၣ်မုၣ်ကွဲးန့ၢ်လံာ်လၢကအိၣ်ဃုာ်အီၣ်ဃုာ်ယၤန့ၣ် ပကတဲတ့ၢ်မး ဘၣ်မနုၤဃိလၢအဖိသၣ်မုၣ်အီၤဒီး သ့ၣ်ညါသးလၢကစၢ်သ့ၣ်နတၢ်ဒီး အသးနံၣ်ပသးနၤ ပှၢ်ထီၣ်ရုယိလီၤ ဘၣ်လီၤလၢကဘၣ်ချံကဘၣ်သီၣ်လံ, ပှၤပိာ်မုၣ်ဝဲန့ၣ်သ့ၣ်ညါတၢ်လီၤ, ဖဲ 40 ဘျဲၣ်ဘျဲၣ်ခါ ဖဲဒၢန့ၣ်တခါ မ့ၢ်ဘၣ်အဲၣ်ဆိဝဲလီၤမးနီၤ တုၤလၢ 60 လၢန့ၣ်ဘျီဒီး ဒၢတန့ၢ်လီၤဒီး ပ့ၣ်လီၤယဝဲဒၣ် အဃိန့ၣ် သးဖိသၣ်မုၣ်န့ၣ် တၢ်ဃ့ဖျီသးလၢသးပကအိၣ်ဃုာ်အီၣ်ဃုာ်မံၤန့ၣ် ဆိကမိၣ်ဆိကမးယဲလဲၣ်နၤ ပုၢ်ဒ့, အထံဆါဝဲသ့ကၠီ, ဘၣ်ဖျီတဲဝဲဒၣ်ဖျီ, ကွၢ်ကျဲၤက့ၤအီၤတဲဝဲ, ကွၢ်ကျဲၤန့ၣ်မ့ၢ်တဲဝဲပုၢ်ဒ့အံၤဒီး, ကၠီနီၢ်ကသ့ၣ်န့ၣ်သ့ၣ်ညါတၢ်လီၤ ပကဘၣ်ထီၣ်တၢ်မဲာ်ညါ တၢ်လၢပကဲသုးမ့ၢ်န့ၣ် ပကမူပဒါလၢလီၤဘၣ်ဘၣ်ကဟုကယာ်ပှၤထံဖိကီၢ်ဖိ ပှၤဒူဖိတဝီဖိတဲဝဲဒၣ်, အံၤမ့ၢ်အဲၣ်န့ၣ်ကမၤယဲလၢ, တၢ်ကၠီ နကဲသုးခိၣ်ဒီဂၤညါလၢလိၣ်ဘၣ်တဲဝဲဒၣ်, သးမ့ၢ်ကဲနၤဒီး သးယါလံတဲဝဲဒၣ် ပှၤမ့ၢ်ဒီး ပုၢ်နတဲမ့ၢ်နမ့ၢ်ဘၣ်ဆၣ်သနာ်က့ တၢ်နကဲပှၤကညီန့ၣ် အီၣ်အူသူၣ်ကတိၤဆိကမိၣ်ထီၣ်တဲအီၤ, အဃိန့ၣ်တချုး နမၤတၢ်ချၢနကဘၣ်ဆိကမိၣ်ကွၢ်ယဲနီၤ, ဒီးတၢ်ပုၢ်ဒ့တဲအီၤဒီး သ့ၣ်ညါဘၣ်ကၠီကွၢ်က့ၤလၢနၤလီၤ ဘၣ်မနုၤဃိလဲၣ် တၢ်လၢပကဲထီၣ်ပှၤကညီန့ၣ် တချုးလၢပသံဘၣ်ဒီး ပခိၣ်လီၤဘၢဘၣ်ဒီး ပချံပသၣ်ကဘၣ်အိၣ်တီၢ်ယဲဒၣ် ပစၢၤပသွၣ်မ့ၢ်တၢ်, တဲဝဲယဲဘျီဒီး ပှၤသုးခိၣ်ယီၤန့ၣ်ဆိကမိၣ် မ့ၢ်လီၤယဲနီၤနီၤ, အီၤဒုးဖိသၣ်ခွါပှၤလီၤဒီး တုၤလၢခိၣ်မ့ၢ်လီၤဘၢဃုသးမ့ၢ်ပှၢ်သံဃု ဆွေမျိုးတအိၣ်လၢၤ ပကတဲတ့ၢ်မး စၢၤသွၣ်တအိၣ်ဒီးတပ့ၤဘၣ်နီၤနီၤ, ပှၤတဖၣ်န့ၣ် ဝဲထုးဝဲစဲးလံနီၤ, စဲးကျိးဝဲဒၣ်လၢဝဲဒၣ်လီၤကွၢ်န့ၣ်နီၤ, ကွၢ်လီၤကွၢ်လီၤကွၢ် ဟူဟူတဲဝဲ, လီၤကွၢ်တဲဟူဟူ, မၤလီၤအံၤ သးသုးခိၣ်ယီၤ, သုးခိၣ်ယီၤနၤ ဘၣ်မံၤမံၤဟီတၢ်တဲအီၤ တၢ်ကဲသးမံၤမံၤဟီ, အတမ့ၢ်ဘၣ်တဲဝဲဒၣ်လီၤကွၢ်, အံၤဒုးခဲမဟါန့ၣ် သးကလဲၤဟးလၢနအိၣ်တကၠိၢ်ဖိတၢ်တဲအီၤ သးကလဲၤတၢၣ်ပီၣ်တၢၣ်ပီၣ်သံကွၢ်သံဒိးနၤ ဘၣ်ဃးတၢ်ဂ့ၢ်တၢ်ကျိၤတစဲးဖိတမှဲၤဖိတဲဝဲဒၣ်, ဒီးသ့မၢတဲဝဲဒၣ် နကဲထီၣ်ပှဲၤနၣ်ရံၣ်လီၤ, သးကလဲၤဘၣ်လၢ 4 နၣ်ရံၣ် 5 နၣ်ရံၣ် 6 နၣ်ရံၣ်ဘျဲၣ်ဘျဲၣ်တစဲးဖိတၢ်တဲအီၤ, ပှၤအိၣ်ခိးအိၣ်ခိးမုၢ်ဟါလီၤဘျီဒီး ပှၤပကတဲလၢချ့ဘိလီၤနီၤ မုၢ်ဟါလီၤလံနီၤ, မုၢ်ဟါလီၤဘျီဒီး သုးခိၣ်ယီၤန့ၣ်ကိးထီၣ်ဒီးဖးဘုခ့န့ၣ်နီၤ, ပှၤဂုၤဂၤတကိးဘၣ် ကိးဖးဘုခ့လီၤ ပှၤခီၣ်ထံးစုထွဲတကပၤလၢအဂီၢ်န့ၣ်နီၤ, လဲၤထီၣ်ဝဲန့ၣ် ဘုခ့တဲဝဲဒၣ်ပလဲၤလၢ အဝဲဒၣ်လီၤကွၢ်ပဲာ်ဝဲ လဲၤဒုး, တဘျီန့ၣ် အဝဲသ့ၣ်ခံဂၤန့ၣ် လဲၤထီၣ်ဝဲတၢ်လူၢ်န့ၣ်နီၤ, လဲၤလဲၤလဲၤထီၣ်တုၤဝဲတၢ်လူၢ်လီၤလီၤ အဝဲဒၣ်လီၤကွၢ်တဲဟဲလဲၣ် ကိၢ်ယီၤ, မ့ၢ်တၢ်ဂ့ၢ်တၢ်ကျိၤလီၤဆီမနုၤဒုးအိၣ်လဲၣ် နကဲတဲပျးသးဒ်တဲဝဲဒၣ်, ပှၤနီၤတဲဝဲဒၣ်လီၤကွၢ်ဧၢ တဲဝဲဒၣ် သးဟဲတဲနၤတၢ်ဂ့ၢ်တၢ်ကျိၤတမ့ၢ်လၢတၢ်ဒုးတၢ်ယၤဂ့ၢ်ကျိၤဘၣ်နီၤတဲဝဲ, တမ့ၢ်တၢ်ဒုးတၢ်ယၤဂ့ၢ်ကျိၤမနုၤဒုးဂ့ၢ်ကျိၤလဲၣ်တဲဝဲဒၣ် နကဲတဲပျးဒ်, သးမၤစၢၤနၤမ့ၢ်သ့ဒီးသးကမၤစၢၤထံတဲဝဲဒၣ် ပှၤနီၤ သးကတဲညီနၤတတီလီၤနီၤ သးဟးဃ့တၢ်ဟ့ၣ်ကူၣ်ဟ့ၣ်ဖးလၢပှၤဂုၤဂၤတအိၣ်နီတဂၤဘၣ် အိၣ်ဒၣ်နၤတဂၤလီၤ. အဃိန့ၣ်တဲဝဲဒၣ်, အံၤဖဲသးလဲၤလီၤဖဲတဝီပူၤန့ၣ်ဒီး သးလဲၤတိၢ်နီၣ်ဒီးမုၣ်ကနီၤဖိတဂၤအံၤ တဲဝဲဒၣ် မုၣ်ကနီၤပှၢ်တဂၤန့ၣ်တဲဝဲဒၣ်, မုၣ်ကနီၤပှၢ်န့ၣ် ခဲန့ၣ်ခါ သးဆိကမိၣ်သး သးကစးအဲၣ်စးပၠးက့ၤလၢကွဲမီၤနီၤ အံၤတၢ်အဲၣ်သးနီၢ်ကီၢ်လီၤတဲဝဲဒၣ် အံၤဒုးအိၣ်ဒီးလၢ ကဒုးတ့ဒုးဖျီသးလၢပှၤလီၤတဲဝဲဒၣ်. အဃိန့ၣ် သးဝဲဒၣ်နာ်က့သ့ၣ် သးသူၣ်စိးပ့ၤပိာ်ရၤမးတဂၤန့ၣ် သးဆိကမိၣ်ဒၣ်ခိၣ်နူာ်တပီၢ်တပီၢ်မးတဲဝဲဒၣ်. အဃိန့ၣ် သးအဲၣ်ဘၣ်ဒုး သးအဲၣ်ဘၣ်သုးပှၢ်ကတၢၢ်လီၤမး တၢ်ပိာ်မုၣ်တဂၤအံၤ. ဘၣ်ဆၣ်န့ၣ် သးဝဲဒၣ်သးကဲသုး ပကဲကဲသုးမတၤယဲန့ၣ် ပဘၣ်ထီၣ်တၢ်မဲာ်ညါအိၣ်မတၤ အဃိန့ၣ် သးဟဲ နဆိကမိၣ်က့လဲၣ်မးနီၤနီၤ တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ ပှၤနၤ မ့မ့ၢ်လီၤကွၢ်ဒုး ပကတဲတ့ၢ်မးအဖိမါအိၣ်လီၤမးနီၤ. တဲနၤတဂၤသုးခိၣ်ယီၤ နဲနဖိသၣ်ခွါလီၤမးနီၤ. အဃိန့ၣ်ဒီး နၤနာ်က့သ့ၣ် နညါပှၢ်တၢ်ဖးဒိၣ်လံ, နကဲသုးနာ်က့သ့ၣ် အနံၣ်ဘျုးဆံညါက့လံတဲဝဲဒၣ်. အဃိန့ၣ်ဒီး နကြၢးလၢနကဘၣ်ချံ နကဘၣ်သၣ် နကဘၣ်ဖီ နကဘၣ်သၣ်လံတဲဝဲဒၣ်. အဃိန့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် တဘၣ်လိၣ်ခဲရံၤတဲဝဲဒၣ်. သးကကွၢ်ကျဲၤန့ၢ်နၤဒ်တဲဝဲ တမံၤတမံၤဂ့ၤန့ၣ် တၢ်သ့ၣ်တဖၣ်န့ၣ် သးကဃ့န့ၢ်တၢ်မၤစၢၤလၢသးခိၣ်သးနၢ်ဒီးတပတီၢ်ဒီးတဲဝဲဒၣ်. အဃိန့ၣ် ပကမၢမၤစၢၤနၤဘၣ်ဃးတၢ်သ့ၣ်တဖၣ်အံၤတဲဝဲဒၣ်. တဘျီန့ၣ်သုးခိၣ်အဝဲဒၣ်လီၤကွၢ်န့ၣ်နီၤ, လီၤကွၢ်န့ၣ် အဝဲထုးထီၣ်ဝဲစဲးလီၤစံၣ်လီၤလၢအဝဲစဲးခါလီၢ်ခံန့ၣ်နီၤ, လဲၤဆဲးကျၢၤဖိတဲဝဲဒၣ်လၢအသုးခိၣ်လၢဖီခိၣ်န့ၣ်မတီၢ်ဒီး တဲတဲတဲတဖံးအဘျီဒီး ပကတဲတ့ၢ်မးန့ၣ် ဟဲက့ၤလံ. ပှၤသုးခိၣ်ယီၤတဲတဲဟဲလဲၣ်ကွၢ်, မၤသးယလဲၣ် ကဲထီၣ်ဧါ, အပြးလီၤတဲနၤ ဘၣ်ကိၢ်ဘၣ်ဂီၤရဲၣ်တဲအံၤန့ၣ်, သုးခိၣ်လၢဖီခိၣ်န့ၣ် ဟ့ၣ်လီၤကဒါတၢ်ကလုၢ်လံတဲဝဲဒၣ်. အဃိန့ၣ် ကမၤစၢၤနၤက့ယဲၢ်မၢတဲဝဲဒၣ်. ပှၤက့ယဲၢ်မၢဒီး ပှဲၤဒၣ်နံၣ်ဖးအါညါက့နၤနီၤ, တၢ်ကမၤစၢၤနၤက့ယဲၢ်မၢ ဘၣ်ဃးလၢတၢ်တ့တၢ်ဖျီတၢ်အီၣ်တၢ်မူးတၢ်ရၢ်နီၤ လၢနကသူအဂီၢ်န့ၣ် ယဲၢ်မၢတဲဝဲဒၣ်. အဃိန့ၣ် နဖျီသးလၢဒီး သးကဟ့ၣ်လီၤနၤကလုၢ်မးနီၤ, နဖျီသးနမါမ့ၢ်ဝံၤန့ၣ် နအိၣ်လီၤနမါခဲန့ၣ်နီၢ် 2 လါ 3 လါ ကွၢ်လၢနအိၣ်ကဲတဲဝဲဒၣ်. ကွၢ်လၢနဘၣ်သးအိၣ်န့ၣ် သးကဟ့ၣ်နၤ free တဲဝဲဒၣ်. လၢအိၣ်ဘှံးအိၣ်သါတဲဝဲဒၣ် ဘၣ်မနုၤဃိ နအိၣ်ဒီးနဒုးလၢတၢ်ဒီးဖးယံာ်လံ, နတဒိးန့ၢ်ဘၣ်တၢ်သဘျ့ နတဒိးဘၣ်တၢ်ခွဲးတၢ်ယာ်ယဲၢ်နီတဘျီဘၣ်. အဃိန့ၣ်ဒီးတၢ်ခွဲးတၢ်ယာ်အိၣ်လီၤနၤခါအံၤ နက့ၤအိၣ်ဘၣ်စၢၤ နီၢ် 2 လါ 3 လါနီၤ, နအိၣ်လီၤနမါန့ၣ် က့ၤအိၣ်နီၢ် 2 လါ 3 လါ, လၢလီၢ်ခံန့ၣ် တဘၣ်လိၣ်ကိၢ်လိၣ်ဂီၤဒံးဘၣ်, သးကမၢနၤ သးပျၢ်လၢ သးပျၢ်လၢသးနၤအဘူၣ်တဂၤ, ကမၢလဲၤကွၢ်ဆိဒၣ်န့ၣ်လီၤ. တၢ်မၤတမ့ၢ်လၢထီၣ်လၢ ဝဲဒၣ်သုးခိၣ်ယီၤလီၢ်မးနီၤ, တၢ်မၤဖဲသုးခိၣ်ယီၤတအိၣ်ဘၣ်လီၢ်ခံခါဒီး လဲၤမၤပှဲၤဆိမူဒါ. အဃိန့ၣ်ဒီး လဲၤအိၣ်ဘၣ်စၢၤ ဘၣ်ဃးလၢပမ့ၢ်တၢ်ဂ့ၢ်တၢ်ကျိၤမ့ၢ်တအိၣ်ဒီး ပတဆဲးကျိးနၤဘၣ်. မ့မ့ၢ်ဒ်သိးမ့ၢ်ဘၣ်ထီၣ်တၢ်မဲာ်ညါ မ့ၢ်ဘၣ်လဲၤထီၣ်ဒုးတၢ်န့ၣ် ပကဆဲးကျိးနၤကဖိတဲဝဲဒၣ်. ပဆဲးကျိးနၤ လီၤပျံၤမ့ၢ်ဝံၤန့ၣ် နဟဲက့ၤထီၣ်တဘျီဃီန့ၣ် ဘၣ်လီၤတၢ်တဲအီၤ. ပှၤသုးခိၣ်ယီၤန့ၣ် သူၣ်ခုသးခုန့ၣ် စံးဘျုးစံးဖှိၣ်ဒီးလီၤကွၢ်န့ၣ် အလီၤကွၢ်တဲဘၣ်နီတမံၤဘၣ်တဲဝဲဒၣ်. ပအိၣ်ဒၣ်ပှဲၤတဖှဲးလီၤ ပဘၣ်မၤစၢၤသးတဖှဲးလီၤတဲဝဲ, ပမ့ၢ်မၤစၢၤဖှဲးတဖှဲးဘၣ် မတၤတဂၤပှၤမၤစၢၤဘၣ်တအိၣ်နီတဂၤဘၣ်တဲဝဲ. ပှၤမ့ၢ်နၤနီၤ ပှၤတဘျီန့ၣ် သုးခိၣ်ယီၤန့ၣ်က့ၤလီၤလံနၤ က့ၤလီၤပှၤန့ၣ် သူၣ်ခုသးခုနၤဧၢ, ဟဲက့ၤလီၤကွဲဝဲဒၣ် ဝဲဒၣ်လီၤကွၢ်န့ၣ် အပျဲၢ်တဂၤ လၢနၤအီၣ်ဝဲဘူၣ်န့ၣ်နီၤ. သုးခိၣ်ယီၤလဲၤဖျဲးလီၤလံအံၤန့ၣ် ဖဲသးတအိၣ်ဘၣ်လီၢ်ခံန့ၣ် သးကလီၤမၢ်နီတလါခံလါ တၢ်တဲအီၤ. အဃိန့ၣ်ဒီး ပှၤတဂၤကဟဲအိၣ်ပၢထီၣ်ဆိသးဂီၢ် အဃိန့ၣ် ပှၤမ့ၢ်တဲသုဒီးကသုကနၣ် မၤန့ၢ်ဧါ တၢ်တဲအီၤ. မၤန့ၢ်ဒီး ပှၤဟ့ၣ်လီၤတၢ်ကလုၢ်ယဲနၤဧၢ, ဟ့ၣ်လီၤတၢ်ကလုၢ်ဝံၤလီၤန့ၣ် ပှၤ အဝဲတဲဖိစၢ်န့ၣ် မုၢ်ဟါလီၤန့ၣ် အဝဲလဲၤတနၤဃီယလီၤ တဲဖိစၢ်န့ၣ်နီၤ. ကဲ ဘုခ့ ပဒ်တခီတၢ်တဲအီၤ. ပှၤကိးဒၣ်ဖးဘုခ့န့ၣ် ဖးဘုခ့ဒီး ပျးထီၣ်ဝဲခံလၢက့ၣ်လိၤယလီၤနၤဧၢ. ပှၤတဘျီန့ၣ် အဝဲသ့ၣ်ခဲန့ၣ် က့ၤလဲၤလီၤဖဲတဝီပူၤန့ၣ်နီၤ. လဲၤလဲၤတုၤဝဲပဝီ ဘၣ်ဝဲ 8 နၣ်ရံၣ်ဘျီ မုၢ်ဟါတၢ်ယလီၤနီၤ. 8 နၣ်ရံၣ်ဘျီလဲၤကိး ဒ့မုၣ် ဒ့မုၣ်ဧၢ မုၢ်ဟါလီၤတၢ်တဲအီၤ. အကၠီလဲၣ်တဲဝဲ သးလဲၣ်တဲဝဲ ဒီးဟဲထီၣ်လၢ ဟဲလၢသ့ၣ်ကၠီ ဝဲနတၢ်အံၤနမၤဝဲလၢမုၢ်နၤတၢ်ခံး ဘၣ်မံၤမံၤဟီဧါ. ပှၤ ဘၣ်ဒုးဘၣ်ဝဲသ့ၣ်တဲဝဲဒၣ်ဒ့မုၣ်ဧၢ. အအံၤဒုးပှၤကၠီအိၣ်လၢန့ၣ်န့ၣ်ဝဲဒၣ် ကၠီအိၣ်ခိးတၢ်လၢန့ၣ်န့ၣ် ပှၤကၠီသ့ၣ်နီၣ်ဘၣ်နၤညါ တဲဝဲဒၣ် တၢ်တယုၢ်ထီၣ်မနၤထီၣ်ဒီး အဲၣ်ဒိးထံၣ်ဘၣ်သးလၢနၤနီၤ ပကတဲတ့ၢ်မးနီၤ. တၢ်မ့ၢ်ပတဲအါအါ ပတဲဒ်သိးပှၤတဲဒုး ပတဲမ့ၢ်တဲယံာ်ထီၣ်ခံထီၣ်ယံာ်နီၤ. ပှၤတဲဝဲဒၣ်အံၤဒုး သ့ၣ်နီၣ်ဘၣ်နၤတဲဝဲဒၣ် ဟဲဒုးနအိၣ်တဲဝဲဒၣ်. တဘျီန့ၣ် အဝဲသ့ၣ်ခံဂၤန့ၣ် တဲသကိးဘၣ်ဃးလၢတၢ်တ့တၢ်ဖျီဘၣ်ဃးတၢ်အဲၣ်တၢ်ကွံနီၤနီၤ. ဝဲတဲတဲနၤ အဟံၣ်န့ၣ် ပကတဲတ့ၢ်မးနီၤ အဒ့မုၣ်မုၣ်နီၤပှၢ်တဂၤန့ၣ်နီၤ. အဟံၣ်န့ၣ်အိၣ်ဒၣ်ခံကထြၢနီၤ ပကတဲတ့ၢ်မးနီၤ ခံကထြၢလၢဟံၣ်လၢသ့ၣ်လၢခိလီၤနီၤ. ဒ်သိးဝဲဖိစၢ်ဒ်သိးဝဲတဲလၢခဲဘူး ဟံၣ်ခံကထြၢဖိစၢ်ယဲန့ၣ်နီၤ. မ့မ့ၢ်လၢအဝဲဒၣ်ဖးဘုခဲဒုးဆ့ၣ်နီၤလၢချၢန့ၣ် ကွၢ်လီၤကၠီလၢဟံၣ်မဲာ်ညါန့ၣ် ဃဲဃဲဃဲ တၢ်တဘၣ်ဆါဟဲ အသုးခိၣ်မၢလီၤဟဲလီၤဟဲလီၤတၢ်. တဘျီန့ၣ် အမိၢ်ပၢ်န့ၣ်ဟဲက့ၤထီၣ်လံနီၤ အမိၢ်ပၢ်န့ၣ်ဘၣ်ဒီးသ့ဆဲဝံၤဒီးဟဲက့ၤထီၣ် က့ၤလီၤလၢဒီးဝဲဟံၣ်လီၢ်ခံလီၤန့ၣ် တၢ်ဖးကွၢ်ထံးလီၤမးက့ၤဖီတ့ၢ်အီၤယဲနၤဧၢ. ဘျီဒုးဒ့မုၣ်န့ၣ်တၢ်ကၠီ အိၣ်ခိးသးဝဲကၠိဖိ သးက့ၤတဲတၢၣ်ပီၣ်တၢၣ်ပီၣ်သးမိၢ်သးပၢ်တစဲး ဘၣ်ဒီးတၢ်န့ၣ် တတဲဖျါဝဲမိၢ်ပၢ်ဒီးပစံးဘၣ်နီၤနီၤ. တဘျီန့ၣ်က့ၤလီၤဝဲဖဲတၢ်ဖီတ့ၢ်လီၤလီၤန့ၣ် က့ၤလီၤတုၤဝဲတၢ်ဖီတ့ၢ်လီၤ တဲဒၣ်လၢအမိၢ်န့ၣ် ဘၣ်ဃးလၢတၢ်တ့တၢ်ဖျီအၢပိာ်ခွါတဂၤယဲန့ၣ်ယဲန့ၣ်ယဲန့ၣ် တဲဘၣ်ယဲန့ၣ်ယဲန့ၣ်န့ၣ်ဝံၤလီၤဒီး မိၢ်ပၢ်နၢ်ပၢၢ်လီၤ. မိၢ်ပၢ်န့ၣ်ဟဲထီၣ်ဝဲဖဲဟံၣ်မဲာ်ညါန့ၣ်နီၤ. ဒွဲဒၣ်မံကွဲးဒၢးခဲန့ၣ်တဖျၢၣ်ဖိ ကပီၤပၠးပံလ့ပံလ့ တၢ်တဲဖိဒိၣ်ခွါဧၢ တဲဝဲဒၣ် အအံၤဒုးနသုခံဂၤဒုး ကအဲၣ်လိာ်သးဒုး တမ့ၢ်လၢမုၢ်ဂၤကကြီဘၣ် တဲဝဲဒၣ်. အဃိန့ၣ်ဒီး နသုမ့ၢ်အဲၣ်လိာ်သး အဲၣ်သးမူမူနီၢ်နီၢ် တဲဝဲဒၣ်. အဃိန့ၣ် အဂၤတမံၤနသုခံဂၤဒီး သးကွၢ်လၢနသုမဲာ်သၣ်ဒီး နသုသးနံၣ်ဒုးဖးအါယဲလံ. အဃိန့ၣ်ဒုး ကြၢးလၢနသုကဘၣ်ဖီကဘၣ်သၣ်ယဲလံနီၤ. ပကတဲတ့ၢ်မးအမိၢ်ပၢ်ခံဂၤန့ၣ်ဒီး ဘၣ်သးကၠီၤဝဲလံ တဲအဖိစၢ်န့ၣ်နီၤ. အဃိန့ၣ် နသုမ့ၢ်အဲၣ်ဒိးမၤဂ့ၤမၤဝါန့ၣ် တဲပၠးသး ပကမၤဂ့ၤမၤဝါန့ၢ်နသု တၢ်တဲအီၤ. ပှၤမ့ၢ်သုးခိၣ်ယီၤတၢ်တဲအမုၢ်ဂၤဧၢနီၤ မ့မ့ၢ်လၢနဖိမုၣ်တဂၤဒီး သးအဲၣ်အီၤသပှၢ်ကတၢၢ်လီၤ. သးအဲၣ်လၢတုၤလိာ်တီၤလီၤ သးအဲၣ်လၢသးဒီဖျၢၣ်လီၤ တဲဝဲဒၣ်. ဘၣ်ဆၣ်သနာ်က့ဒီး သးတဲပၠးနဖိမုၣ်န့ၣ်ဝံၤလံမးနီၤ, သးတဲပၠးသးဒံမုၣ်တဂၤဝံၤလံနီၤ. အဃိဘၣ်မနုၤဃိန့ၣ် သးဝဲဒၣ်သးကဲဒၣ်သုးခိၣ်ယီၤမးနီၤနီၤ, သးကဲဒၣ်သုးခိၣ်တဂၤယီၤ တၢ်မၤတမ့ၢ်လၢသုးခိၣ်ဒိၣ်ဒိၣ်ထီထီတမ့ၢ်ဘၣ်. အဃိန့ၣ်ဒီး သးဝဲဒၣ်ဒ်သးမူသးဒါဒ်လီၤဘၣ်လၢတၢ်မဲာ်ညါမးမးလီၤ. အဃိန့ၣ်ဒီး တဘျီတခီၣ်န့ၣ်ဒီး တၢ်မၤဒ်သးဖျီသးမ့ၢ်ဝံၤနီၢ်ကသ့ၣ် သးကအိၣ်လီၤနသုဖဲလီၤ. အဃိန့ၣ်ဒီး လၢတၢ်ဂ့ၢ်အရ့ဒိၣ်မ့ၢ်လဲၤထီၣ်တၢ်မဲာ်ညါမ့ၢ်အိၣ်မးဒီး သးခိၣ်သးနၢ်န့ၣ် ကဆဲးကျိးသးတတီၤဒီး အဃိန့ၣ် ဝံသးစူၤ နသုဘၣ်ဝံသးစူၤနၢ်ပၢၢ်သးမးနီၤနီၤ. ပကတဲတ့ၢ်မးအမိၢ်န့ၣ် တၢ်နၢ်ပၢၢ်လီၤနီၤနီၤ တဘၣ်နီတမံၤဘၣ်. အဃိန့ၣ် ပနၢ်ပၢၢ်သုလီၤ. ဘၣ်မနုၤဃိလဲၣ် တၢ်လၢနကဲထီၣ်သုး တၢ်လၢနကဲထီၣ်သုးန့ၣ် နကဘၣ်ကဟုကယာ် နပှၤထံဖိကီၢ်ဖိ ဒီးနပှၤဒူဖိတဝီဖိတဲဝဲဒၣ်. အဃိန့ၣ် သးနၢ်ပၢၢ်နၤသ့လီၤ. တဲဝဲပကတဲတ့ၢ်မးနီၤ အဝဲသ့ၣ်တဖၣ်န့ၣ် တဲဆဲးလီၤပာ်မုၢ်နံၤမုၢ်သီလံနီၤနီၤ အဃိနီၤ. ဒီပုၢ်ဒီဝဲၢ်သ့ၣ်နီၤ ဘၣ်ဃးလၢအဝဲဒၣ်ဖးဘုခ့ ဒီး အဝဲဒၣ်သုးခိၣ်ယီၤန့ၣ် အကူဒံးခံကူတကူန့ၣ်နီၤ ပကမၤကတၢၢ်ဘၣ်ယီၤပှဲၤပှဲၤလီၤ. ပကွၢ်လီၤဒ်တနၣ်ရံၣ်ပှဲၤပှဲၤနီၤ တပိၢ်နီတပနံးဘၣ်နီၤနီၤ. အဃိန့ၣ်ဒ် သုကနၣ်ဒ် သုကဘၣ်ကနၣ် လၢတၢ်သူၣ်စူၤသးစူၤလီၤနီၤ ဒီပုၢ်ဒီဝဲၢ်သ့ၣ်နီၤနီၤ. ဘၣ်မနုၤဃိလဲၣ် တၢ်ဂ့ၢ်တၢ်ကျိၤနီၤ ကဘၣ်လဲၤတစဲးတစဲးနီၤ နကမၤလၢ ဒုးပယီၤလၢလၢတသ့ဘၣ်နီၤ ကဲတၢ်ဂ့ၢ်နီၢ်ကီၢ်လီၤဒ် တမ့ၢ်လၢကဲတၢ်မူကါဘၣ်နီၤနီၤ. အဃိန့ၣ်နီၤ ဘၣ်ခိးဘၣ်ပှဲၤပှဲၤ လၢခံန့ၣ် ကမူၤဒိၣ်ထီၣ်န့ၢ်အံၤဒ်နီၤနီၤ. အဃိန့ၣ် ပကမၤဘၣ်ဝဲ တၢ်လၢပယီၤန့ၣ် ပဘၣ်ကနၣ်ဆိဝဲအဂ့ၢ်ဘိဘိနီၤ. တၢ်လၢညါနီၢ်ဆံးခါအိၣ်ဘျီနီၤ ဒီပုၢ်ဒီဝဲၢ်တဲပၠးတစဲးဝဲဝံသးစူၤ တၢ်မနုၤသုကနၣ်မ့ၢ်တကဲဘၣ်ဒီး နသုပ့းဆိဝဲစၢၤဖဲသ့ၣ်သ့လီၤ. ဒီးနီၢ်ဆံးခါယထံၣ်ဘၣ်တၢ်ပယီၤကါအိၣ်တကါနီၤနီၤ အကဲဒၣ် ဖံးတ့အူသ့ၣ်မတၤဒီး ဟ့ၣ်ဝံၤယၤမး အဝဲဒိဒၣ်ပှၤကညီသုးလီၤ ပယီၤသုး ယဆိကမိၣ်ဒ်ပှၤကကွၢ်ဘၣ်အိၣ်ဒီဒူၣ်နီၤနီၤ. ယကွၢ်န့ၣ် ယဘၣ်သးနံၤနီၤနီၤ. အဝဲသ့ၣ်ဒိတၢ်န့ၣ်နီၤ မ့မ့ၢ်လၢပှၤကညီသုးန့ၣ်နီၤ အတၢ်မ့ၢ်ဟဲလီၤလၢတဝီပူၤန့ၣ် ဝ့ၢ်မၤနၢၤဝဲဒူဖိတဝီဖိတဝဲ မ့မ့ၢ်လၢပယီၤသုးဟဲလီၤန့ၣ် ပှၤ အဝဲသူၣ်ဂ့ၤသးဝါနၤဧၢ, မ့ၢ်ထံၣ်ဝဲဒူဖိတဝီဖိ သူၣ်အဖိဒံဖိသၣ်နၤ ပှၤပျဲဝဲတကၢ်လိအကိာ်ဖိနီၢ်ဖိနီၤ, တၢ်ကွၢ်ဘၣ်သးနံၤ အတၢ်န့ၣ် အဒိန့ၣ် တၢ်လၢပယီၤမ့ၢ်အဘျီၣ်တန့ၢ်ဘၣ်တၢ်ဂ့ၢ်ဝဲန့ၣ်နီၤ, ဟးဂူာ်န့ၢ်ပှၤထံပှၤကီၢ်လၢညါ ပှၤကညီန့ၣ် ဒုးဝဲဒၣ်ကီၢ်လါန့ၣ်န့ၣ်နီၤ, ကဘၣ်မ့ၢ်ဝဲပှၤကညီအကီၢ်မးနီၤ ကီၢ်သူလ့ၤန့ၣ် အဝဲသ့ၣ်န့ၣ်ဂုာ်ဝဲဒၣ်လီၤ နသ့ၣ်ညါဒၣ် အဃိန့ၣ် ထွံၣ်ဝဲဘၢထီးခီလီၢ်န့ၣ် တၢ်ဂ့ၢ်ဝဲနီၤ, အဃိန့ၣ် ပယီၤန့ၣ် အဘျီၣ်တသ့ဘၣ် အမဲာ်ဆှးတသ့ယိဘၣ်, အဝဲဒိတၢ်မူကါသ့ၣ်က့ၤဒိဝဲလၢပျီပျါလီၤ, အမၤနၢၤပှၤကညီဖိဒီးထံၣ်ဘၣ် အက့ၤမၤလၢ အက့ၤဒိဝဲဒၣ်လၢပှၤကညီန့ၣ် မၤနၢၤဒၣ်ပှၤတဝီဖိ မၤယဲန့ၣ်ဒီး အဃိန့ၣ်တမံၤတမံၤအံၤဒီး ဒီပုၢ်ဒီဝဲၢ်သ့ၣ်နၤနီၤ မုၢ်ဂၤဖါတံၢ်လၢကနၣ်ယတၢ်ကိးဂၤဒဲးနီၤ, အဃိန့ၣ် ယစံးဘျုးစံးဖှိၣ်နသုဒိၣ်မးနီၤ လၢနသုဟ့ၣ်ဂံၢ်ဟ့ၣ်ဘါယၤထီဘိနီၤနီၤ, အဃိန့ၣ်တမံၤတမံၤအံၤဒီး ပတၢ်ဆၢကတီၢ်တအိၣ်လၢၤဘၣ် ပကမၤကတၢၢ်ဘၣ်စၢၤပှဲၤပှဲၤအံၤလီၤနၤနီၤ, မ်သုကမၤန့ၢ်အီၤကဲ ပူၤဒုပူၤဒါ ကိးဂၤဒဲးလီၤ တၢ်ဘျုးလီၤနီၤ.